FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနၤနီၤ, အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကညီတၢ်ဃဲၤပူယိယိတဖျၢၣ်နၤနီၤ, အဃိန့ၣ် တၢ်တဲမုာ်နၢ်တဖျၢၣ်နၤနီၤ, အဃိန့ၣ်ဒီး ယုၢ်နၤကိၢ်တီလၢနီၢ်လူၢ်သး နီၢ်လူၢ်သးနၤနီၤ, တၢ်တဲတဖျၢၣ်န့ၣ် ဟဲလၢပပုၢ်ဒ့ အဝဲဒၣ်တၢ်ဒါတဂၤအိၣ်ကဒီးဒီးလီၤနီၤ, အဃိန့ၣ် တမံၤတမံၤတချုးလၢပလဲၤလၢတၢ်တဲဒီးန့ၣ် အဲၣ်ဒိးတဲကဒီးတစဲးဖိနၤနီၤ, ပှၤခါခါအံၤန့ၣ် ပှၤပတဲမၤမူခိၣ်ကလံၤသီၣ်ဂီၤဒုး ဆီတလဲသးတပှၢ်လီၤနီၤ, ဖိဒံဖိသၣ်ဒုးအိၣ်တဆူၣ်အိၣ်တချ့ဘၣ်, တမံၤတမံၤဒီး ကွၢ်ထွဲမ့ၢ်ဂ့ၤနီၤ, ပှၤမနၤကီးယဖိမုၣ်န့ၣ် ပှၤတၢ်ကိၢ်ထီၣ်ဒီးနၤကျၢၤ ယၤနာ်က့ မၤသးတကံတကံ ဘၣ်ဆၣ်သနာ်က့ဒီး တၢ်တဲအိၣ်ဒီးကဘၣ်တဲလီၤ, တမံၤမံၤတမံၤမံၤကဒီးနၤနီၤ, ခဲမုၢ်ဆ့ၣ်ဒုး ဘၣ်ဃးလၢသရၣ်ကၠီထ့မ့ၢ်တလီၤဒုး ဘၣ်သ့ၣ်ညါလၢတဲတချုးဘၣ် တဲတပ့ၢ်ဒံးဘၣ်, မ့ၢ်တလီၤဒီး ပတဲဒီးလၢခံတနံၤသ့သ့လီၤ, အဃိန့ၣ် တမံၤမံၤတမံၤမံၤဒီး ပတမၤယမၤနီၢ်ပသးလၢၤဘၣ်နၤနီၤ, ပကလဲၤလၢနီၢ်လူၢ်သၣ်လီၤနၤနီၤ တၢ်နၤ ပှၤတဲကိၤတဲဒိဝဲဒၣ်လၢညါလၢပျီတဘျီ, ပှၤနီၢ်ဒီမိၢ်ဝၤအိၣ်ဝဲဒၣ်ခံဂၤ, ပှၤနီၢ်ဒီမိၢ်ဝၤခံဂၤန့ၣ် တၢ်တဲဝဲဒၣ် ကဲနၤဒၣ်လၢပှၤနီၢ်ဖှီၣ်နီၢ်ယာ်ယဲလီၤ, အကဲဒၣ်ပှၤကညီလၢဖဲးဃုာ်မၤသံးနီၤ, မၤအီၣ်ကျိးသူၣ်တၢ်ဖျါတၢ်တစဲးဖိတမုာ်ဖိ ပှၤထူစံးထူပှဲၤနၤနီၤ, မၤကစုအီၣ်ကစုလီၤ, အဝဲသ့ၣ်ဒီမိၢ်ဝၤခံဂၤန့ၣ် ဃုဂ့ၤမးနီၤ, မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ, ပှၤမၤဝဲယံာ်ထီၣ်ယံာ်ထီၣ်လီၤဒီး ပှၤအမါန့ၣ်အိၣ်ထီၣ်လၢဟုးတသးယဲနၤဧၢ အမါန့ၣ်အိၣ်ထီၣ်လၢဟုးတသးလီၤန့ၣ်နီၤ, ပှၤပမ့ၢ်တဲလၢဖုၣ်န့ၣ် အဖိန့ၣ်အိၣ်ဖျဲၣ်ယဲလီၤနၤ, ဆၢကတီၢ်တုၤလီၤဒီး အဖိန့ၣ်အိၣ်ဖျဲၣ်ဘၣ်လၢပိာ်ခွါဖိနၤဧၢ, ပှၤပိာ်ခွါဖိတဂၤန့ၣ် တၢ်လီၤအဲၣ်လီၤကွံမးနၤ, တဘျီလုၢ်ဒိၣ်ထီၣ်ကဒီးဖဲန့ၣ် တစဲးဘၣ်တစဲး, တနံၤဘၣ်တနံၤ တသီဘၣ်တသီ တလါဘၣ်တလါ တနံၣ်ဘၣ်တနံၣ်နၤနီၤ, ပှၤယံာ်ထီၣ်ယံာ်ထီၣ်တုၤလၢအတၢ်လိၣ်ဘီဘိထီၣ်တုၤလၢအဘူးလီၢ်ဖိသၣ်ခွါလီၤန့ၣ် မ့ၢ်အနီၢ်ဒီမိၢ်ဝၤခံဂၤန့ၣ် တၢၣ်ပီၣ်တၢၣ်ပီၣ်သးလံနၤဧၢ ပှၤနၤတၢ်တဲအီၤတမ့ၢ်ဘၣ် ပိာ်ဖုၣ်ပှၢ်ဝဲဒၣ် ပဖိခွါဒ်အံၤအိၣ်တဂၤလီၤ. အဃိန့ၣ် တမံၤမံၤတမံၤမံၤန့ၣ် မ့ၢ်ဘၣ်ဃးလၢတၢ်ဖံးအီၣ်မၤအီၣ်တကပၤဒီး ပှၤမၤဝဲဒၣ်ထံထံဆးဆး လၢလီၤတိၢ်လီၤတဲာ်ဒ်တအိၣ်ယံၤဘၣ်နၤ, ဘၣ်ဆၣ်သနာ်က့ဂ့ၤဒီး လၢအတၢ်ကူၣ်ဘၣ်ကူၣ်သ့န့ၣ်တအိၣ်ဘၣ်. ဘၣ်ဒီးကနၣ်လၢတဲအဖိစၢ်န့ၣ် ဖဲပှၤသဝီတဖျၢၣ်န့ၣ်ဒီး ဘၣ်ဃးလၢတၢ်ကူၣ်ဘၣ်ကူၣ်သ့ လၢမၤလိလံာ်မၤလိလဲၢ် ဘၣ်ဒီးတတုၤတဝၢ်ဒံးဘၣ် ကျိဝဲဒၣ်ကၠိတအိၣ်ဖၠါတအိၣ်ဘၣ်ဟီ ဘၣ်ဒီးကတဲမံၤဒ်သိးလၢညါလၢပျၢၤမ့ၢ်နၤနီၤ တၢ်တဲအီၤ ပှၤမုၣ်ပှၢ်မ့ၢ်တမံၤယဲၢ် ပဖိခွါခံဂၤအံၤဒီး ပဖိခွါတဂၤအံၤဒီး ခါဆူမဲာ်ညါလၢပခိၣ်မ့ၢ်လီၤဘၢဒီး အဝဲလုၢ်လီၤသးသမူကသ့ ဘၣ်ဃးလၢတၢ်ဖံးအီၣ်မၤအီၣ်တၢ်ဒီးမၤဘၣ်လံ ဘၣ်ဃးလၢတၢ်ကူၣ်ဘၣ်ကူၣ်သ့တပၤ တဲသးနံၣ်နွံနံၣ်နွံတဖၠၣ် ပလီၤဒုးကိးကၠိဝဲအဖိခွါန့ၣ်နီၤ, ဖိခွါ, ဖိခွါ, ဘၣ်လီၤမိၢ် ဘၣ်လီၤပၢ်တဲဝဲ, နဟဲက့ၤလၢမိၢ်လၢပၢ်အိၣ်ကၠိပှဲၤတဲဝဲ, မိၢ်ကတဲနၤတၢ်တမံၤနၤ, ပှၤတဘျီန့ၣ်အဖိခွါန့ၣ်ဟဲက့ၤဒၣ်ဒီး ဖိခွါဟဲက့ၤထီၣ်တုၤဘျီဒုးဒီး ဘၣ်လီၤမိၢ်တဲဝဲ တဘျီအမိၢ်န့ၣ် အပၢ်န့ၣ်ကိးလီၤကဲ ဖိခွါဧၢ နဲဒၣ်ဒုးနအိၣ်ဒၣ်နၤတဂၤလီၤ နပုၢ်တအိၣ်ဘၣ် နဝဲၢ်တအိၣ်ဘၣ်, အဃိန့ၣ်ဒီး နဲဒၣ်ဒုးနလိၣ်ဘီဘိထီၣ်လံ နဖိသၣ်ခွါထီၣ်လံ, အဃိဒီးနဲဒၣ်တဂၤအံၤဒီး နမ့ၢ်ဘၣ်ဃးလၢတၢ်ဖံးအီၣ်မၤအီၣ် ဘၣ်ဃးလၢထူစံထူပှဲၤ ဖဲးဃုာ်ဖဲးသံၣ်မၤအီၣ်သံၣ်မၤအီၣ်စံာ်သ့ၣ်တဖၣ်န့ၣ်ဒီး နမၤသ့နမၤဘၣ်လၢာ်လံနၤ, ဘၣ်ဆၣ်သနာ်က့ဒီးလိၣ်တၢ်တမံၤနၤ ဘၣ်ဃးလၢနတၢ်ကူၣ်ဘၣ်ကူၣ်သ့တအိၣ်ဘၣ် မိၢ်တဲ, အဃိန့ၣ်ဒီး တမံၤမံၤတမံၤမံၤဒီး မိၢ်ဒီးပၢ်ခံဂၤဒီး ပတၢၣ်ပီၣ်တၢၣ်ပီၣ်သးဝံၤလံ, အဃိန့ၣ်ဒုး ပကလဲၤဆှၢနၤလၢဖုအသံးအိၣ်တပၤန့ၣ် ပကမၢလဲၤမၤလိတၢ်တၢ်ကူၣ်ဘၣ်ကူၣ်သ့တထံၣ် မ့ၢ်ဆိကမိၣ်ဆိကမးဒ်လဲၣ် မိၢ်တဲ, မ့ၢ်နဘၣ်သူၣ်ဘၣ်သးယၤ ပှၤဖိခွါန့ၣ်ကနၣ်ထီၣ်ယၤဟီ, ကနၣ်ဒီးမ့ၢ်ဒီးယဲၢ်မိၢ်တဲဝဲဒၣ်, မ့ၢ်ဘၣ်ဃးလၢတၢ်ဖံးအီၣ်မၤတၢ် ပသးမၤသ့လၢာ်ကၠီလံ, အိၣ်ဒီးဘၣ်ဃးလၢလံာ်လၢလဲၢ်တကပၤလီၤ, လဲၤမၤတၢ်ကူၣ်ဘၣ်ကူၣ်သ့န့ၣ် တမ့ၢ်လၢကျီလၢဃဲၤလၢတၢ်ဒုးတၢ်ယၤတကပၤဘၣ်, ဒ်သိးလၢလံာ်လၢလဲၢ်တကပၤသ့နီၤ လၢကၠီလၢဖၠါယဲၢ်န့ၣ်, ဒီးအမိၢ်တဲမ့ၢ်န့ၣ် တမံၤမံၤတမံၤမံၤန့ၣ် ခဲမုၢ်ဆ့ၣ်တဂီၤဒီးမိၢ်ကလဲၤဆှၢနၤလီၤ. ပှၤတုၤလၢတဲဝဲလၢဖီအီၣ်တ့ၤအီၣ်အီၣ်အီၣ်ဝံၤတဘျီဒီးမံဒီးဖဲန့ၣ်တနၤနၤနီၤ, မံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် အဝဲအီၣ်မ့ၤအီထံဘျီန့ၣ်, တဘျီန့ၣ် အမိၢ်န့ၣ်ဘိၣ်ထီၣ်လၢမ့ၤဖိထံဖိဒီးတၢ်ကူတၢ်ကၤဝံၤတဘျီန့ၣ် အဝဲသ့ၣ်န့ၣ် ကဲမိၢ်တဲ, တမံၤတမံၤန့ၣ် နကတဲာ်ကတီၤသးဝံၤလံဧါ, ဝံၤလံမိၢ်တဲဝဲဒၣ်, ပှၤတုၤလၢဝံၤလီၤဒီး အဝဲသ့ၣ်ဒီမါဝၤခံဂၤန့ၣ် ကွဲထီၣ်ဝဲဖိခွါဒီးလဲၤထီၣ်ဖဲပှၢ်ပူၤန့ၣ်နၤ, တဘျီန့ၣ် အဝဲလဲၤဒီးလဲၤ, လဲၤဒီးလဲၤ, လဲၤလဲၤဒီဒီန့ၣ် ပမ့ၢ်တဲလၢဖုၣ်န့ၣ်ပှၤ မုၢ်ဘၣ်လီၤဒီးအဝဲလဲၤတုၤမးဖုအသ့ၣ်ဖၠါဖဲန့ၣ်တဖျၢၣ်ယံၤ, ဖုအသ့ၣ်န့ၣ်အိၣ်တပာ်ဖုအသ့ၣ်လီၤနၤဧၢ, ဖုအသ့ၣ်လၢညါသ့ၣ်တၢ်ကူၣ်ဘၣ်ကူၣ်သ့ဒီးအိၣ်အါယဲနၤဧၢ, ဖုအသ့ၣ်ကွၢ်လီၤအီၤ တၢ်တကးမုၢ်ပှၢ်တကးဖုပှၢ်ဟဲခံဂၤမးနၤ, ဟဲဒီးဖိခွါကၠီသးဖိတဂၤ, မ့ၢ်မတၤဒုးတၢ်လိၣ်တၢ်လဲၤအိၣ်လဲၣ်နၤ, တဘျီအဝဲဟဲ ဟဲတုၤဖဲဟံၣ်အဝဲဒၣ်ဖၠါခီၣ်ထံးလီၤဒ်န့ၣ် အဝဲဟဲထီၣ်ဖဲဖၠါပူၤလီၤဒီး အဝဲဘၣ်လီၤဝဲ ဖဲသရိာ်ပူၤလီၤဒီး အဝဲဘၣ်လီၤဖုအသ့ၣ်မူမူနၤ, ဖုအသ့ၣ်တဲအီၤဖီလီၤ တကးမုၢ်ပှၢ်တကးပူၤပှၤ ဒ်တထံၣ်လၢနဟဲသုဟဲကြီကြီဒီး ဒ်နသုဟဲဒ်သုတၢ်လိၣ်တၢ်လဲၤလၢကဘၣ်အိၣ်တမံၤမံၤနၤဒ်အံၤ တမ့ၢ်ဘၣ် တၢ်တဲအီၤဖုသု တဲဝဲဒၣ်သးဝဲဒၣ်ဒ်သးပိာ်ခွါအိၣ်တဂၤလီၤနၤ, အဃိန့ၣ် တမံၤမံၤမ့ၢ်မ့ၢ်ဒီး သးအဲၣ်ဒိးလၢခါဆူမဲာ်ညါန့ၣ် တၢ်ကအိၣ်ဒီးတၢ်ကူၣ်ဘၣ်ကူၣ်သ့ ဒ်သိးတၢ်နၢ်ပၢၢ် ဘၣ်ဃးလၢတၢ်အဲၣ်တၢ်ကွံ ဘၣ်ဃးလၢတၢ်သူၣ်ကညီၤသးကညီၤလၢပှၤခိၣ်ပှၤဃၢၤ မ့ၢ်မ့ၢ်ဒီးသးအဲၣ်ဒိးဟဲအးလီၤလၢနစုပူၤ, အဲၣ်ဒိးမၢမၤလိတၢ်ကူၣ်ဘၣ်ကူၣ်သ့ မ့ၢ်နသဲၣ်လိနဲၣ်လိကသ့နီၤက့ဧါ တၢ်တဲအီၤဖုအ့သ့ဧၢ သးနာ်ကသဲၣ်လိသ့လီၤမၢ်, သးနာ်ကသဲၣ်သးပျဲၢ်သးဘီၣ်ဒီးတအိၣ်နၤဘျီဘျီယဘၣ်, ပှၤတဟဲမၤလိလ့ၣ် ပှၤတဟဲမၤလိလဲၣ်ယဘၣ်, အဃိန့ၣ် တၢ်လီၢ်ဒီးယံၤတလၢ, အဃိန့ၣ် ပှၤကညီလၢကျိၣ်အိၣ်စ့အိၣ်သ့ၣ်တဖၣ်ဒီးမၤလၢဝ့ၢ်ပူၤလၢခိပူၤလၢဝ့ၢ်ပူၤလၢကၠီလၢဖၠါလၢန့ၣ်, တၢ်မၤသးဒီးပှၤတဟဲအိၣ်ကြီကြီဘၣ်, အဃိန့ၣ် မ့ၢ်ဘၣ်သးဟဲမၤလိဒီးဘၣ်နီတမံၤဝဲလဲၣ်, ဖုသ့ၣ်မၤလိသ့လီၤတၢ်ခါန့ၣ် တဘၣ်နီတမံၤဘၣ် တဲဝဲသကိးတၢ်ဝံၤတဖျၢၣ် ဖျိအမိၢ်ဒီးပၢ်န့ၣ်ကဟဲက့ၤလီၤတၢ်တဲအီၤကဲ ဖိခွါ, နအိၣ်ဒီးဖုအ့သ့န့ၣ်, ဖုမ့ၢ်တဲနၤဒီးကနၣ်နီၤ, အဝဲမၤနခိၣ်မ့ၢ်ဖှံ, မ့မ့ၢ်မ့ၢ်ဒီးပှၤသူၣ်က့သးပှၢ်မ့ၢ်တဲနၤဒီးကနၣ်, မ့ၢ်မၢတၢ်ဒီးမၤတၢ်တဲအီၤ, ခိၣ်ဒိၣ်ခံဃၢတဂ့ၤအီၤ, တလိၣ်ဘၣ်မိၢ် သးကဂုာ်ကျဲးစၢးလၢအဂ့ၤကတၢၢ်လီၤ, တဲလီၤန့ၣ်န့ၣ် အမိၢ်အပၢ်န့ၣ်ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤခံတဒၢ, တဘျီဒီးဖုသ့ၣ်ဒီးကဲဖုလံ အံၤဒ်တမံၤမံၤမ့ၢ်မ့ၢ်န့ၣ် နဟဲတုၤလံတၢ်တဟါညါအံၤ, အဃိန့ၣ် နကမၤစးထီၣ်မၤလိတၢ်ကူၣ်ဘၣ်ကူၣ်သ့တၢ်တဟါညါအံၤဧါ, မၤလိလ့ၣ်မၤလိလဲၣ်န့ၣ်, ပှၢ်နၤတၢ်တဲအီၤဖုသ့ၣ်, သးဟဲတၢ်ဒ်ယံၤရၤမၤတၢ် ဒီးတၢ်ကိၢ်တၢ်က့ၤဖဲအံၤ, တမံၤမ့ၢ်ဒ်လီၤဘူးလီၤတီၤရၤမၤနၤ သးကမၤလိခဲကမီၤကသ့ဒီးယၤ, အီ သ့သ့သ့ဘၣ်နီတမံၤဘၣ်တၢ် တၢ်နကဘၣ်အိၣ်လီၤသးဖးယံၤညါဒီး တဘျီပမ့ၢ်တဲလၢဖုန့ၣ်မံဝဲဒၣ်ဖဲနၤ ပတုၤလၢမုၢ်ဝါထီၣ်န့ၣ် ဖုသ့ၣ်န့ၣ်နဲၣ်လိအလံာ်ဖိလဲၣ်ဖိလံ, နတၢ်သဲၣ်လိနဲၣ်လိတနံၤဘၣ်တနံၤ, တသီဘၣ်တသီတလါဘၣ်တလါနၤ, ပှၢ်မၤလိဒီးမၤလိ, မၤလိဒီးမၤလိနၤ, ပှၢ်မၤလိမၤလိတ့ၢ်တၢ်ညါတဘျုးနံၣ်ယဲနၤဧၢ, ပှၢ်နၤ ပမ့ၢ်တဲလၢဖုန့ၣ် အဝဲမၤလိတၢ်န့ၣ်ဖျိမးယလီၤနၤ တုၤလၢဝဲမၤလိလံာ်မၤလိလဲၣ်ဖျိဝံၤလၢကၠီလီၤန့ၣ် ဖုသ့ၣ်တဲအီၤကဲဖုလံ, တမံၤမံၤမ့ၢ်မ့ၢ်န့ၣ် နဟဲအိၣ်ဒီးဖုဒုးတဘျုးနံၣ်တဘျုးလါလံ, အဃိန့ၣ် မ့ၢ်ဘၣ်ဃးဒီးလံာ်ဒီးလဲၣ်လၢတၢ်ကူၣ်ဘၣ်ပီညါသ့ၣ်တဖၣ်အံၤဒီး ဖုဒုးသဲၣ်လိနဲၣ်လိနၤလၢာ်လံ ဝဲဒၣ်အဃိန့ၣ်ဒီး လၢကသဲၣ်လိနၤအါထီၣ်ဒုးတအိၣ်လၢၤဘၣ်, အဃိန့ၣ် တမံၤမံၤမ့ၢ်မ့ၢ်န့ၣ် နမ့ၢ်က့ၤဒုးနက့ၤသ့လံ ဖုလံတၢ်တဲအီၤ ဒီးတၢ်တဲအီၤဖုဧၢ တမံၤတမံၤဒီးခဲမုၢ်ဆ့ၣ်မးနီၤ သးမ့ၢ်ဘၣ်က့ၤဒီးသးကက့ၤ တၢ်တဲအီၤ, တဘျီန့ၣ် ပမ့ၢ်တဲလၢဖုန့ၣ် အိၣ်ဒီးဝဲတနၤနၤ, အိၣ်တနၤ တနၤဘျီန့ၣ် မုၢ်ဝါထီၣ်န့ၣ် အီၣ်အီဝဲန့ၣ် ဝဲဘိၣ်ဒီးတၢ်ဘိၣ်တၢ်ဆၢဝံၤလံန့ၣ် အိၣ်တၢ်ကျဲတဟဲက့ၤဘၣ်န့ၣ် ဖုသးအဝဲဒၣ်ဖုအ့သ့ၣ်န့ၣ် တၢ်ကဲဖုလံ နဟဲအိၣ်ဒီးဖုဒုးလၢတၢ်ဂုၤတၢ်ဂၤလၢတၢ်လုၢ်ဒိၣ်ပှ့ၤဒိၣ်ဒီး ဖုဒုးကဟ့ၣ်သးနၤဒီးတၢ်တအိၣ်တၢ်နီတမံၤဘၣ်, ကဲ တမံၤမံၤတမံၤန့ၣ် အိၣ်ခိးဖုဖဲကၠိဖိ တဲဝဲဒၣ် ဖုကဟ့ၣ်နၤတၢ်တမံၤတၢ်တဲအီၤ, တဘျီအိၣ်ခိးဝဲဖုန့ၣ်, တဘျီန့ၣ် ဖုအ့သ့ၣ်န့ၣ် တၢ်တဲဒၣ်က့ၤဝဲနုာ်ဒီးဖဲဒၢးကိးပူၤန့ၣ် လီၤမၢ်တဖျၢၣ်ဖိန့ၣ် ဟဲက့ၤထီၣ်န့ၣ်, ဟဲက့ၤထီၣ်ဒီးဟဲက့ၤထီၣ်ကၠီၤဒီးလူၢ်သၣ်တဖျၢၣ်နၤ, ပှၤဟဲက့ၤထီၣ်ကၠီၤလူၢ်သၣ်တဖျၢၣ်လီၤဒီး ဝဲကွၢ်ဒီးဖုတၢ်နမၤလၢလူၢ်သၣ်တဖျၢၣ်ဖိလီၤ, ကဲ တမံၤမံၤန့ၣ် လူၢ်သၣ်တဖျၢၣ်အံၤန့ၣ် တၢ်တဲအီၤဖုလံ နမ့ၢ်က့ၤလၢကျဲဆၢပူၤတီၤန့ၣ် တမံၤမံၤတမံၤန့ၣ် တဘၣ်လိၣ်ကိးသဲၣ်ဖးတဂ့ၤအီၤဖုဒဲး, နမ့ၢ်အဲၣ်ဒိးကိးသဲၣ်ဖးန့ၣ် နက့ၤမ့ၢ်တုၤလၢနကစၢ်ဟံၣ်နကစၢ်ဃီမးဒီး နမ့ၢ်ဘၣ်သးကိးသဲၣ်ဖးဒီးကိးသဲၣ်ဖး တၢ်တဲအီၤ, ဒီးဖုဒီးလူၢ်သၣ်တဖျၢၣ်ဒီးက့ၤလၢကျဲ မ့ၢ်လီၤဘဲမ့ၢ်ကိးအီၣ်ကဲန့ၣ်တန့ၢ်ဧါနၤ, တသ့ဘၣ်တသ့ဘၣ်ဖုလံ, တမံၤမံၤန့ၣ် ဖုမ့ၢ်တဲနၤကနၣ် ခုခုနမ့ၢ်က့ၤလၢကျဲဆၢပူၤတီၤ နမ့ၢ်ကိးသဲၣ်ဖးဘၣ်ဖုန့ၣ် တၢ်ကီတၢ်ခဲဒုးကဟဲတုၤအိၣ်နၤ တၢ်တဲအီၤ ဒီးအဝဲဆိကမိၣ်ဒၣ်ဃ့ဃ့ဒီးတၢ်ကီတၢ်ခဲဒၣ်ဒီး ဘၣ်မနုၤဃိကိးသဲၣ်ဖးတန့ၢ်ဘၣ်လဲၣ်နၤဖုတၢ်န့ၣ်, တၢ်ဂ့ၢ်တၢ်ကျိၤလၢဖုကတဲဖျါနၤခဲလၢာ်ခဲဆ့ဒီး ဖုတဲနၤတသ့ဘၣ်, တမံၤမံၤတမံၤမံၤဒီး နမ့ၢ်ဒၣ်ပှၤကညီတဂၤလၢပှၤနၢ်လိၤယလီၤ, အဃိန့ၣ် မၤလၢပှဲၤဖုတၢ်ကတိၤန့ၣ်ဝံၤလီၤ, ဖုတၢ်နမ့ၢ်တအဲၣ်ဒိးလၢနဘၣ်ကိးဘၣ်ဂီၤဘၣ်န့ၣ် နတၢ်ဖံးတၢ်မၤအါထီၣ်ဘၣ်န့ၣ် မၤဘၣ်, တဘျီန့ၣ် ဖုသ့ၣ်န့ၣ်ဟ့ၣ်လီၤလၢဃဲၤတဘ့ၣ် လၢကဟဲက့ၤလၢကျဲဒီးကဲ, အံၤဟံးန့ၢ်ဒီးဃဲၤတဘ့ၣ်ဖုလံ, နက့ၤလၢကျဲဆၢပူၤတီၤဒီး နမ့ၢ်ထံၣ်လၢကျဲခဲမနၤခဲဒီးကျီပျီက့, တမံၤမံၤဒီးဒ်လီၤလၢပှၤဃ့ၢ်ထီၣ်ဟးလီၤဒီးကျဲမ့ၢ်ပျီန့ၣ် နကန့ၢ်ဘူၣ်ယလီၤဖုက့, ဒီးဖု ဖုသ့ၣ်တဲသိးဟ့ၣ်လီၤလၢလူၢ်သၣ်တဖျၢၣ်ဝံၤဘျီန့ၣ် ပှၤတဘျီန့ၣ် အဝဲကလီၤထီၣ်ဖုသ့ၣ်ဘါလီၤဝဲမူ မနီၤယူးယီၣ်ပာ်ကဲဝဲဝံၤလီၤန့ၣ် ပှၤတၢ်ပိာ်ခွါန့ၣ် ဟဲက့ၤလီၤနၤ, ကဘၣ်က့ၤလၢသဝီဒီးလၢဒူသဝီဒီးဒီဒီနံၤလီၤ, ပှၤနၤတဘျီန့ၣ် အဝဲဟဲက့ၤဒီးဟဲက့ၤ, ဟဲက့ၤ, ဟဲက့ၤ ဟဲက့ၤ ပှၤပမ့ၢ်တဲလၢဖုန့ၣ် နတချုးမုၢ်ထူၣ်န့ၣ် ဟဲက့ၤတုၤလၢထံကျိဖိဖဲန့ၣ်တဘိနၤ, ယွၤတၢ်သီၣ်ရဲၣ် ရဲၣ် ရဲၣ် ရဲၣ်နၤ ပှၤ တဘျီဒီးအဝဲဃဲၣ်လီၤအီၣ်ဝဲဒၣ် တၢ်အီၣ်တၢ်အီမုၢ်ဆါခီတၢ်အီၣ်လံ တၢ်လီၤဘဲယဲဒီးလီၤဘှံးလီၤတီၤဒီးယဲနၤ, အီၣ်အီဝံၤဒီးအီၣ်ဒီးထံအီၣ်ဒီးနိ ပျၢ်မဲထုးမဲအိၣ်ခုၣ်လီၤအိၣ်ကဘၣ်လီၤလံ, နတဘျီဒီးအဝဲဆ့ၣ်နီၤအိၣ်ဘှံးအိၣ်သီလၢသ့ၣ်ကဒုလါနၤ, တဘျီဝဲဆ့ၣ်နီၤထ့သးဃဲ ဃဲဃဲဒီကလံၤနၤဧၢ, အဝဲဆိကမိၣ်တၢ်ယၢ်ဟီ ယၢ်ဟီ အဝဲနီၣ်ဘၣ်လၢဖုအ့သ့းတၢ်ကတိၤနၤ, ဖုအ့သ့းတဲအီၤလံ, နဟဲက့ၤန့ၣ် မ့မ့ၢ်လၢကျဲဆၢပူၤဒီး မ့ၢ်တတုၤလၢနဟံၣ်နဃီဘၣ်န့ၣ် လ့ၤတက့ၢ် တဘၣ်လိၣ်ကိးလီၤဝဲဒၣ်လူသၣ်တဖျၢၣ်တဂ့ၤ, နမ့ၢ်ကိးလီၤဒီး နတၢ်ဖံးတၢ်မၤတၢ်ကိၢ်တၢ်ဂီၤကထီနၤ. အဝဲဆိကမိၣ် မ့မ့ၢ်လီၤက့ၤနၤ, ဒီးလူသၣ်လူသၣ်လီၤဒီး လူသၣ်ဒီးသးကွၢ်မၢ လူသၣ်မုၢ်ဆ့ၣ်မုၢ်ဂီၤလီၤမၢ်, သးမ့ၢ်ကိးဒီးမ့ၢ်လီၤတိၢ်လီၤဆီအိၣ်ဖျါလဲၣ်နၤ, ပှၤ တၢ်တဲဝဲဒၣ် အကနၣ်ဖုအ့သ့းကလုၢ်ဒုးကနၤယံနၤ, ဘၣ်ဆၣ်ဒီးအဲၣ်ဒိးထံၣ်အဲၣ်ဒိးသ့ၣ်ညါ မ့ၢ်မတၤဒုးကကဲထီၣ်သးတမံၤလဲၣ်နၤ, ဟ့ဟ့ ကျီစီယၤနထံၣ် မ့ၢ်မတၤဒုးကကဲထီၣ်သးတမံၤလဲၣ်နၤ, တဘျီထုးထီၣ်ဝဲလူသၣ်ဖဲအထၢၣ်ပူၤန့ၣ် တၢ်ဝဲဝံမၤသးမူဒီထူၣ်လီၤဒီး မၤသးဝဲဃၢဒီးကဒၢကဒၢယဲဒီး ပှၤ ထုးထီၣ်ဝဲလူသၣ်တဖျၢၣ်န့ၣ်ဝံၤလီၤန့ၣ် အဝဲထုးထီၣ်ဝဲဃဲၤလီၤန့ၣ် ပှၤ အဝဲကျီလီၤညါခွါလၢကျီန့ၣ် တၢ်ကပီၤလီၤမွၤ တၢ်ကပီၤလီၤန့ၣ် ဖၠၣ်ဖိန့ၣ် ဟဲပာ်အၢထီၣ်လၢမုၣ်ကနီၤတဂၤနၤ, ဒီးမုၣ်ကနီၤဒီးပိာ်မုၣ်ဒီးစ့တံၢ်နၤ ဒိၣ်ပိာ်မုၣ်ဒီးဂ့ၤမး, စုနၢတစူၢ်ခီနၢတစူၢ်ဒီး မဲာ်သၣ်ချံန့ၣ် ကရံၣ်ကရံၣ်ဖိ, မဲာ်တူၢ်ဆူၣ်န့ၣ် သူသူဖိခိၣ်သၣ်ဃ့ဆူၣ်ဒီးကစၢ်ဒၣ်ဒၣ်နၤ ညၣ်ဘျ့ဝၣ်ဖိကဖီလီၤကပၢၤလၢဝဲနၤဒ့ခံကၠူကၠူဝဲနၤဧၢ, ပှၤတဲအပိာ်စၢ်န့ၣ်ဘၣ်ဒီးတလီၤဆီနၤ သမံမုၣ်ဟဲလီၤတဲလၢမူခိၣ်ယံၤဘၣ်, တၢ်တဲဝဲနစးထီၣ်ကွၢ်လၢခီန့ၣ်ကၠီလၢခိၣ်ထီၣ်ဃ့ဆူၣ်လၢ်န့ၣ် လါအၢတကွဲးမးတအိၣ်ဘၣ်နၤ တၢ်တဲဝဲ တဘျီတၢ်ပိာ်ခွါန့ၣ် ကွၢ်ဒံးကိာ်ပူၤအီၤမး အဝဲနီၣ်လၢဖုသ့ၣ်တၢ်ကတိၤနၤဧၢ, မ့ၢ်နၤနီၤ, သးမ့ၢ်ကနၣ်ဖုသ့ၣ်တၢ်ကတိၤဒုးဝံၤလီၤ တဘျီန့ၣ် တၢ်ပိာ်မုၣ်န့ၣ်နီၤ ပကကိးလၢနီၢ်လူသၣ် နီၢ်လူသၣ်နၤနီၤ, နီၢ်လူသၣ်န့ၣ်ကွၢ်ဃီဒီးဖိလီၤကၠီဝဲဒၣ်, မ့မ့ၢ်မ့ၢ်ဒီးတၢ်အံၤ သးဟဲအိၣ်လၢအံၤဟီတဘၣ်ယၤ သးအိၣ်ဒီးဖုသ့ၣ်လၢဖၠါမ့ၢ်ယၤ တၢ်တဲအီၤဒ့မုၣ် ဒ်ဝဲဒၣ်လၢညါခီၣ်ထံးခီၣ်ဘိနအိၣ်ဒီးပၢ်ဖုသ့ၣ်လၢန့ၣ်လီၤ. ဘၣ်ဆၣ်သနာ်က့ဒီးဖုသ့ၣ်ဒုးဟ့ၣ်လီၤနၤလၢသးစုပူၤလံ တၢ်တဲအီၤ. တမံၤမံၤမ့ၢ်ဒီးကဲမ့ၢ်န့ၣ် ပဒီပခံဂၤန့ၣ် တမ့ၢ်လၢပှၤယံၤပှၤယဲလီၤ ပကဲထီၣ်ပှၤဒါတၢ်တီပှၤနီၢ်ဒီမါဝၤလီၤ. အဃိန့ၣ် ဖုသ့ၣ်ဟ့ၣ်သးလီၤနၤဒီး နကဘၣ်က့ၤပၠးကၠီခံအီၤ တၢ်တဲအီၤ. ဒီးဘၣ်နီတမံၤဝဲလဲၣ် ကၠီတဲဝဲ ဖုသ့ၣ်မ့ၢ်သးအိၣ်လၢဟ့ၣ်လီၤနၤဒီး သးနာ်က့သ့ၣ်သးကဲထီၣ်နတၢ်လီၤ ဒီးတသးတမ့ၢ်လၢပှၤယံၤပှၤယဲဘၣ်. န့ၣ် တဘျီဖီထီၣ်ဝဲတၢ်ပိာ်မုၣ်န့ၣ်ကံန့ၣ် ပှၤကွၢ်တၢ်တၢ်ဒိၣ်ပိာ်မုၣ်စ့တံၢ်ဒီးနၢမူနၢဆှီလိၣ်ခးယံၤမှံလိာ်နၤတၢ်န့ၣ် ထံဆး လိၣ်ယံၤမှံလိာ် ပှၤနၤ တဘျီန့ၣ်ဟဲက့ၤတွံၢ်ဝဲတၢ်ပိာ်မုၣ်န့ၣ်ကံန့ၣ် ဟဲက့ၤဒီးဟဲက့ၤ ဟဲက့ၤအိၣ်ဘှံးပၠးတၢ်ပိာ်မုၣ်န့ၣ် တကကတကကတၢ်နီၢ်ပိာ်မုၣ်ပိာ်မၢၤတၢ်န့ၣ် ဘျီန့ၣ်ဟဲက့ၤ ဟဲက့ၤ ဟဲက့ၤ ပှၢ်မုၢ်ဘၣ်လီၤဖဲန့ၣ် မုၢ်ဒုးတၢ်တၢဒါဖဲန့ၣ် 4 နၣ်ရံၣ်ဘျဲၣ် ယဘိထီၣ်လၢ 5 နၣ်ရံၣ် 5 နၣ်ရံၣ်ဘျဲၣ်ဘျဲၣ်နၤဧၢ, က့ၤလီၤန့ၣ် ဘိကတုၤလၢသဝီလံနၤ ကွၢ်ကၠိဝဲသဝီတဖျါလံနၤ မ့ၢ်က့ၤဒ်တၢ်န့ၣ် ကတ့တၢ်ပနံး 30 နၤ လဲၤဒီးဟဲက့ၤဒ်ကဘၣ် 1 နၣ်ရံၣ်က့ၤ ဝဲနၤ တဘျီဒီးဝဲက့ၤတုၤဖဲတၢ်တီတီန့ၣ် အိၣ်ဒီးထံကျိဖဲန့ၣ်တဘိ ဒီးချိၣ်ဖးဒိၣ်ဖဲန့ၣ်တခိၣ်နၤ ဘၣ်နၤဝဲဆိကမိၣ်သး သးမၤလိတၢ်ကူၣ်ဘၣ်ကူၣ်သ့ပီညါဒီးဝံၤလံ ဒီးသးမ့ၢ်က့ၤ သးမ့ၢ်က့ၤကွဲဒီးလၢပိာ်မုၣ်တဂၤဒီး ဒီးသးမိၢ်သးပၢ်မ့ၢ်ထံၣ်သးဒီး မ့ၢ်မ့ၢ်တဘၣ်သူၣ်ဘၣ်သး မ့ၢ်က့ၤအ့န့ကကလၤသးဒီးဘၣ်ဖုးဧါ မ့ၢ်တၢ်အံၤ တမံၤမ့ၢ်ဒီးဘၣ်ဒီး ဘၣ်မၢတၢ်ပိာ်မုၣ် တၢ်တီမုၣ်အိၣ်ခိးညါဖဲထံၣ်ဧါ ကဲဒ့မုၣ်ဒ့မုၣ် ဘၣ်လီၤစီစီ တၢ်တဲ ဘျီဒီးမ့ၢ်ဘၣ်ဒ့မုၣ်ဧၢ, တမံၤမံၤမ့ၢ်မ့ၢ်န့ၣ် ကၠီတဲ ကၠီဒုးကက့ၤလီၤဆိဘၣ်စၢၤလၢဟံၣ်လၢဃီန့ၣ် ကၠီကက့ၤတဲကျၢၤဘၣ်စၢၤလၢမိၢ်လၢပၢ်ဝံၤမး အဃိန့ၣ် သးမ့ၢ်က့ၤကွဲနၤခါခါဒ်သးက့ၤကွဲသ့, ဘၣ်သးအုးလၢခုကုဒီး ကတဲဒီးဝဲလဲၤမၤလိလံာ် လဲၤမၤလိလဲၣ် လဲၤမၤလိတၢ်ကူၣ်ဘၣ်ပီညါဒီး ဟဲက့ၤဒီးဟဲက့ၤကွဲလၢမါ ဟဲက့ၤကွဲလၢပိာ်မုၣ်, ခုကုဒီးအဝဲကသူၣ်ဒိၣ်သးဖျိးကၠီ, တမံၤမံၤမ့ၢ်မ့ၢ်န့ၣ် အိၣ်ခိးကၠီဘၣ်စၢၤဖဲနီၤ, ပတုၤကၠီက့ၤလီၤစ့တၢ်ဂ့ၢ်တၢ်ကျိၤမ့ၢ်ဝံၤမး ကၠီကဟဲက့ၤထီၣ်ကိးနၤ ဒီးကၠီ ဘၣ်နီတမံၤဝဲလဲၣ် တၢ်ပိာ်မုၣ်န့ၣ် အတၢ်သးဂ့ၤလီၤ အကဲဒၣ်ပှၤကညီသူပှၤကညီဖိလီၤ တၢ်ပိာ်မုၣ်တဂၤန့ၣ် ပှၤဂ့ၤပှၤဝါလီၤ တမ့ၢ်လၢပှၤဝံပှၤနါဘၣ်. ဒီး သးဘၣ်ခိးနၤဖဲထံကျိကၢၢ်န့ၣ်ယၤ ကၠီ ဒ်ဝဲဒၣ် လၢအိၣ်ခိးလၢချၢၣ်ခံန့ၣ် တၢ်အိၣ်ခိးမ့ၢ်ထီတစဲးဖိ, တမံၤမံၤတမံၤမံၤန့ၣ် ပှၤမ့ၢ်ထံၣ်ဃ့ၢ်ထီၣ်ဟးလီၤန့ၣ် အိၣ်အဃိကဒိၣ် တဘၣ်လိၣ်သီၣ် တဘၣ်လိၣ်သဲတဂ့ၤ, ပှၤမ့ၢ်ကိးနၤလီၤလၢသ့ၣ်ခီၣ်ထံးန့ၣ် ဟးနာ်အီၣ်ပှၤကြီဝဲညီနီတဂၤဂ့ၤအီၤ ကၠီတဲ. တဝဲ တဘျီန့ၣ် တၢ်ပိာ်မုၣ်န့ၣ် လဲၤထီၣ်ဖဲချၢၣ်ခံနၤ, လဲၤထီၣ်လၢချၢၣ်ခံဘျီဒုန့ၣ် အတၢ်လဲၤဆ့ၣ်နီၤခိၣ်သၣ်ဃံဆူၣ်ဒုတဖုဘၣ် ဒုးပိာ်မုၣ်စ့တံၢ်နၤန့ၣ်, ကွၢ်ဒီးဂ့ၤ ဟီၣ်ခိၣ်ချၢဒု နဃုယဲန့ၣ်တဘၣ်ဘၣ်နၤ တဲဝဲ. တၢ်ပိာ်ခွါန့ၣ် ဝံၢ်ဝၢ်ကံ ဘၣ်ဘၣ်, ဘျီဒုဝဲက့ၤလီၤဖဲဒူပူၤတဝီပူၤနၤ, အဝဲက့ၤဒီးက့ၤ က့ၤဒီးက့ၤ က့ၤက့ၤတုၤဒီးပဟံၣ်ခီၣ်ထံးန့ၣ် ကိးကၠီ ဝ့မိၢ်, ဝ့ပၢ်, ဒီးပလီၢ် အီ ပလီၢ်ဖိခွါ ဟဲက့ၤလၢမိၢ်တဲ, ဟဲက့ၤလၢပၢ်တဲ, ဟဲက့ၤလံ ကဲက့ၤဒီးက့ၤဒီး, ဒီးတၢ်အံၤတဲနလီၤမၢ်တၢ်တဘျုးနံၣ်တဘျုးလါန့ၣ် ပၢ်ပၢ်ပၢ်, မ့ၢ်တဘျီညါနလဲၤမၤလိတၢ်ကူၣ်ဘၣ်ပီညါဒီး ပှၤနၤ အီၣ်မ့ၤလံမ့ၢ်ဧါမိၢ်တဲ, ထံဆးထံဆး, ပှၤဟဲက့ၤဒီး, က့ၤထီၣ်တုၤနအီထံအဲၣ်နိန့ၣ်နၤ ပှၤမိၢ်တဲအီၤပလီၢ် နအိၣ်ဆူၣ်အိၣ်ချ့ယၤမိၢ်တဲ, တၢ်အိၣ်ဆူၣ်အိၣ်ချ့ခါန့ၣ် ကးလၢခံမိၢ်ဧၢ, တမံၤမံၤဒီးသးဟဲက့ၤဒီး ပှၤသးမၤယံာ်မၤနီၢ်သးတသ့လၢၤဘၣ်, သးကတဲဖျါနသုတၢ်ဂ့ၢ်တၢ်ကျိၤနီတမံၤ, မ့ၢ်နသူဘၣ်သူၣ်ဘၣ်သးယဲဧါ တၢ်တဲအီၤ. ဒီးမတၤဒုးတၢ်ဂ့ၢ်တၢ်ကျိၤလီၤ မိၢ်တဲ, ကဲတဲဒီး တမ့ၢ်ဘၣ် တဲဝဲဒၣ် ဖဲသးလဲၤမၤလိတၢ်ကူၣ်ဘၣ်ကူၣ်သ့ဖဲဖုယသ့ၣ်အိၣ်န့ၣ်, တချုးသးဟဲက့ၤဝဲန့ၣ် ဖုယသ့ၣ်န့ၣ် ဟ့ၣ်သးလၢလူၤသးတဖျၢၣ်, တဲသးလၢသးမ့ၢ်ဟဲက့ၤတုၤလၢဟံၣ်မး ကိးသဲၣ်ဖး, ဟဲက့ၤလၢကျဲန့ၣ် ကိးသဲၣ်ဖးတဂ့ၤ, အတၢ်တဲသးဒီး သးတနာ်အီၤ သးဟဲက့ၤတုၤလီၤဖးဖီလဲၣ်, သးကိးသဲၣ်ဖးန့ၣ်န့ၣ် ဟဲထီၣ်လၢတၢ်ပိာ်မုၣ်တဂၤန့ၣ် ဒိၣ်ပိာ်မုၣ်ဂ့ၤစ့တံၤ တဲဝဲဒၣ်, ခါခါဒီးကဲထီၣ်သးမါလံ, ဒီးမိၢ်တဲအီၤဒီး, ဒီးမ့ၢ်ဂ့ၤမ့ၢ်ဝါယဲန့ၣ် ဘၣ်လီၤနတဲက့ၤကွဲ ဒီးသ့ၣ်ညါဒိၣ်ဒၣ် သးမ့ၢ်ဟဲက့ၤကွဲဒီးဘၣ်သိး နကအ့နွံ နကကလၤဘၣ်ဖုးသးဒီး, အဃိန့ၣ် သးပာ်တ့ၢ်အီၤလၢတဝီဃၢၤလိာ်ချၢတခိၣ်န့ၣ်အခံန့ၣ် တၢ်တဲအီၤ, နဟးပာ်တ့ၢ်ဝဲဒံၣ်ပှၤဖိညါန့ၣ် ရ့မိၢ်တဲ, တမံၤမံၤမ့ၢ်မ့ၢ်ဒီး ကဲလဲၤကိးက့ၤ လဲၤကိးက့ၤ ပှၤနီတမံၤဘၣ် မိၢ်ပၢ်တကလၤနၤဘၣ်, မ့ၢ်ယကလဲၤဃာ်လီၤနီၤ, တံၢ်လီၤတူၢ်လီၤဒီးဟဲက့ၤဝဲန့ၣ်နၤ, ပှၢ်နၤဟဲက့ၤဒီးဟဲက့ၤ, ဟဲက့ၤဟဲက့ၤန့ၣ် တၢ်ကဘၣ်က့ၤတၢ်န့ၣ် တၢ်တဲဝဲဒၣ်တၢ်လီၢ်န့ၣ်ဖးယံၤနၤဧၢ, ပှၢ်တၢ်တဲဝဲတချုးလၢဟဲက့ၤတုၤဝဲန့ၣ် တဲဝဲတၢ်ပိာ်မုၣ်အိၣ်ကဒီးတဂၤယဲနၤ, တၢ်ပိာ်မုၣ်န့ၣ် ပှၤကတဲမးလၢကဲဒၣ်မုၣ်ကီၤလံၢ်မးနီၤ, ဒ်သိးလၢပနီၢ်ဆံးခါပှၤမၤမုၣ်ကီၤလံၢ်လံဘၣ်ဒံး ကၢ်ကီးအံၤဒၣ် မုၣ်ကီၤလံၢ်ပှၤကညီလၢဟးခဲး အဝဲဟးတဲတြီတပၢ်တၢ် ကဲပှၤကညီကိးကျဲ ပကတဲမးလၢဝံနၤယဲၢ်သၢ တစဲးဖိတမှဲးဖိ ဒီးဒိၣ်ပိာ်မုၣ်န့ၣ်ဒီးလါအၢကွံာ်ဒီးညၣ်သူပံဒီးမ့ၢ်တရီဒီး နကွၢ်ဒီးဂ့ၤနၤ, အဝဲဟီၣ်ဘၣ် ဟီၣ်ခိၣ်ချၢဒီးပှၤတဲလၢယလၤဧၢ ပှၤတအဲၣ်ပှၤတကွံယဲၢ်ဘၣ်နၤဧၢ, အဝဲဟဲလီၤဆံးနီၤ ဖဲထံကျိခီၣ်ထံးန့ၣ် ဘူးဒီးချၢတခိၣ်န့ၣ်က့လီၤနၤဧၢ, တဘျီန့ၣ် တၢ်ပိာ်မုၣ်နီၢ်လူၢ်သၣ်နၤကွၢ်လီၤဝဲဃဲ ဃဲ ဃဲ တၢ်ပိာ်မုၣ်ဒီးဃီဘၣ်လဲၣ်နၤ, တၢ်မၤနီၣ်ဝဲတၢ်ပိာ်ခွါန့ၣ်တဲအီၤဒီး အဝဲအိၣ်ဃိကဒိၣ်ယလီၤ, မၤသီၣ်မၤသဲကလုၢ်ဘၣ် တဘျီန့ၣ် မုၣ်ကီၤလံၢ်မုၣ်တဂၤန့ၣ် နီၢ်ဆဲးချဲ နီၢ်ဆဲးချဲမုၣ်ဂၤန့ၣ် ဆံးနီၤဖဲထံကျိကၢၢ်နံၤန့ၣ် နဝဲဟီၣ် ပှၤတဲလၢယလၤဧၢ ပှၤတအဲၣ်ပှၤတကွံယဲၢ်ဘၣ်နၤဧၢနၤ သူၣ်ဆံးသးဆံးသးက့, တဘျီဝဲဟီၣ်ပ့ၤလၢမဲာ်သၣ်ဧဲ, တဘျီန့ၣ် အဝဲကၠီထီၣ်မဲာ်သၣ်နၤ, ကၠီထီၣ်မဲာ်သၣ်န့ၣ် အဝဲကွၢ်လီၤဝဲလၢထံကျါန့ၣ် အကစၢ်ဒုးကလၤတဖျါဘၣ်နီတကၢၢ်, အဝဲလဲၤထံၣ်လၢတၢ်ပိာ်မုၣ်လၢအိၣ်ချၢခံဂၤန့ၣ် အဝဲဒၣ်အမဲာ်သၣ်နၤဧၢ နပှၤဝဲသူၣ်ခုသးခု ဂ့ၤကရံၣ်ပာ်ကွဲး ဒီးပှၤတဲမုၢ်လၢယလၤဧၢ, အံၤမ့ၢ်ယဒိၣ်ပိာ်မုၣ်ဂ့ၤသံဝါသံမးတဘၢဘၢအံၤန့ၣ် ပှၤအဲၣ်ယၤတကဲဘၣ်မ့ၢ်ပှၤသ့ၣ်တရၢၣ်န့ၣ် မ့ၢ်အဘုၣ်ဆိကမၣ်ဟီဧါ, ဒီးဒိၣ်ပိာ်မုၣ်ဂ့ၤမးတဘၢဘၢအံၤဒၣ် ပှၤယဒိၣ်ပိာ်မုၣ်ဂ့ၤတၢ်ဖးညါညါဝါတ့ၢ်နၤလၢကျါကျါဂ့ၤကရံၣ်ပာ်ကွဲးနၤဧၢ, သူၣ်ခုသးခုနၤ, ပှၤနံၤဝဲဒၣ်ယီယီလီၤဒီး ပှၤတၢ်ပိာ်မုၣ်နီၢ်လူၢ်သၣ်လၢချၢခံဂၤန့ၣ် အဝဲကိးနံၤတန့ၢ်နၤ အဝဲန့ၣ် ဟ့ နီတစဲးဖိဒီး, အဝဲနၢ်ဟူဒီး အဝဲကွၢ်လီၤလီၤခံဒီး အဝဲဖုးမၤစၢၤဖုးဒီး ပှၤကွၢ်လီၤတၢ်ဖဲထံကျါမုၢ်ရၤ ပှၤဒိၣ်ပိာ်မုၣ်ဂ့ၤတမ့ၢ်ယၤမၢ် ကဲပှၤကညီလၢထံလၢသ့ၣ်လၢချၢခံတဂၤနၤ, ပှၤဘၣ်နီၤဖဲန့ၣ်ဆၢကတီၢ်ခါတဲပြဲၢ်ပိာ်တဃာ်တအိၣ်ယိာ်ဘၣ်, မၤဒ်သိးခံခါအံၤ ပထံၣ်ဝဲလၢချၢခံပညိဝဲသု, အတၢ်န့ၣ်ပျံၤလိာ်ယၤ မုၣ်ကီၤလံၢ်ဂၤန့ၣ်, ကိးထီၣ်ဝဲဒၣ်ဒီး ဒီးဖျီၣ်ခွါမုၣ်, ဒီးတၢ်န့ၣ်လဲၤအိၣ်လၢချၢခံအီၤ ထွဲသးအိၣ်ခိးသးဝၤဖဲယဲ တၢ်တဲသးဝၤမၢသးအိၣ်ခိးသး တၢ်တဲအီၤ, ပှၤတၢ်ပိာ်မုၣ်ဒီးကွၢ်ဒီး ပမ့ၢ်တဲလၢဝဲယဲလဲၣ်ဝဲလံနၤဧၢ, ဝဲသူၣ်တမုာ်သးတမုာ် နဒိၣ်ပိာ်မုၣ်ဒီးဂ့ၤသံဝါသံမးတဘၢဘၢအံၤဒီး, ဟီၣ်ခိၣ်ချၢအံၤဒီး ပှၤတလီၤကီနၤဘၣ်ဒီးတအိၣ်နီတဂၤဘၣ်, တမံၤမ့ၢ်ယကွၢ်တမုာ်ဘၣ် နဂ့ၤလီၤဆီမးတဘၢဘၢအံၤန့ၣ်နၤ ပှၤဘၣ်ကူၣ်သံ ဘၣ်ကူၣ်သံအီၤနၤဧၢ, အဝဲသူၣ်က့ၣ်သးကါ မုၣ်ကီၤလံၢ်နဒွးဘၣ်လီၤ ပှၤဒိလီၤလၢမုၣ်ကီၤလံၢ်ဘျီဒီး လိၣ်တဲဝဲလဲၣ် တဘျီန့ၣ်ဒီး တၢ်တဲအီၤဧၢခွါမုၣ်, ဒီးတမံၤမံၤတမံၤမံၤဒီး ဟဲက့ၤဆ့ၣ်နီၤတဲသကိးတၢ်လၢချၢခီၣ်ထံးဧါ, ပှၢ်နၤ တၢ်တဲအီၤခွါမုၣ်ဧၢ, သးက့ၤစံၣ်လီၤတသ့ဘၣ်နၤ သးကဘၣ်အိၣ်ခိးတုၤလၢသးဝၤဟဲက့ၤအိၣ်ကၠိသးလီၤ တၢ်တဲအီၤ, ယသးဝၤန့ၣ်က့ၤလၢအမိၢ်အပၢ်အိၣ်တဖၠၣ်ဖိန့ၣ်ဟဲက့ၤတုၤလီၤ လဲၤလီၤမးတဖၠၣ်လံ တၢ်တဲအီၤ, ပှၢ်နၤ မုၣ်ကီၤလံၢ်မုၣ်ဒီးဆိကမိၣ် တမံၤမံၤဒီး သးမ့ၢ်ကူၣ်သံအီၤဝံၤ အတၢ်မ့ၢ်သံဒီး သးမ့ၢ်က့ၤထီၣ်လၢချၢခံဒီး တၢ်မ့ၢ်က့ၤဒီး သးန့ၢ်ဘၣ်သးဝၤလံနၤဧၢ ဘၣ်ဒီးလီၤကီဒီးဝၤတၢ်ယၤက့နၤ တၢ်ဘှံးမဲာ်တဂၤန့ၣ်, ဒီးခွါမုၣ်မံၤမံၤဒီး နဟဲက့ၤလီၤတဲမ့ၢ်မုာ်မးဒီး နကဲယၤန့ၣ်သးတဘျုးယၤနီတမီမီနၤခွါမုၣ် ဝံသးစူၤလီၤနၤ နဲတၢ်ခိၣ်ဆံၣ်ဘီတၢ်မး တအီၣ်ဘၣ်တဘျုးယၤဘၣ်ဒီနံၤလံနၤဧၢ ဒီးနီၢ်လူၢ်သၣ်တဲအီၤဒီးခွါမုၣ်ဒီး ပအိၣ်လၢချၢခံဒီး ပတၢ်တအိၣ်နမံၤ နပကလဲၤဘိၣ်န့ၢ်နၤဒီးတဘျုးယၤဒီးကဲလဲၣ်, တဘျုးယၤန့ၣ် နတၢ်မ့ၢ်တအိၣ်ဆိ နဒဲးန့ၢ်ချၢလၢ်ဖဲန့ၣ်တဖျၢၣ်ခံဖျၢၣ်, တဘျီနမ့မ့ၢ်လၢတဘျုးလၢ်န့ၣ် နမၤန့ၢ်လၢချၢလၢ်ပာ်ကဲယဲန့ၣ်ဝံၤလီၤ တၢ်တဲအီၤ နမ့ၢ်ဘၣ်သးအီၣ်က့ၤန့ၣ် သးကမၤနးဒၣ်ဝဲဒၣ်, အဝဲဒဲးန့ၢ်ဝဲချၢလၢ်တဘ့ၣ်, တဘျီန့ၣ် အဝဲမၤန့ၢ်ချၢသၣ်ဖဲန့ၣ် ခံဖျၢၣ်သၢဖျၢၣ် ဒ်အသဲးသၣ်ပှၤဘိၣ်တဝဲန့ၣ်သု, အ့ တဲဝဲဒၣ် ကွဲးလီၤနးနီၤ, နကွဲးလီၤကဲန့ၣ်ဒုးအီၣ်သ့ဝဲလဲၣ်ခွါမုၣ် တမံၤမံၤမ့ၢ်ဒီး နယိၤလီၤန့ၢ်သးဒ်, ယိၤလီၤတုၤဝဲလဲၣ်တဲဝဲဒၣ်, မုၣ်ကီၤလံၢ်န့ၣ်ကွၢ်ထီၣ်ဝဲ, ယိၤလီၤတတုၤဘၣ်မ့ၢ် ဒီးမံၤမံၤမ့ၢ်မ့ၢ်ဒီးခွါမုၣ်, အဃိန့ၣ်ဒီး နယိၤလီၤမ့ၢ်တတုၤဘၣ်န့ၣ် နခိၣ်သၣ်ဃံဆူၣ်န့ၣ် ပှၤဂ့ၤတၢ်ဖးညါနၤ, ဖးထီကံနၤ, နကဲလီၤဖဲနခိၣ်သၣ်ဃံ နခိၣ်သၣ်ဃံဆူၣ်ကၠီၤခံန့ၣ်ဝံၤလီၤ တၢ်တဲအီၤ အဝဲပာ်ဝဲမၤအီၣ်မုာ်မုာ်နီၢ်နီၢ်ယလီၤ အဝဲရၤလီၤခိၣ်သၣ်ဃံဒီးလၢချၢခီၣ်ထံးန့ၣ်စ့တံၢ်နီၤ, မုၣ်ကီၤလံၢ်မုၣ်လဲၤအဖီဒီးဘီလီၤ အဝဲယိထုးလီၤဝဲလံနီၤ, ယိထုးလီၤန့ၣ် ကလီၤတဲာ်န့ၣ် အဝဲပျ့ၤတၢ်ပီချံန့ၣ် ဖီဝဲချၢၣ်ဒ့ဒ့ တၢ်အိၣ်တၢ်တီၢ်ထီန့ၣ် ဂ့ၤဒီးခွါမုၣ်, ဒီးနဟ့ၣ်တဘျုးယၤမ့ၢ်ဝံၤဒီးပျၢ်က့ၤဝဲသု, နယိလဲၤလိၤဒီးပလီၤတဲာ်ပကိာ်ဘိကၢ်ပသံဝဲသု. သ့သ့သးသးတယၤဘၣ်ဘၣ်, တၢ်လၢဟီၣ်ခိၣ်ချၢတၢ်ဂ့ၤန့ၣ်ဂ့ၤမးတဘၢဘၢဒီး တၢ်အတိၢ်အနၢ်ဝဲခိၣ်ဝဲဃၢၤနီတစဲးညါလီၤဟါ. တဘျီန့ၣ်ဘျီဒီး နီၢ်လူၢ်သီၣ်တဲအီၤ အ့ ခွါမုၣ်ဧၢ မၤကဲန့ၣ်တဂ့ၤ ခွါမုၣ်ဧၢ စုကတပျၢ်လီၤ. တပျၢ်ပျၢ်ထီၣ်ဝဲတဝဲ. အဝဲယိဒီးယိ, ယိတဖျါ ဖိလၢအစုဘှံးလီၤဒုးမၤတကဲ စုတပှၢ်လီၤတဲာ်လံနီၤ ကိာ်ဘိကၢ်ဒီးသံဝဲနီၤ. သံလံမးန့ၣ် ဒိၣ်ပှၤမုၣ်စ့ဒ့ တၢ်န့ၣ်နၢမူဒ့, ဝဲကွၢ်ဘီလီၤဘၣ်ပအိၣ်လဲၣ်, တၢ်ဂ့ၤန့ၣ်ဂ့ၤမးတဘၢဘၢအံၤ ဘျီဒီးအဝဲဖီၣ်ဝဲတၢ်ပိာ်မုၣ်တၢ်ကၠိၣ်လီၤန့ၣ် အဝဲထိၣ်လီၤထွံဝဲထံကျိဖိတဘိန့ၣ် ကိာ်ပူၤန့ၣ်ဘျါဧိၤ. တၢ်ဘၣ်ဖးပျဲၢ်လၢထီၣ်စဲးသးလၢချၢၣ်ခံနၤ, အီၣ်တဖျဲၣ်ဘျီဒီး တၢ်ပိာ်ခွါန့ၣ်ဟဲပၢၢ်လံလၢ အယဲၢ်န့ၣ်ခဲန့ၣ်မုၢ်လီၤနုာ်လၢ ကစၢၢ်ချၢဘီယဲၢ်, ဘီယဲၢ်တဖျဲၣ်ဖိန့ၣ်ကဘၣ်ဖဲ ပကတဲမၤလူၤဆ့မၤဆ့နၤဧၢ, အဝဲဟဲဟဲတုၤဖဲချၢၣ်ခီၣ်ထံးအကိး အ့ ဒ့မုၣ်, ဟဲ, ဝဲကွၢ်ဒီးအ့ ဒီးဒ့မုၣ်တဂၤအံၤဒီး ဘၣ်ယၤဒိၣ်ပိာ်မုၣ်စ့တံၤဒီးဖဲလီၤ တၢ်အံၤမ့ၢ်တရီလၢအၢလီၤကွံညၣ်သူရၤလၢနၤ, ဒီးဖျီဒ့မုၣ်, ဒီးနပျီထီၣ်တၢ်လဲၣ်နၤ ကၠီတဲ, ပျီဝဲလဲၣ်ကၠီ, ဒီးတၢ်ပအိၣ်ခိးနၤတၢ်ဖးယံာ်လံဒီး နကက့ၤလၢနမိၢ်နပၢ်အိၣ်ဒီး နဟဲက့ၤဒီးနလီၤမၢ်ပ့ၤဒီးတၢ်န့ၣ်, နက့ၤတဲကျၢၤနမိၢ်နပၢ်ဒီးတစ့တပျ့ၤဘၣ်ဟါ, စ့ပျ့ၤန့ၣ်စ့ပျ့ၤနၤ တဘျီဒီးဝဲဆိကမိၣ်သး, မ့ၢ်တၢ်ပိာ်မုၣ်ဘၣ်ဒီးမုၢ်နၤခီဒီး အဝဲညၣ်သူမုၢ်ဆါခီဝဲဂ့ၤကဲန့ၣ်သ့နၤ, မၤဘၣ်ဘၣ်နၤ ကဲဟဲက့ၤလီၤဟဲက့ၤလီၤကၠီကၠီတဲ, မံၤမ့ၢ်ဒီးပက့ၤတခီ တၢ်မဲာ်သၣ်ချံသ့ၣ်ကွၢ်ဒီးတဂၤဃီတမ့ၢ်ဘၣ်န့ၣ် အဝဲတယာ်တဘၣ်နၤ ပှၤလၢညါပှၤအီပီဒီးယဲနၤတၢ်န့ၣ်, ဘျီဒီးမုၣ်ကီၤလံၢ်မုၣ်န့ၣ် ဟဲက့ၤလီၤ ဟဲက့ၤလီၤဒ်န့ၣ် နၢဒီးလၢကပၢၤကန့ၢ်ယွၤဒီးတနၢမူဘၣ်စ့နၤ, ပှၤတမ့ၢ်ယံာ်မုၢ်လၢၤဘၣ်တၢ်ဃါဒီး ပှၤနကဲလၢအံသးပျီလံနၤတၢ်န့ၣ်, ဝံၤဒီးတၢ်တဲအီၤဒီးဖဲလဲၣ်ဒ့မုၣ်, နလိၤတနၢမူလၢၤန့ၣ် နနၢလၢကပၢၤနၢသံဟုဟုဖဲလဲၣ်နၤ, အကၠီတၢ်ပအိၣ်ခိးနၤဒီဒီနံၤတၢ်ပာ်ယစံၣ်ဒီးတၢ်ကိၢ်တၢ်ကဲလၢကပၢၤပြိကန့ၢ်ခးဒ်ထီၣ်ဝဲက့လဲၣ် တၢ်ပှၤကညီလဲၣ် ပှၤဟီၣ်ခိၣ်ဖိတၢ်တဲအီၤကၠီ တဲအါတဲစှၤလံ ဟဲက့ၤဟဲက့ၤဒွဲ, ဖီၣ်ဝဲတၢ်ပိာ်မုၣ်အစုလၢၤဘၣ်နၤဘျီန့ၣ် အဝဲဟဲက့ၤ, ဟဲက့ၤ, ဟဲက့ၤ ဟဲက့ၤတုၤဒီးဝဲဖဲ အမိၢ်ပၢ်ဟံၣ်လီၤဒီး အမိၢ်ပၢ်ကွၢ်လီၤ, ဝံၤ, ပိာ်ကွၢ်ပိာ်ကွၢ်, နဟဲက့ၤလၢကၠိဖိမိၢ်တဲ, ဝဲဟဲက့ၤတုၤလီၤဒီးဘၣ်လီၤမိၢ်, ဒီးနတဲမုာ်ဒီး တၢ်ပိာ်မုၣ်န့ၣ် ဒိၣ်ပိာ်မုၣ်ဂ့ၤသံဝါသံညၣ်ဝါ ခိၣ်တၢ်ဃ့ဆူၣ်ထီ, ဒိၣ်ပိာ်မုၣ်လီၤအ့ကလ့ ဒိၣ်မဲာ်တူၢ်လီၤဘျ့ဘျီဒံးဖျီၣ်, နဟဲက့ၤတၢ်ဒီး မဲာ်တရီတရီဒီးခံတခွဲတခွဲဒီး မဲာ်ဘိၣ်ဘိၣ်တကျ့ ဘိၣ်ဘိၣ်တကျ့ ညၣ်သူပံဒီးဒ်န့ၣ်, နဃ့လၢအဂ့ၤတကွဲးမးတဘၣ်ဒီး, နတၢ်န့ၣ်နဟဲက့ၤအိၣ်လိာ်သးတၢ်န့ၣ် နထံၣ်ကမၣ်တၢ်ဟါ, တဲတမ့ၢ်ဘၣ်မိၢ်ပၢ်ဧၢ, တမ့ၢ်လံသုဘၣ်, ဒီးမုၢ်ဆါခီန့ၣ် သးဟဲက့ၤကွဲန့ၣ် တၢ်ဒိၣ်ပိာ်မုၣ်ဂ့ၤသံဝါသံလီၤ နၢမူမးလၢဖီန့ၣ် စဘဲးန့ၣ် ဟုဟုလၢ ဒီးမုၢ်ဘၣ်လီၤမုၢ်ဟါလီၤမ့ၢ်လိၣ်လၢမုၢ်နၤဟီဟီ, အမိၢ်ပၢ်န့ၣ်တၢ်သးဂ့ၤ တတဲအါတဲစှၤယဲဘၣ်ဒီး တမံၤမံၤဒီးကဲ, တဘျီဒီးအဝဲဒၣ်သ့ၣ်န့ၣ်မံဖဲန့ၣ်တနၤ မုၢ်ဝါထီၣ်လၢအမိၢ်ပၢ်န့ၣ် မၤန့ၢ်အဟံၣ်လီၤဆီဆီတဖျၢၣ်, တဘျီဒီးထီၣ်ပှၢ်လံဧါ အိၣ်ဒီးမိၢ်တပၢ်သ့ဘၣ်, အိၣ်ဝဲဟံၣ်န့ၣ်ဘူးဒီးလၢထံကျိကၢၢ်နံၤလၢန့ၣ်တကုာ်ဒီးယဲလီၤနၤ, အိၣ်ဝဲန့ၣ် လၢချၢၣ်ဖဲအဝဲဖိသၣ်မုၣ်လီၤတၢ်န့ၣ် ချၢၣ်န့ၣ်ထံကျိဘိန့ၣ် ကဘၣ်ဟဲက့ၤလီၤဖဲ ပကတဲမး အဟံၣ်တကီးတတီၤန့ၣ်ယဲလီၤ. ပှၢ်ပမ့ၢ်တဲလၢနီၢ်လူသၣ်န့ၣ် နဟဲလီၤထွံလံ, ဟဲလီၤထွံဘျီကုာ်, ဘျီကုာ်ဘျီကုာ်နၤ, ပှၢ်တၢ်ပှၤကညီကၠိၣ်န့ၣ် ဟဲလီၤဘုတံၢ်ဘုတၢ်ဘျီလီၤထွံ, ဘုတၢ်လီၤထွံလၢတၢ်ဆၢကတီၢ်ယံာ်တစဲးကွဲဖိ, ပှၢ်နၤ ပမ့ၢ်တဲလၢအဝဲအဝၤတဂၤန့ၣ် နပကတဲမးမုၢ်ဝါထီၣ်ဘူးမုၢ်ကဃ့လီၤန့ၣ် အဝဲဒိးလီၤထွံန့ၣ်နီၤ, ဟံးန့ၢ်ဝဲဘၢန့ၣ်နီၤ, လဲၤလီၤဒိးဖဲထံကျိပူၤ ထံကျိနၢ်ကွၢ်ခံနၤဧၢနၤ, တဘျီန့ၣ် အဝဲဟဲက့ၤနၤ ဟဲက့ၤမံဝဲန့ၣ် မ့မ့ၢ်လၢပဝဲဒၣ်နီၢ်လူသၣ်န့ၣ် လီၤထွံ လီၤထွံလၢဖဲဖိန့ၣ် တၢ်ကဲထီၣ်တၢ်သူတၢ်ပှဲၤ, အဘျီန့ၣ် အဝဲက့ၤကဲထီၣ်လၢညၣ်ဆါဂီၤတဘ့ၣ်နၤဧၢ, ဒီးညၣ်ဆါဂီၤတဘ့ၣ်န့ၣ် တၢ်တဲဝဲဒၣ်ပှၢ်အယီၢ်ဒီးဂ့ၤမး ဂ့ၤညါကမူၣ်ခူၣ်ခူၣ်နၤဧၢ, နလီၤအဲၣ်လီၤကွံလီၤလၢအဲကစံးတဖျၢၣ်နၤ, ပှၢ်စ့မး, အဝဲဟဲလီၤဟဲလီၤဘၣ်ဝဲဖဲ အဝဲဒၣ်အဘၢပူၤန့ၣ်နၤ, မုၢ်ဝါထီၣ်ဒီးတဂီၤလီၤဒီး အဝဲန့ၣ်ဟဲလီၤကွၢ်ဘၢလံ, ဟဲလီၤကွၢ်ဃဲ ဃဲဃဲကစၢ်ကျီဘီ, ထံၣ်ဝဲလၢညၣ်တဘ့ၣ်ညၣ်မနုၤလီၤ, ညၣ်ထူညၣ်မးဝဲ မ့ၢ်အဂ့ၤတၢ်လဲၣ်နၤ, ပှၢ်လၢအဝၤထံၣ်ဝဲတဘျီဃီန့ၣ် တၢ်တဲဝဲဒၣ် အသူၣ်ခုအသးခုတကၠိၢ်ယဲ, သူၣ်ဖှံသးဖှံဒီးတကၠိၢ်ယဲနၤဧၢနၤ, ပှၢ် ညၣ်လၢဂၤဒီးဘၣ်နာ်က့ၤသ့ၣ်ဒီး သူၣ်ဖှံသးဖှံဒီးညၣ်ဆါဂီၤတဘ့ၣ်ဘၣ်, ပှၢ်နၤတဘျီဒီး အဝဲဟဲက့ၤထီၣ်ကၠီၤလံ, ဟဲက့ၤထီၣ်ကၠီၤဝဲဒၣ်ပှၢ်ကဟုကယာ်မူနီၢ်နီၢ်လီၤ, ဟဲက့ၤဟဲက့ၤတုၤလီၤဘျီဒီး ပုၢ်နီၢ်ဖဲကတံၤပူၤန့ၣ်ဃဲ နပာ်ကွၢ်ဒီးဝဲဒၣ်နၤ ကွၢ်တၢ်ဒီဒီနံၤ ဒီဒီဟါနၤ သူၣ်ဖှံသးဖှံနၤဧၢ, ကွၢ်ကွၢ်ပၢၢ်တုၤလၢမုၢ်ဘၣ်လီၤန့ၣ် ပှၢ်ဝဲဖီအီၣ်တ့ၤအီၣ်တၢ်နၤဧၢ, နသူၣ်ခုသးခုဂ့ၤမးနၤ, တဘျီန့ၣ် အမါန့ၣ်မုၣ်ကီၤလံၢ်န့ၣ် ကွၢ်အ့ ဒီးသးဝၤတဂၤန့ၣ် မ့ၢ်အခုလီၤဆီတၢ်လဲၣ်, ကဘျီကဘျီမၤသးကၢၢ်ခုကၢၢ်ခု တၢ်နံၤညါအံၤဘျီ ခုတၢ်လီၤ အဝဲတပာ်သူၣ်ပာ်သးယဲဘၣ်, ပှၢ်အမါအဝၤန့ၣ်နီၤ တုၤလၢအီၣ်မ့ၤအီထံလီၤ ကွၢ်ကွၢ်တုၤလၢဘၣ်မံလီၤ အဝၤန့ၣ်မံ, မံမံမုၢ်ဝါထီၣ်န့ၣ် တၢ်တဲဝဲဒၣ် အမါမုၣ်ကီၤလံၢ်တဘၣ်လိၣ်ဖံးလိၣ်မၤတၢ်နီတမံၤဘၣ်, အဝၤန့ၣ်ပၢဝဲဒၣ်ခဲလၢာ်, ပှၤဒီးဒ့ၣ်ထံဒီးဖီအီၣ်မ့ၤဒီးစုထီၣ်ဖဲန့ၣ်ဘၣ်ဂီၤပြး, တုၤလၢအီၣ်မ့ၤအီထံဝံၤန့ၣ် ကွၢ်ဝဲညၣ်ဘ့ၣ်န့ၣ် ကွၢ်ကွၢ်ဝံၤလီၤ ဘိးကလဲၤတၢ်မၤလီၤလဲၤဝဲန့ၣ်, အဝဲလဲၤ လဲၤလဲၤတုၤလၢမုၢ်ထူၣ်ခါန့ၣ် တၢ်တဲဒ်သိးလၢညါန့ၣ် အဝဲမုၢ်ထူၣ်ခါန့ၣ် တဟဲက့ၤလၢဟံၣ်ဘၣ် ဟဲက့ၤလၢမုၢ်ဘၣ်လီၤမး, ပှၤ တၢ်တဘျီညါအံၤန့ၣ် တုၤလၢညၣ်န့ၢ်ထီၣ်ညၣ်ဆၣ်ဂီၤတဘ့ၣ်န့ၣ် လဲၤဒၣ်မုၢ်တချိးထူၣ်မးန့ၣ် ဟဲက့ၤလံ ဟဲက့ၤကွၢ်ဝဲညၣ်တဘ့ၣ်န့ၣ်တဘျီ, မ့ၢ်ကွၢ်ဝဲတဘျီန့ၣ် သးမုာ်လီၤနၤ, ကွၢ်တဖျၢၣ်ဖျီဒီး အဝဲလဲၤဒီးလၢဃုာ်လၢသံၣ်လီၤနၤ, မၤဝဲဒၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ တၢ်ဆၢကတီၢ်လဲၤဖဲန့ၣ် ဘူးဘူးထီၣ်လၢအနွံညါနၤဧၢ ဒီးမုၣ်ကီၤလံၢ်ကွၢ်ဒီး မ့ၢ်သးဝးဒီး မ့ၢ်တၢ်ဘၣ်ဒီး ယမနုၤလဲၣ်နၤ မ့ၢ်အပျုၢ်ဟါ, ကွၢ်ဒီးညၣ်တဘ့ၣ်န့ၣ်ဒီး တမ့ၢ်လၢပှၤကူပှၤကညီဒီး သူၣ်ဖှံသးဖှံမးတဘၢဘၢအံၤ, လၢညၣ်တဘ့ၣ်အဃိဒုးမ့ၢ်ဒီး ယဘၣ်မၤသံဒံးအသၢနၤ, လၢညၣ်တဘ့ၣ်အဃိန့ၣ် သးဝးန့ၣ် တကနၣ်ဃုာ်သးဘၣ် တတဲပိၣ်တတဲအါတၢ်လၢသးဘၣ် သူၣ်ဖှံသးဖှံလီၤဆီမးတဘၢဘၢန့ၣ်, ပှၤဝဲကွၢ်လီၤဝဲညၣ်တဘ့ၣ်န့ၣ်နၤ, ကွၢ်လီၤညၣ်တဘ့ၣ်န့ၣ် တၢ်ယူၢ်မး ပျီပျဲၣ်ပျီပျဲၣ် ပျီပျဲၣ်ပျီပျဲၣ်ဝဲထံကျါန့ၣ် နပျီပျဲၣ်ပျီပျဲၣ်တဂ့ၤနီၤ, လၢနဃိလီၤ, ယဝၤန့ၣ်တကနၣ်ဃုာ်ယၤဘၣ်, ယကမၤသံညီနၤတထံၣ်နၤ, ပှၤဝဲအဖီန့ၣ် ပျီပျဲၣ်တီၢ်လီၤဆၢတိၢ်ဖိန့ၣ် ပၢ်ပၢ်ပၢ်, ဒီးညၣ်ဖိလၢ ကိၢ်သၣ်ဃံတဘှံးနၤဘျီ, မ့ၢ်ကၣ်အီၣ်ဝဲဒၣ် အီၣ်ဝဲလၢာ်လီၤန့ၣ် အဃံအကွဲၢ်န့ၣ်, တၢ်တဲဝဲဒၣ် ညၣ်တဘ့ၣ်န့ၣ် ကနဲၣ်လီၤစုညၣ်လွံၢ်ဒူညါက့ၤ ဖးဒိၣ်ဖိညါက့ၤနၤ, ဘျီန့ၣ်တၢလီၤဝဲအဃံအကွဲၢ်မ့ၢ်ဖဲထံခိၣ်လီၢ်ပူၤန့ၣ်ဃဲ, မုၢ်ဘၣ်လီၤဘျီန့ၣ် တချုးလၢမုၢ်ဘၣ်လီၤန့ၣ် ဖဲဝဲတၢ်တဲဝဲဒၣ် မုၣ်ကီၤလံၢ်မၤသံဝဲညၣ်ဖၢမုၢ်န့ၣ်, အဝၤန့ၣ် အတၢ်သူၣ်ဃၢထီၣ်သးဃၢထီၣ်သးတဖှံဘၣ်တကၠိၣ်ယဲနၤ, မ့ၢ်တၢ်တနံၤညါမ့ၢ်အဘၣ်ဒီးမတၤဒုလဲၣ်နၤ, ကိးနံၤကိးနံၤသးသူၣ်ဖှံသးသးဖှံဂ့ၤမးဒီး သးသူၣ်ခုသးခုဂ့ၤမးဒီး မ့ၢ်တၢ်တဟါညါအံၤဒီး သးသူၣ်ဃၢသးဃၢဒီးလဲၣ်နၤ တၢ်ကၢၣ်ဒီးလဲၣ်, ဖံးတၢ်မၤတၢ်တမုာ်လၢၤဘၣ်နၤ, ဟဲက့ၤလီၤ, ဟဲက့ၤ, ဟဲက့ၤ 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 တအုဝဲဟံၣ်လီၤ လဲၤကွၢ်လၢကတံၤပူၤန့ၣ် ကွၢ်ညၣ်တဘျီဃီနၤ, ကွၢ်တထံၣ်အညၣ်လီၤဒီး ဒီးဖီလီၤပှၤမုၣ်ပှၢ်, ဒီးညၣ်ဆါဂီၤတဘ့ၣ်လဲၤဖျီ, ညၣ်ဆါဂီၤ ညၣ်ဆါဂီၤတဂ့ၤ, တလိၣ်နကးဘၣ်ညၣ်ဆါဂီၤ, နဟဲက့ၤဒီးနကွၢ်လၢညၣ်တဘ့ၣ်န့ၣ်လ့လိၤ, နတတဲတၢ်လၢပှၤ နတပိၢ်တဲအါလၢပှၤဒီး နတမၤဘူးပှၤ, နကွၢ်လၢညၣ်တဘ့ၣ်န့ၣ် နဆိကမိၣ်နမၤအီၤ, ယကွၢ်တမုာ်မုာ်ယမၤသံ ယအီၣ်ဒၣ်လံ ဒီးနလဲၤအီၣ်ဘၣ်လဲၣ် ညၣ်ဃံညၣ်လၤဘၢဘၢန့ၣ်, ဃံလၤတဂ့ၤ, လၢတဲအါဘၣ် ကအီၣ်လၢာ်လံ, အဝၤမၤတဘၣ်နၤ, တဘျီဒီးအဝၤန့ၣ်သူၣ်ဃၢထီၣ်သးဃၢထီၣ်, တဖီအီၣ်မ့ၤ တဖီအီၣ်ထံ, တဘျီတဒ့ထံဒ့နိ တစုတၢ်တလဲၤတၢ်လၢၤဘၣ်, အဝၤမါန့ၣ်ကွၢ်ဒၣ်တၢ်ကၢၣ်ယုၢ်နၤတဘျီညါအံၤ တဘျီဒီးအဝၤတဲအီၤန့ၣ် ဒီးနအီၣ်ညၣ်ဒီး နအီၣ်လၢာ်ညၣ်အဃံကၠီလီၤတၢ်န့ၣ်, အဃံတအီၣ်ဘၣ် မၤကျဲၤအီၣ်နၤညၣ်ဃံလီၤ, ဒီးမ့ၢ်လဲၤပာ်ကဒီးညၣ်ဃံ, ညၣ်ဃံညၣ်ဃံ ယပုၢ်နထံခိၣ်လၢဝံၤမးမဟါန့ၣ်, အီၣ်မ့ၢ်ဧါ, တဘျီလဲၤစံၣ်ကွၢ်လံနၤ, လုၢ်ဃုလုၢ်ဃုလုၢ်ဃုဘၣ်ယံၤနၤ တၢ်တဲဝဲဒၣ် လၢကျိၤလၢကျါန့ၣ် တၢ်ဒုးထံၣ်အီၤယံၤလီၤမးဒီး, ပှၤလဲၤဟံးန့ၢ်ဝဲညၣ်ဃံဝံၤနၤ ဝဲလဲၤလၢတရံးလၢဟံၣ်လီၢ်ခံတကပၤနၤ, ဟံၣ်လီၢ်ခံကဒီးတကပၤန့ၣ် တၢ်တဲလၢအိၣ်ဒီးကထံပီၤဝဲန့ၣ် အိၣ်ဖဲန့ၣ် လွံၢ်ဘိနွံဘိဃိးဘိ 10 ယံၤနၤဧၢ, ပှၤခူၣ်လီၤ အဝဲသူၣ်ပာ်ကထံပီၤန့ၣ် တမ့ၢ်သူၣ်ဝဲဒီကျိၤဘၣ် သံဝဲတစဲးဖိလၢကအီၣ်ဝဲဂီၢ်မးနၤ, တဘျီန့ၣ် အဝဲလဲၤခူၣ်လီၤဝဲညၣ်ဃံဖဲန့ၣ်နၤ, လဲၤခူၣ်လီၤညၣ်ဃံန့ၣ် မၤဘၢလီၤဝဲဒၣ်လူဝဲဒၣ်ထံမူမနီၤနီၤနၤဧၢ, တဘျီဟဲက့ၤန့ၣ် ဘၣ်သးလၢမ့ၢ်ပာ်လၢတၢ်လီၢ်ဃၣ်ဃၢၤဒီး ထွံၣ်ဖိထိးဖိသၣ်မံညီၤဖိမ့ၢ်ထံၣ်ဒီးကအီၣ်ဘၣ်ဖုးဝဲဒၣ်, တဘျီန့ၣ် အဝဲလဲၤခူၣ်လီၤဘၣ်ဖဲဝဲဒၣ်ကထံပီၤကဆိန့ၣ်ဃဲနၤ, တဘျီန့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ အိၣ်ဒီးန့ၣ်ခံသီသၢသီနၤ, ပှၤ အဝၤန့ၣ်ဘၣ်သးသူအီၣ်သးသူအီၣ်လၢကထံပီၤနၤဧၢ, ကလဲၤကျီညါထံပီၤနီတဘိဧၢ, ဆိကမိၣ်ဝဲဒၣ်, အဝဲကၠီထီၣ်လၢဃဲတဘ့ၣ်ဒီး အဝဲလဲၤ လဲၤဝဲ ဖြီဖြီတုၤဝဲကထံပီၤတီၤန့ၣ်, အဝဲကွၢ်ဒီးပှ့ၤဝဲဖုမၤစၢဖုနၤ, ထံၣ်ဝဲကထံပီၤဒီး ဒီးမုၢ်ဆ့ၣ်မုၢ်ဂီၤန့ၣ် ထံၣ်ဝဲဒၣ်မးမးလဲၣ် ဘၣ်ဆၣ်သနာ်က့န့ၣ်နီၤ ကထံပီၤလၢအကျါတဘိန့ၣ် ပှၤတၢ်ဒိၣ်လီၤဆီတစဲးနၤဧၢ, ပှၤတၢ်ကပီၤန့ၣ်ကၢ်လံနၤ ကပီၤဒီးထီယံနၤဧၢ, ဘၣ်ဒီးမ့ၢ်အီၣ်ဒံးအီၣ်ကဝံၤနၤ ကထံပီၤတဘိအံၤ ပှၤတပြ့ဘၣ်နၤ ထံဆးထံဆး အတၢ်န့ၣ်ထီလီၤကတၢၢ်လီၤ. ဖးပျၢ်လဲၤကျီတိၤန့ၢ်ဝဲဃဲ, လဲၤကျီတိၤဝဲဒီးကျီဝဲအခိၣ်တခံနၤဧၢ, တုၤလၢကျီဝံၤန့ၣ် အဝဲကွၢ်ဒီးကထံပီၤတဘိန့ၣ်ဒီး အသူၣ်ဖှံသးဖှံထီၣ်လံနၤဧၢ, ဒီးသူၣ်ခုသးခုထီၣ်ကၠိယနၤ ပှၤအီၣ်သးမးတတိၤလၢၤဘၣ် တၢ်တဲဝဲ, ကၠီလီၤနဝဲဒၣ် ပကတဲမၤကထံပီၤတကၢၢ် တမ့ၢ်လၢဖးတၢ်အုးစိငီခိဘၣ်နီၤ, ပှၤဟဲက့ၤလံနၤ ဟဲက့ၤ ဟဲက့ၤတုၤလၢအဝဲစိာ်ထီၣ်ဖဲကဟံၣ်လၢ်လၢ်န့ၣ်ဃဲနၤ အိၣ်နီၢ်ကွၢ်ထီၣ်ကထံပီၤန့ၣ် မ့ၢ်ကွၢ်ဘၣ်ကထံပီၤတကၢၢ်န့ၣ် အဝဲသးမံလီၤနၤတၢ်န့ၣ် မၤကဒီးဒ်သိးလၢညါဝဲကွၢ်ဒၣ်ညၣ်ဆၣ်ဂီၤန့ၣ်နၤ, ပှၤဝဲကွၢ်ဝဲဒီဒီဟါနၤ ပတုၤလၢမုၢ်ဘၣ်လီၤလၢဒ်ဝ့ၢ်ဖီအီၣ်မ့ၤဖီအီၣ်ထံ ဝ့ၢ်သူၣ်ခုသးခုနၤဧၢ, တဘျီလၢ်ဘၣ် ပမ့ၢ်တဲလၢဖုၣ်န့ၣ်မုၢ်ဟါဒီးတဟါ မုၢ်ဟါဒီးမုၢ်ဝါထီၣ်လၢဖီအီၣ်တ့ၤအီၣ်တၢ်ဝံၤန့ၣ် ဘိၣ်မ့ၤဘိၣ်ထံဘိတချုးလဲၤန့ၣ် ကွၢ်ဒီးကထံပီၤတကၢၢ်န့ၣ်, ကွၢ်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 ဝံၤဒီးလဲၤမၤတၢ်, လဲၤမၤတၢ်တချုးမုၢ်ထူၣ်န့ၣ် ဟဲက့ၤဒီးလံနၤဧၢ, သူၣ်ဖှံသးဖှံမး, မၤထီၣ်ဖဲန့ၣ်အနံၤအသီအါလၢအမါကွၢ်ဒီးလံနၤ, အ့ဟ့ နလၢညါဒီး ကွၢ်လၢညါဆါဂီၤ တဘျီညါကွၢ်ဒီးမ့ၢ်လၢကထံပီၤ မ့ၢ်သးဝးမ့ၢ်တပံဘၣ်ဃီမ့ၢ် အမ့ၢ်ကွၢ်ဒီးကထံပီၤဘျီဘျီဒီး အဝဲသူၣ်ခုသးခု အလါနၤ, ဝၤဒီးဝၤ အဲၣ်ဒိးသးဒီးပှၤဒီး တကဟုကယာ်ဝဲ တတဲပိတဲအါတၢ်လၢပှၤ တဟ့ၣ်ဝဲတၢ်အဲၣ်တၢ်ကွံ အဝဲတမံဘူးလိာ်ပှၤဘၣ်. အါ ပ့ၢ်ဘၣ်ပ့ၢ်ဘၣ် လၢကထံပီၤတဘိအံၤဃိယညီဘၣ်ညီဘၣ် ကဘၣ်အီၣ်လၢာ်က့ၤလီၤ. မုၢ်ဝါထီၣ်ဒံး ပှၤမုၢ်ဝါထီၣ်န့ၣ်ဘျီဒီးတဂီၤဒီးလံနၤ, အဝဲန့ၣ်ဖီအီၣ်တ့ၤအီၣ်ကဒီးတၢ်ဝံၤဘျီဒီး ဘိၣ်ထီၣ်မ့ၣ်ဖိထံဖိန့ၣ် ကွၢ်ဒီးကထံပီၤဖဲန့ၣ်တထံၣ်ခံထံၣ်ဒီး အဝဲန့ၣ်လဲၤဒီးလၢဃုာ်လဲၤလၢသံနၤ, အဝဲလဲၤတလၢတဘျီဒ်န့ၣ် ပှၤနၤ တၢ်တဲဝဲဒၣ် အဝဲလဲၤဖီဒီးကထံပီၤတကုာ်န့ၣ်ကွၢ်လီၤ, ကထံပီၤ ကထံပီၤ အီၣ်အီၣ်တဘူၣ်လၢပှၤလၢပဂီၢ်, တၢ်လီၤအီၣ်ဘၢဘၢဒီးအီၣ်သးတတိၤ မ့ၢ်ဘၣ်ဒီးမနုၤလီၤ ဘၣ်ကွၢ်မၤတဘၢဘၢန့ၣ်, ဖးပျဲၢ်အီၣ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 ်ပၢၢ်ဆံး အီၣ်ပၢၢ်ဆံး အီၣ်ပၢၢ်ဆံးန့ၣ် ပှၤကွံာ်လီၤဝဲအသံးဖဲ ဟံၣ်ဖးလၢ်န့ၣ် လီၤဖဲန့ၣ် ဝါတလၢ်ပာ်နၤ, ပှၤအီၣ်ဝဲလၢာ်တဘျီဒီး အဝဲန့ၣ် တၢ်တဲဝဲလၢဖံးတၢ်မၤတၢ်လၢဃုာ်ပူၤန့ၣ် တဂၤထီၣ်က့လီၤနၤ သူၣ်ဃၢထီၣ်သးဃၢထီၣ်ကဒီးလံနၤ, အ့ မ့ၢ်တၢ်တဘျီဒီးလံနၤ, မ့ၢ်သးမါတၢ်မ့ၢ်အီၣ်ဒီးသးထံပီၤဟီ, ပှၤသူၣ်ကိၢ်သးဂီၤထီၣ်ဝဲက့နၤ, ဟဲက့ၤလံနၤ, ဟဲက့ၤ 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 တုၤဝဲဟံၣ်ခီၣ်ထံးလီၤကွၢ်ထီၣ်ဝဲဒၣ်ဖဲကဟံၣ်လၢ်လၢ်န့ၣ် ဒီး ဖီလီၤပှၤမုၢ်ပှၢ်, ယကထံပီၤတကုာ်န့ၣ် လဲၤဒီးဖျီ, နတလိၣ်ကနထံပီၤကထံပီၤရံ နကထံပီၤန့ၣ် နပာ်ကဲကဲဝဲပိာ်မုၣ် နအဲၣ်နကွံမၤဘၢဘၢန့ၣ် ကထံပီၤန့ၣ် ပှၤကျီဝဲဝံၤပှၤအီၣ်ဝဲဒၣ်ဒီး နပာ်ကွၢ်မၤတဘၢဘၢန့ၣ် နဆိကမိၣ်လၢမတၤဒုလီၤဧါ. ဒီးပကွၢ်က့ၤဝဲဃံလၤ ပိာ်မုၣ်ပှၢ်ဒီး ပကွၢ်ဒီးပသူၣ်ဖှံသးဖှံဒီး ပဖံးပမၤတၢ်ဒီး ခုဖျဲးစးဝဲတစဲးဖိ, ဖျဲးဖျဲးစးစးတဂ့ၤ, နကဲလၢပိာ်ခွါတဂၤဒီး နဟးကွၢ်တၢ်ယဲ နတလီၤဆီ နဟးကွၢ်မုၣ်ကနီၤမ့ၢ်ဒၣ်န့ၣ်ဧါ, ကထံပီၤဒီးပှၤအီၣ်ဝဲန့ၣ် ဟးပာ်မၤပာ်ဆံၣ်ဘီမၤဘၢဘၢန့ၣ်, ယကွၢ်ဘၣ်တမံၤမး ယအီၣ်နတၢ်လၢာ်လံ. နအီၣ်လၢာ်ထီဘျီဒ်န့ၣ် တၢ်ဂုၤတၢ်ဂၤကထံပီၤဘၣ်သးအီၣ်လၢဟံၣ်လီၢ်ခံအိၣ်ဒီဒူၣ်ဝဲပိာ်မုၣ်ပှၢ်, ယအီၣ်တဝံၣ်ဘၣ်, ယဘၣ်သးအီၣ်တၢ်တခါန့ၣ်လီၤ. အဝဲတမ့ၢ် အဝဲမၤတၢ်အ့ၣ်ကအိၣ်အံၤန့ၣ်နၤ, အဝဲသးလၢာ်ထီၣ်နၤ မၤတဘၣ်ဘၣ်နၤ တၢ်ဝၤမါတဂၤတဂၤအံၤ မါဘှံးမ့ၢ်တၢ်ကွၢ်ဝဲဒၣ်န့ၣ် ပလၢၢ်ဘၣ်ကယီကယီယဲ တမ့ၢ်အမါမးန့ၣ်နၤ ဘၣ်ဆၣ်သနာ်က့မၤတဘၣ်နၤ တသ့ၣ်ညါလီၤတံၢ်လီၤဆဲးအီၤဒီး အဝဲအီပီၢ်ယၤတနီၤယဲနၤ လၢမၤလိတၢ်ကူၣ်ဘၣ်ကူၣ်သ့လၢအီပီၢ်ဂီၢ်ဟါမၤတဘၣ်နၤ, ပှၤနၤ တဘျီဒီး ဒီးနအီၣ်လၢာ်လီၤ အဆါဟးန့ၣ်မး အသ့ဟါန့ၣ်မး, အသ့ဟါန့ၣ်ကမၤပျုၤဧါ, နသူတသ့လၢၤဘၣ်သ့န့ၣ်, အိၣ်ဖဲလဲၣ်တဝဲ, အိၣ်လၢဟံၣ်ဖးလၢ်န့ၣ် နကွၢ်လီၤမး, နဟးဃုကွၢ်တၢ်ဒီး ကၠီၣ်မဲာ်သၣ်သ့ နမၤလၢဘံၣ်မဲာ် အဝဲကွၢ်လီၤဟံၣ်ဖးလၢ်ဒီး ဝဲကၠီ ကၠီလီၤဝဲန့ၣ် ဝၤလီၤဝဲ ပှၤတပိၢ်ဖးဒိၣ်ညါ ဒီးနကလဲၤဖျီ, ကလဲၤကၠူၣ်ဝံၤလၢထံကျိပူၤတဝဲ, လဲၤတၢ်တၢ်, ပှၤ အဝဲဝၤထီၣ်လီၤ အဝဲန့ၣ်လဲၤလီၤဖဲထံကျိပူၤန့ၣ်နၤ, အဝဲန့ၣ်လဲၤလီၤဖဲထံကျိပူၤန့ၣ် လဲၤဖှံလီၤဝဲဖျိ, လဲၤဖှံလီၤန့ၣ်ဟဲက့ၤဝဲနၤ, ပှၤ ပကတဲမးလၢကထံပီၤသ့ၣ်တခါန့ၣ် နီၢ်လူသၣ်သ့ၣ်အီၤန့ၣ် အဝဲလဲၤလီၤလဲၤလီၤတကုာ်လီၤန့ၣ် ကဲထီၣ်လၢတၢ်သွံၣ်တၢ်သွဲန့ၣ် ဂီၤကၠီလီၤနၤ, တဘျီန့ၣ် အဝဲလဲၤလီၤ လဲၤလီၤထွံ လဲၤလီၤထွံတဘိဘၣ်, နီၢ်တၢ်တဲလဲၤလီၤတုၤလၢပှၤသဝီအိၣ်ဝဲဒၣ်တဖျၢၣ်နၤ, ပှၤသဝီနၢ်ပၤထံးန့ၣ် အိၣ်ဒီးလၢဖံဖံတိၣ်နိကဒီးတဂၤယံၤ, ဖံဖံတိၣ်နိတဂၤန့ၣ် မုၣ်ကနီၤပှၢ်နၤ တၢ်တဲအသူၣ်က့သးပှၢ်ထီၣ်ဖးဒိၣ်လံ, ပှၤတဂၤန့ၣ် တၢ်တဲဝဲဒၣ်န့ၣ် အတၢ်ဟးလီၢ်န့ၣ်တအိၣ်ဘၣ်, တနီၤနီၤလၢညါလၢပျၢၤန့ၣ် တအိၣ်ဘၣ်နၤ, အမ့ၢ်လဲၤဘၣ်သးထီၣ်တၢ်ဟးလီၢ်အဃၢတဘျီဘျီန့ၣ် အဝဲလဲၤလီၤလၢထံကျိနၢ်ပၤထံးန့ၣ် လဲၤပျၢ်လီၤဖဲန့ၣ်လီၤ, အတၢ်ဒီးသ့ဂံၢ်ဖဲန့ၣ်ဘိနၤ, ပှၤပမ့ၢ်တဲလၢနီၢ်လူသၣ်န့ၣ်နီၤ ဟဲလီၤထွံနၤ ကထံပီၤသ့ၣ် တၢ်သွံၣ်တၢ်သွဲခီန့ၣ် အဝဲဟဲလီၤထွံ ဟဲလီၤထွံန့ၣ် ဖဲတၢ်ကတီၢ်ထံးဝဲဝဲဒၣ်ပကတဲမးအိၣ်ထံဆၣ်ပူၤဖဲန့ၣ်တစဲးဖိနၤဧၢ, အဝဲတိၢ်လီၤနမီလီခိၣ်ကုဂၤနၤ တၢ်န့ၣ်အိၣ်ဒီးဖျၢၣ်ယၤပူၤဖျိညါနၤဧၢ, တဘျီန့ၣ် တၢ်တဲဝဲဒၣ်အဝဲလဲၤဝဲနုာ်အိၣ်ဝဲဒၣ်ဖဲ မီလီဖျၢၣ်န့ၣ်အပူၤန့ၣ်ဃဲနၤ, အိၣ်ဖဲမီလီပူၤလီၤဒုနၤ ပှၤ မ့မ့ၢ်ဖံဖံတိၢ်နိ တၢ်ညါဟဲဖၢထီၣ် ဘၣ်သးထီၣ်တၢ်ဟးလီၢ်မး, ပှၤပျဲဟဲတလဲၤထီၣ်ခံကပျၢ်ထီၣ်ဒီး တၢ်ကိး ဖံဖံဖံဧၢ, ပျၢ်လီၤရ့ဒီးဘၣ်ယၤနၤဒၣ်အံၤ, မ့ၢ်တဂၤဟဲတ့ၢ်ဒီးဒၣ်လဲာ်နၤ, တၢ်ကိးဘျီကိးဘျီသးဟဲပျၢ်လီၤဖဲမးမးဒီး ကွၢ်လီၤဒီးတထံၣ်တၢ်နီတမံၤဘၣ်, အဟ့ၣ်နၤ ကတလဲၤဒီးကပျၢ်လီၤဒၣ်နၤ ပှၤခိၣ်ဘိဖျါထီၣ်တကုာ်လံနၤ, ဖံဘၣ်ယၤနၤဒီးနၤ ဒၣ်န့ၣ် မ့ၢ်ဘၣ်ဝဲဒီးဘၣ်အၢလၢာ်ဝဲဒီး ဒီးမ့မ့ၢ်တဂၤလဲၣ်နၤ ကွၢ်လီၤတၢ်ယၢ်ဟီယၢ်ဟီ ထံၣ်အီၤထံၣ်ဝဲဖဲမီလီတဖျၢၣ်န့ၣ်နၤ, ကပျၢ်လီၤဒီးတၢ်ကိးဖဲန့ၣ်ခံဝီသၢဝီ အ့ၣ်က့ၤထီၣ်လၢကၠီလံနၤ, လဲၤလီၤဖီၣ်ဝဲမီလီဖျၢၣ်န့ၣ် ကွၢ်ဃဲ ယၢ်ယၢ် မီလီတဖျၢၣ်အံၤဒီး တမ့ၢ်လၢလီၤတိၢ်လီၤဆီနီတမံၤ ဖးပျဲပျၢ်လီၤဖဲန့ၣ် ပြးတတတတတဲဝံၤလီၤဒီး ဘ့ၣ်ခိၣ်ကွံာ်ခံဝံၤလီၤဒီး ဟဲက့ၤန့ၣ်, ဟဲက့ၤန့ၣ် ပာ်ယုၢ်ဃာ်ဝဲဒၣ်ဃဲ ဒၣ်ဖဲအလီၢ်မံကပၤန့ၣ်နၤ, တဘျီန့ၣ် ဖံဖံတိၢ်နိန့ၣ်နီၤ ဖီတ့ၢ်အီၤဒၣ်လံ တၢ်အိၣ်တဂၤလၢ ဒံၣ်တအိၣ် ဖိတအိၣ် လံၤတအိၣ်ဘျီဒီး သမူသကိးဒီး လၢကပီၤကကီတအိၣ်ယံၤဘၣ် တၢ်တဂၤလၢတၢ်ဖံးတၢ်မၤဒီး ဟးလီၤသးဟံၣ်ဟးလီၤသးဃီတချုးဒီးယံၤဘၣ်နၤ ပှၤ ဖံဖံတိၢ်နိန့ၣ် တၢ်တဲဒၣ်ဝဲမုၢ်ဝါထီၣ်လီၤဒီး အဝဲပကတဲမး အဝဲအီၣ်အီမ့ၤဖိထံဖိလဲၤ ဒီးဝဲလၢအဃုာ်လဲၤဒီးလၢအသံနၤ, အဝဲလဲၤလဲၤလဲၤမၤတၢ်တဒီနံၤနီၤ ဖံဖုတိၢ်နီၣ်သးပှၢ်လံန့ၣ် ပျိၢ်တကိးလံန့ၣ် တၢ်ဒဲးဘၣ်ဖံးဘၣ်မၤန့ၣ်လီၤ. ပှၢ်မ့ၢ်တမၤဘၣ်ဒီးတအီၣ်ကွၢ်ယံၤဘၣ်နီၤ. လၢမၤ မၤမၤတၢ်တဒီနံၤနီၤ မုၢ်ဘၣ်လီၤဘျီဒီး ဖံဖုတိၢ်နီၣ်န့ၣ် ဟဲက့ၤလံ. ဟဲက့ၤတီၢ်န့ၣ် တီၢ်န့ၣ် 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 ဟဲက့ၤ ဟဲက့ၤတချုးတုၤဝဲဟံၣ်ဘၣ်န့ၣ် ကွၢ်ဒီးဟ့ ဒုးသးဟံၣ်တဖျၢၣ်အံၤဒီး မ့ၢ်အဖီလာ်ပျီတၢ်လီၤနၤတၢ်အံၤဧါ. ကိးဘျီကိးဘျီဒီး သ့ၣ်လၣ်အူဝၣ်လၣ်အူ ဟီၣ်ခိၣ်ကမူၣ်ဟီၣ်ခိၣ်ကဒ့ဒီဒူၣ်ဒီထၢဒီး အဃိန့ၣ် အဲၣ်ဒိးတဲပၠးကဲဝဲဝံသးစူၤနီၤ. တၢ်လၢပှၤကညီတၢ်ဃဲၤပူၤတနီၤနီၤန့ၣ် အဝဲလီၤကသးနီၤ ဒီပုၢ်ဒီဝဲၢ်နၤနီၤ. တၢ်အဃိန့ၣ် ပှၤတဲဝဲအါဂၤဒီးအါမံၤ. ပှၢ်ဖံဖုတိၢ်နီၣ်ဟဲက့ၤကွၢ်ဒီး ဟံၣ်ဖီလာ်ပျီခွဲးဒီး က့ၤထီၣ်ကွၢ်လၢဟံၣ်ပူၤနီၤ. က့ၤထီၣ်ကွၢ်ဒီးလၢဟံၣ်ပူၤဒီး ဟံၣ်ပူၤဒ်ပှၢ်ပှၤထိးလီၤဝဲပှၢ်ထံဆါ နသ့ၣ်ဝဲဒၣ်ဖုဒါခိၣ်န့ၣ် ဘီက့ၤလီၤန့ၣ် မ့ၢ်မတၤတဂၤ ဟဲမၤခုမၤစါတၢ် ဟဲမၤကဆှဲကဆှီန့ၣ် ယဟံၣ်တဂၤလဲၣ်နၤ. ဒီးလီၤဘှံးလီၤတီၤဘၣ်ဖီတ့ၢ်လီၤနၤ. တဘျီက့ၤကွၢ်ဃီမ့ၢ်တပၢၤပူၤန့ၣ် လၢအုၣ်ဒီးပၢၤပူၤန့ၣ် မ့ၢ်လဲၤလဲၤ မ့ၢ်မ့ၢ်ပာ်ဝၣ်ဝါဆါ နၢမူနၢဆှီ ကွၢ်ဒီးတၢ်တိၢ်တၢ်ဂ့ၢ်ဟ့ၣ်ကၠိထံမတၤထံပာ်လၢကၠီနၤ. မ့ၢ်တၢ်အံၤမ့ၢ်မတၤတဂၤ ဟဲပာ် ဟဲမၤကဆှဲကဆှီ ဟဲဖီန့ၢ်ယမ့ၤဖိထံဖိဒၢၣ်ပာ်န့ၢ်ယထံဖိနိဖိလၢာ်ကၠီနၤ မ့ၢ်မတၤတဂၤလဲၣ်နၤ. မ့ၢ်ဘၣ်ဒီးလၢပှၤဒူပူၤသဝီပူၤဧါ ဒီးလီၤဘဲဒီးယဲၢ်ဘၣ်ပိာ်နၤ ပာ်ပျဲၢ်အီၣ်လံ အီၣ်ဒီးပှၤဝံၣ်မးနၤ ပှၤစုလီၢ်တခါအံၤ ဖီဘၣ်ဃးတၢ်တိၢ်တၢ်ဂ့ၢ် ဟ့ၣ်ကၠိထံမတၤထံ ပှၤဝံၣ်စုတဲဝဲဒၣ်. ပှၤဖီဘျီဒီးမံဝဲတနၤ မံတနၤမုၢ်ဝါထီၣ်လံနၤ မုၢ်ဝါထီၣ်န့ၣ် အမ့ၢ်အထံကသူဟီၣ်ဘိၣ်န့ၣ် တၢ်မံဘၣ်စဘၢဆၢနၤ. အလၤနၤ မ့ၢ်ပှၤတဂၤမ့ၢ်အိၣ်ဖဲဒူပူၤသဝီပူၤ အဝဲဟဲဖီဒုးအီၣ်ကုသးမ့ၤတခါ မ့ၢ်ဆိကမိၣ်ဘၣ်ဒီးဝဲကလဲၣ်နၤ ကိးဘျီကိးဘျီဒီး တဂၤလၢတၢ်ဖံးတၢ်မၤဒီး ပှၤဟဲတချုးမနုၤတချုးဒီးဒၣ်အံၤဖဲလဲၣ်နၤ. ကဲတမံၤယဲ ဘီလၢဘၣ်ဖီဆိကမိၣ်ဝဲ ပှၤကထၢၣ်ဖီမ့ၤဒီးဖံသးပှၢ်တၢ်နၢ်ကုဃၢလီၤဒီး တၢ်တနၢ်ဟူဝဲယံၤဘၣ် လၢန့ၣ်ပှၤကညီလၢညါတနီၤမုၣ်ကနီၤတၢ်တဲဝဲဒၣ်ဂဲၤထၢၣ်ဖီအီၣ်တ့ၢ်အီၣ်န့ၣ် တၢ်တဲဝဲဒၣ်တိၢ်အီၣ်မူၤသး မးဖုဒါခိၣ်တသီၣ်ဘၣ်နၤ တမီၢ်ညါယဲ ပှၤတုၤလၢဖုဖံတိၢ်နီၣ်န့ၣ် အီၣ်မ့ၤအီထံဝံၤလီၤဘိၣ်ဒီးမ့ၤဖိထံဖိဒီးလဲၤဒီးလၢဃုာ်လဲၤသ့နၤ. မၤပမ့ၢ်တဲလၢဖုန့ၣ်မၤဝဲန့ၣ် ပှၤခံသီသၢသီထီၣ်ဘးလၢတဒီနွံဘျီဒုန့ၣ် ပှၤ တၢ်ဂ့ၢ်တၢ်ကျိၤဝဲဒီး တမ့ၢ်မုၢ်ဆ့ၣ်မုၢ်ဂီၤလၢၤဘၣ်နၤဧၢ. ပှၤအိၣ်တနီၤနီၤလၢဟံၣ်လၢဃီဒုနၤ ပှၤလဲၤလီၤစးဝဲသဝီဖိန့ၣ် တမ့ၢ်ဘၣ်တၢ်လံၤဖိသ့ၣ်, မ့ၢ်နသုလဲၤထီၣ်မၤကဆှဲမၤကဆှီန့ၢ်သးဟံၣ် မ့ၢ်လဲၤထိးန့ၢ်သးဟံၣ်ပူၤဖီအီၣ်စုအီၣ်စုသးတၢ်မံၤမံၤဟီဧါ. အံၤဒီးပှၤတဲအီၤဖု နဟံၣ်နဃီန့ၣ် ဘၣ်ဝဲဘၣ်သ့ဘၣ်ဘၣ်န့ၣ် ပှၤလဲၤကမုာ်ဧါနၤ. တနီၤနီၤလၢသူၣ်ဘၣ်သးသးသ့ ဆိကမိၣ်တၢ်တုၤသ့ၣ်တဖၣ်ဒီး ဖံတဲဝဲဒၣ် ပတချုးပတဒါယံာ်ဘၣ် ပလဲၤမၤန့ၢ်တၢ်တချုးဘၣ် တၢ်တဲအီၤ. မ့ၢ်တဘၣ်နီတမံၤ တဲဝဲ ယခုးလီၤနီၤတဲဝဲ. အဝဲဆိကမိၣ်ညါ ယကလဲၤဒွးစးလၢဖုဝံၤထံဧါ, နလၢဒိၣ်ဖုတဂၤန့ၣ်အိၣ်ထံဧါ. အဝဲလဲၤဝဲလၢလူဝံၤန့ၣ် လဲၤဘီနီၣ်ထီဘိထီၣ်န့ၣ် တီၢ်န့ၣ် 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 လဲၤတုၤဖဲဃီတဲ ဝဲဒိၣ်ဖု, ဝဲဒိၣ်ဖု, ဝဲလီၤ, ယၤလဲၣ် ယၤလဲၣ်, ဟီလီၤ ပဖံတိၢ်နီၣ်, ဟီလီၤဒိၣ်မုၢ်ပှၢ်, ကဲထီၣ် ပဖံတိၢ်နီၣ်လဲၤထီၣ်ဖဲဃီလီၤန့ၣ် တနီၤနီၤတကၢၢ် တနီၤနီၤတကၢၢ်နၤ တၢ်သးပှၢ်လံ. လဲၤထီၣ်တုၤလီၤန့ၣ် ဒီးဖဲလဲၣ်ဒိၣ်မုၢ်ပှၢ်ဧၢ, ဒီးတထံၣ်န့ၣ် အိၣ်သကိးသးနီတဘျီဘျီဒီး နဒၣ်နသးထံၣ်န့ၣ် လဲၤမးလၢဃုာ်လၢသံၣ်န busy မးမးလီၤမး မ့မ့ၢ်ကလီတဲဝဲဒၣ်ဟီ, နဒၣ်နဟဲတုၤလၢသးအိၣ်တၢ်တနံၤညါအံၤမ့ၢ်ဘၣ်ဒီးမံၤမံၤယါနၤ ပှၢ်နၤ, တမ့ၢ်ဘၣ်နၤ တၢ်တဲအီၤဒိၣ်ဖု, နကဲဒွးနကဲကၣ်န့ၢ်သးတထံၣ်နၤ, ဒွးန့ၢ်နၤကၣ်နၤမနုၤလဲၣ်နၤ, ဒီးအတမ့ၢ်ဘၣ် သးအိၣ်တၢ်လၢညါလၢပျၢၤနွံစိၤနွံဃၣ်လံၤလံၤ ပှၤတလဲၤလၢသးဟံၣ်သးဃီ ပှၤလဲၤအိၣ်သကိးမး ပှၤတလဲၤအိၣ်သကိးဒီး အံၤတၢ်တတီၤညါန့ၣ် ဒီးမတၤတဂၤဟဲခွဲပျီန့ၣ် ယဟံၣ်ထိးလီၤဟံၣ်ပူၤဖီမ့ၤဖီထံဒ့ၣ်လီၤထံဖိနိဖိ လၢထံတၢၢ်ပူၤပှဲၤလၢကၠီ မ့ၢ်မတၤတဂၤ ကၠီသူကၠီဝါ ယဟးကးဝဲဒူပူၤသဝီဖိဒီးတသ့ၣ်ညါဘၣ်နၤ, အမံၤမံၤမ့ၢ်မ့ၢ်ဒီး နကဲဒွးန့ၢ်သးဒံး တၢ်ဒိၣ်ဖုပှၢ် သးကဒွးနၤဒံး ဘၣ်နီတမံၤ ဘၣ်ဆၢနီတမံၤ ဘၣ်ဆၢနီတမံၤ, ဝါနၤ တဘျီဒ်သရၣ်န့ၣ် ဝဲကၢ်လီၤလံ ဘံၣ်လီၤမဲာ်ကၠိဖိန့ၣ် ဒုးလီၤသွဲၣ်လါန့ၣ် ဝါ, အဝဲဒွးတဒွး ကၢ်တကၢ် ဒွးတကွၢ် ဒီးကၢ်တကၢ်နၤ ပှၢ်ဖးယံာ်ညါယံာ်နၤ, ဖံးဖိလီၤဒံး ပှၢ် အဝဲတဲ ဒိၣ်မုၢ်ပှၢ် ယသ့ၣ်ညါလံ ယသ့ၣ်ညါလံ တဲဝဲ, နသ့ၣ်ညါနၤလီၤ တဲဝဲ, တမ့ၢ်ဘၣ် တဲဝဲ ဒိၣ်မုၢ်ပှၢ် ဖဲနဟံၣ်နဃီန့ၣ် တၢ်တဲဝဲဒၣ်မ့ၢ်နဟဲက့ၤကၠီၤတၢ်တၢ်ဖိတၢ်လံၤလၢလီၤတိၢ်လီၤဆီမ့ၢ်အိၣ်ဒီးတမံၤမံၤယါနၤ, ဖံဖံတိၢ်နီၣ်န့ၣ် အဝဲဆိကမိၣ်ဒီးယၢ်ဟီ, ယၢ်ဟီယၢ်ဟီနၤ တၢ်သးပှၢ်လၢလၢဆိကမိၣ်တၢ်သးပ့ၤနီၣ်တၢ်ယဲနၤ တၢ်ပှၤသူက့ၤသးပှၢ်နသ့ၣ်ညါတဲလီၤ သးပ့ၤနီၣ်တၢ်တဆူၣ်ယဲ, အဝဲဆိကမိၣ်ဒီးယၢ်ဟီယၢ်အ့ တအိၣ်နီတမံၤဘၣ်နၤ တၢ်တဲအီၤဒိၣ်ဖု ဒီးဖု အဝဲဒၣ်ပကတဲမးဖုဝဲန့ၣ် တၢ်တဲဒီး ဆိကမိၣ်မ့ၢ်ထံ တၢ်တဲအီၤဒိၣ်မုၢ်ပှၢ် ဆိကမိၣ်မ့ၢ်တထံ ဖဲတၢ်ခံသီသၢသီတီၢ်ပူၤန့ၣ် ဒ်နဟဲက့ၤကၠီၤဝဲတၢ်လၢတၢ်ချၢန့ၣ် အိၣ်မံၤမံၤယါ, တမံၤဂ့ၤတမံၤဂ့ၤန့ၣ်လီၤ နကဲဆိကမိၣ် ဆိကမိၣ်မ့ၢ်ထံဒီး ဆိကမိၣ် ဆိကမိၣ် အဝဲဆိကမိၣ်ဃဲ ဃဲဆိကမိၣ် ဆိကမိၣ်တဖျၢၣ် နီၣ်ဝဲလံ နီၣ်ဝဲလံ တဲဝဲ, နီၣ်နၤလီၤ တဲဝဲ, တမ့ၢ်ဘၣ် ဖ ဖဲအိၣ်တနၤန့ၣ် အိၣ်တနံၤန့ၣ် သးကလဲၤထီၣ်တၢ်ဟးလီၢ်န့ၣ် တဲဝဲဒၣ် တချုးသးကၠီမုၢ်ဒုဒုဘၣ်န့ၣ် အိၣ်သးတိၢ်လီၤမီလီၤတဖျၢၣ် သးဟဲက့ၤကၠီန့ၣ် တၢ်တဲ ဘၣ်ဒီးတၢ်တဖျၢၣ်န့ၣ်လီၤ. အဃိန့ၣ် တၢ်တဖျၢၣ်န့ၣ်ဒုး တမ့ၢ်လၢမုၢ်ဆ့ၣ်မုၢ်ဂီၤဘၣ်, ကဘၣ်ဒီးတၢ်သူတၢ်ပိၤလၢ ဟဲအိၣ်ဒီးနၤလီၤ တၢ်တဲအီၤ ဒိၣ်မုၢ်ပှၢ်ဧၢ. အီ ဘၣ်ပိာ်ဘၣ်ပိာ်ဘၣ်ပိာ် အၢ တမံၤမံၤတမံၤမံၤဒီး တၢ်ဘျုးတၢ်ဘျုးနီၤ. ဟ့ၣ်လီၤစ့ဖဲန့ၣ် တစိၤတဘှါအံၤ ကျိၣ်ဖိစ့ဖိဒီးတအိၣ်အါယံၤဘၣ်, တလိၣ်ဘၣ်တလိၣ်ဘၣ်တဝဲ. ပှၤတဘျီဒီး ဖံဖံတီၢ်နီၣ်န့ၣ် စံးဘျုးစံးဖှိၣ်ဝဲဒၣ်ဖုဝံၤဖုကါတၢ်န့ၣ် ဝံၤလီၤဒီး အဝဲဟဲက့ၤနၤ, ဟဲက့ၤတုၤဒီးဖဲဟံၣ်န့ၣ် မုၢ်ဘၣ်လီၤန့ၣ် ပှၤဖီအီၣ်တ့ၤအီၣ်တၢ်ဝံၤဃဲနၤ, ဖံဖံတီၢ်နီၣ်န့ၣ်နံၤဒီးကမူၣ်ကမူၣ်ကမူၣ်နၤဧၢ, ခဲမုၢ်ဆ့ၣ်မး ခဲမုၢ်ဆ့ၣ်မး ကခိးကွၢ်စးဘျီထံနၤ. ပှၤဘျီအီၣ်မ့ၤအီထံဝံၤမံဒီးတနၤနၤ, မံဒီးတနၤ မုၢ်ဝါထီၣ်န့ၣ် မ့ၤဖိထံဖိမံဒီးဒ်သိးလီၢ်လီၢ်လီၤနၤဧၢ, အဝဲယီၤယီၤဘၣ်န့ၣ်ဘျီန့ၣ်, အဝဲဘိၣ်ဒီးပာ်ဝဲ, ဝဲအဲၣ်ဒိးဟဲက့ၤထံကွၢ်နၤဧၢ. တဘျီန့ၣ်န့ၣ် အဝဲပကတဲမး ဘိၣ်ဒီးမ့ၤဖိထံဖိအီၣ်မ့ၤအီထံဝံၤလီၤ ဖံဖံတီၢ်နီၣ်လဲၤ လဲၤလဲၤခံတဒၢလီၤန့ၣ် ကွၢ်ကၠိဝဲဃဲနၤ, ကွၢ်တထံၣ်နၤ မ့ၢ်မတဂၤအိၣ်သးဟံၣ်ပူၤနၤ, တဖျၢၣ်ဖိန့ၣ် ပှၤအုၣ်ဒီးကြဲးဒီးကဝံၤန့ၣ်ကွဲး အတၢ်ကွၢ်ခိၣ်ကွၢ်ဃၢၤနၤဧၢ. အ့ ဒီးဖံဖံတီၢ်နီၣ်ထံၣ်ပသ့ထဲဒီးတၢ်ပိာ်မုၣ်တၢ်မ့ၢ်အညၣ်ဒီးဝါ ဒီးကပီၤန့ၣ် ဒိၣ်ပိာ်မုၣ်န့ၣ်အိၣ်လၢအယံၤမး အကၠိနၢမူဒံးကဒၢကဒၢဒံးနၤဧၢ, ဒိၣ်ပိာ်မုၣ်ဒီးစ့တံၢ်နၤပှၤ, ဖံသးပှၢ်ဒ်တၢ်ဟဲက့ၤတနီၤနီၤဒီးကၠိကၠိန့ၣ် ဟဲက့ၤကံၣ်ညါတီၤန့ၣ် တီၤန့ၣ် ချ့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 နၤ ကွၢ်လၢတၢ်တဂၤန့ၣ် မဲာ်ချံတလံၣ်နၤဧၢ, အတၢ်ကလဲၤဒ့ၣ်ထံဧါတယၤတဘၣ်ဘၣ်နၤ. ပှၤဖံဖံတီၢ်နီၣ်န့ၣ် က့ၤထီၣ်စံၣ်ဖဲဟံၣ်ပူၤန့ၣ် ကရီကဒါန့ၣ် တၢ်အံၤမ့ၢ်လီၤတဲာ်ဒီးအစုကကၢ်ခီကကၢ်ဘၣ်ဖုးဒီး ပှၤကရီကဒါက့ၤထီၣ်စံၣ်ဖဲဟံၣ်ပူၤန့ၣ် က့ၤကၠီထီၣ်မီလီၤန့ၣ်န့ၣ် ကွံာ်လီၤတဲာ်သဲဖးဖဲကီဒ်န့ၣ် ခွါ ခွါလီၤဒုးလံန့ၣ် တဂၤန့ၣ်သ့ၣ် အဝဲန့ၣ်ဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ်လၢထံၣ်လၢမီလီၤသဲဖး အ့ ဒီးတၢ်တဲအီၤဖံဧၢ, အ့ ဒီးတၢ်အံၤဒီး ပဟဲအိၣ်လီၤနၤဒီး နကွံာ်သဲဖးက့ၤလၢပလီၢ်ပကျဲဒီးဖဲလဲၣ် ဖံတၢ်အံၤဒီး ပအိၣ်လီၤနၤသ့လၢဝဲလဲၣ်. အါ ဒီးတၢ်လံၤမုၣ်ဧၢ, နအိၣ်ဒီးပှၤတသ့ဒီးကလဲၣ် ဖံတဲ, ဝဲဒၣ်ပအိၣ်ဒၣ်ဒီးပတမူတအိၣ် ပတကိးတအိၣ် နအိၣ်ဒီးပှၤဒီး အိၣ်ဝဲမ့ၢ်မုာ်မ့ၢ်နီၢ်ဒီး နအိၣ်ခူသူၣ်အိၣ်ခူလ့ၤယဲန့ၣ်ဘျီဒီး ပအိၣ်တဂၤဒီးပတၢ်ကၢၣ်တၢ်ကျူက့ၤ, အဃိန့ၣ် မံၤမံၤမ့ၢ်မ့ၢ်န့ၣ် တလိၣ်သူၣ်ဆံးသးဆံးလၢၤဘၣ်ဖံတဲ, နအိၣ်လၢဖံယဲၢ်ဝံၤလီၤ ပာ်ဒ်သိးလၢဖံတံတံနီၢ်နီၢ်ဒီး ပသးကသ့ၣ်သးကပၤနၤဒ်သိးသးဒ်သးဖိသးဖိသးလံၤလီၤ ကဲကဲ ဟဲက့ၤထီၣ်ဒ် ဖံကကွၢ်ဆိဝဲနၤဒီး လီၤတံၢ်လီၤဆဲးလၢဘူးဘူးနီတဘျီဝဲဖံတဲ. ပှၤ နီၢ်လူၢ်သၣ်န့ၣ် မၤတမၤက့ၤထီၣ်ဝဲန့ၣ်, က့ၤထီၣ်လၢန့ၣ် အဝဲဖူလဲၤဝဲအ့ ဒီးတၢ်လံၤမုၣ်တၢ်န့ၣ် လီၤအဲၣ်လီၤကွံတဘီလီၤ ဖံက့ၤ, ဝဲကွၢ်ဒီးအစံၣ်ကွၢ်ဒီးခီဖူလဲၤကွၢ်ဒီးမဲာ်ကွၢ်ဒီးပှၢ်မဲာ်ဒ်ဝဲကွၢ်ဆွါ ဃံၣ်စဲးအိၣ်ဘၣ်နၤနၤ လဲၤထီၣ်ထံစဲးမးစ့တံၢ် မၤသံၣ်ထိၣ်မဲာ်ခဲလၢာ်မ့ၢ်လီၤသ့ၣ်ညါဘၣ်, ပှၤကွၢ်ဒီးထံန့ၣ် ဒီးပှ့ၢ်န့ၣ် မတၤချံတၢ်ဂ့ၤဒီးယဲနၤဧၢ, တမ့ၢ်ဒ်အကလီမတၤချံဘၣ်နီၤ မတၤချံယိယိလီၤ. ဝ့ၢ်ဒီး ဘျီတဲသကိးန့ၣ်တဖျၢၣ်ဒီးဖံတဲ နမ့ၢ်အိၣ်ယဲဒ်ဖံဘၣ်သူၣ်မုာ်သးမုာ်ဝဲသ့ ဖံ ဖံလံၤ ဘၣ်နီတမံၤဘၣ်. အ့ ဒီးတၢ်တဲအီၤဖံ တဘၣ်နီတမံၤအတဲတဂ့ၤ တဲဝဲဒၣ်န့ၣ် သးအိၣ်ဒၣ်ဖဲမီလီၤတဖျၢၣ်န့ၣ်အပူၤန့ၣ် သးအိၣ်မုာ်သးအိၣ်ခုၣ်လံဒီး သးဂဲၤထၢၣ်ဖီအီၣ်တ့ၤအီၣ်သးမၤစၢၤနၤလီၤ. အံၤဒ်နမၤသဲဖးယၤဒ်ဘၣ်သ့ၣ်သ့ၣ်ဒီး တၢ်ကီတၢ်ခဲဒီးကဟဲတုၤအိၣ်သး တၢ်တဲအီၤ. အ့ တလိၣ်ကိၢ်ဘၣ်ဖံလံၤ, တၢ်ကီတၢ်ခဲမတၤဒုးအိၣ်လဲၣ်, တမံၤမံၤတမံၤမံၤဒီး နဟးထီၣ်တၢ်ချၢမ့ၢ်တဘူၣ်တဘၣ်တၢ်နီတမံၤဘၣ်, နအိၣ်ဖဲဟံၣ်အိၣ်ခိးဟံၣ်န့ၣ်ဘၣ်လီၤ, ဖံန့ၣ်ကလဲၤဖံးလဲၤမၤဒၣ်ဝဲ. အိၣ်ခိးဟံၣ်ဖံးမၤတၢ်န့ၣ် အရ့တဒိၣ်ဘၣ် ဖံဧၢ တဲဝဲဒၣ်ဃုန့ၣ်ဒီး သးမ့ၢ်တဲပျးနာ်က့ တမ့ၢ်တကနၢ်ပၢၢ်ဘၣ်, အဃိန့ၣ် နခိးကွၢ်ဆိဘၣ်စၢၤ, နၣ်ရံၣ်ဆၢကတီၢ်မ့ၢ်တုၤန့ၣ် နသ့ၣ်ညါဘၣ်လီၤ ဖံလံၤ, ဖံဧၢ နတဲ. မ့ၢ်မ့ၢ်န့ၣ် သူၣ်ဆံးသးဆံး ဖံတဲ, အိၣ်ဒီးပှၤဖံဖဲ မၤဘၣ်ဝဲအိၣ်ဒီးဖံန့ၣ် မုၢ်မုၢ်ဝါထီၣ်ဒီးဖံန့ၣ် လဲၤမၤတၢ်လၢဃုာ်ပူၤန့ၣ် ဟဲက့ၤမၤဝဲတနံၤဘၣ်နံၤသီဘၣ်သီနၤဧၢ. ပှၤဘၣ်တနံၤန့ၣ် ပှၤဖိသၣ်အိၣ်ဒီးတဖှဲးယဲနၤဧၢနၤ, ဖိသၣ်လိၣ်ဘီဘိတၢ်နၤဧၢ, ဟဲဂဲၤလိာ်ကွဲလၢဖံဟံၣ်ခီၣ်ထံးလီၤဒုး, အ့ ကွၢ်ကၠိပသ့တုၤတၢ်ပိာ်မုၣ်တၢ်မ့ၢ်အဂ့ၤရၤလံ, ဝ့ၢ်စ့တံၢ်, Oh my God တဲဝဲဒၣ်, အိၣ် พระเจ้าช่วย တဲဝဲ, ကွၢ်ဒ်အ့ ဒိၣ်ပိာ်မုၣ်စ့တံၢ်ဒီး ဒိၣ်ပိာ်မုၣ်ဂ့ၤလၢနၤ မ့ၢ်တၢ်တဂၤအံၤဒီး ဖံဖံတိၢ်နီၣ်လံၤမုၣ်ဟါ, ဒီးတထံၣ်ဘၣ်နီတဘျီလဲၣ်နၤ, ဒီးဖံဖံတိၢ်နီၣ်သးထံၣ်မုၢ်လၢညါအိၣ်တဂၤဒီး တၢ်တထံၣ်မ့ၢ်အလံၤအလိၤအလဲၤအလီၤနီတဂၤဒီး အံၤတၢ်တနံၤညါအိၣ်တမုၢ်ကနီၤဖိဒီး ဒိၣ်ပိာ်မုၣ်ဂ့ၤပၠးနၤ, ပှၤလဲၤတဘူးလဲၤတဘူးယဲနၤ မံၤမံၤဒီး ဘျီဒီး တၢ်ပိာ်မုၣ်န့ၣ် ကွၢ်ကၠိဝဲဖိသၣ်ယဲန့ၣ် ထံၣ်ယဲ တၢ်နံၤထီၣ်မုၢ်လံ, နံၤထီၣ်ဒီးထံၣ်န့ၣ် သူၣ်ကလီၤကရဲသးလီၤကရဲ ဒိၣ်ပိာ်မုၣ်ဒီးစ့ဒီးက့ဒီး နံၤထီၣ်ထံၣ်န့ၣ် ဂ့ၤဒိၣ်န့ၢ်လီၢ်ဒီးတဲဝဲဒၣ်, တမီၢ်န့ၣ်ယဲနၤ, တဘျီဒီးပှၤဖိသၣ်ဒီးန့ၣ် ပှ့ၤမုၢ်ဘၣ်လီၤလီၤလၢအိၣ်ခိးတဂၢၢ်ဝဲဒၣ် ဖံဖံတိၢ်နီၣ်ခိၣ်လံနၤ, အ့ဖံ အ့ဖံ အ့ဖံ, အ့ ယကစံးကွၢ်နၤတၢ်တမံၤနၤ, ယစံးကွၢ်ဒီးမနုၤလဲၣ်နၤ တၢ်တဲအီၤဖံလံ, ဖံဘၣ်က့ၤတဒၢး, အတမ့ၢ်ဘၣ်နၤဖံ, ဒီးလၢညါလၢပျၢၤလံၤလံၤဒီး ယတထံၣ်လၢပှၤအိၣ်လၢနဟံၣ်နဃီနီတဂၤဘၣ်, ဒီးတၢ်တနံၤညါဒီး ယလဲၤလိာ်ကွဲဘူးဒီးလၢနဟံၣ်မဲာ်ညါဒီး တစဲးကွဲဘိ, ယထံၣ်ပသ့ထံးနမုၣ်ကနီၤဂၤန့ၣ် မ့ၢ်အစ့ရၤလီၤ တၢ်န့ၣ် ကးက့ၣ်ကးကိၣ်ရ့, သးလံၤမုၣ်လီၤတၢ်တဲအီၤ, တနလံၤမုၣ်ဒီးကဲလဲၣ်ဖံ, သးတထံၣ်မ့ၢ်နဖိနလံၤနီတဂၤမး အအိၣ်ဒီးတဝီဖိလီၤနၤန့ၣ်. အိၣ်တဝီန့ၣ်တဘိတယံၤဘၣ် အိၣ်ဖဲန့ၣ်ဖဲန့ၣ်လီၤ, ဖံဖံတီနီၤလံၣ်လံၣ်နထံၣ်လံၣ်နထံၣ်လံၣ်ထံၣ်နၤ. အ့ မ့ၢ်အီၤ ဒီးဒိၣ်ပိာ်မုၣ်ဂ့ၤလီၤဖံနၤ, ခုခုယမ့ၢ်ဖိသၣ်ခွါထီၣ်, တခုခုန့ၣ် နဟ့ၣ်နလံၤမုၣ်ကဲယၤ. ယလံၤမုၣ်န့ၣ် တမၤဖိသၣ်ခွံဖိသၣ်ခွါဘၣ်, အကအိၣ်မုၣ်နီၤပှၢ်ဒ်သိးဖံလီၤ. ကဲန့ၣ်သ့ဝဲလဲၣ်ဖံ, တၢ်လၢပှၤကဲတၢ်ပိာ်မုၣ်ပိာ်ခွါန့ၣ် ပှၤအိၣ်မုၣ်နီၤပှၢ်ကၠီပှၢ်ပ့ၢ်ဘၣ်, ပှၤအိၣ်ဂၤမ့ၢ်သံန့ၣ် ပှၤကဲတၢ်တၢ်နုာ်မဲာ်, တၢ်နုာ်မံတၢ်နုာ်မဲာ်, ဖိဒံဖိသၣ်ဆဲ ယကဒဲးဘၣ်သုမုၢ်သၣ်န့ၣ် ကဲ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 , တဲဘိတဲအါဒၣ်ယၤ ယလီၤတိၢ် ယလီၤဘဲတၢ်မၤန့ၣ် ယကဘၣ်က့ၤဒံး. ပှၤဖိဒံဖိသၣ်ဆဲန့ၣ် စံးဝဲလၢယံၤနၤ, ဟးဂဲၤလိာ်ကွဲဒီးန့ၣ်, တၢ်လီၤဖံဖံတိၢ်နိန့ၣ် တၢ်တဲဝဲဒၣ်က့ၤဒီးလၢဟံၣ်န့ၣ် ဖံဟီလီၤဖံတဲဝဲဒၣ်, ပှၤဝဲဟံးန့ၢ်ဝဲဖံအထံဖိနိဖိနီၤ ထွါခုၣ်ထွါကဘၣ်လီၤဝဲဒၣ် လီၤဘဲလၢမ့ၢ်လီၤဘဲန့ၣ် အီၣ်မ့ၤအီထံနၤ. ပှၤနီၤ တၢ်တဲဝဲဒၣ်အိၣ်ဒီးဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ ယံာ်ထီၣ်ယံာ်ထီၣ်လီၤဒီး အမံၤဟူသၣ်ဖျါထီၣ်က့ၤလီၤ. နီၢ်ဝဲဒၣ်ပကတဲမးနီၢ်လူၤသီန့ၣ်, ဒီးဖိဒံဖိသၣ်သ့ၣ်တဖၣ်န့ၣ် အိၣ်ဖဲတဝီပူၤန့ၣ် တဲဝဲဘၣ်ဃးလၢပိာ်တၢၢ်ပိာ်ခွါသ့ၣ်တဖၣ်ဒီး တမ့ၢ်ဘၣ်ကၠီဧၢ, တမ့ၢ်ဘၣ်, ဖံဖံတိၢ်နိဂၤအံၤဒီး အလံၤမုၣ်အတၢ်ဒိၣ်ပိာ်မုၣ်ဂ့ၤဒီးဖးညါဂ့ၤဒိၣ်န့ၢ်ကစီၤပၤဖိမုၣ်ဒံး တၢ်အံၤမ့ၢ်ဘၣ်နၤသမံမုၣ်ဧါ တယၤတဘၣ်ဘၣ်ဒီးဂ့ၤတၢ်လီၤ. အ့ဟ့ ဖိဒံဖိသၣ်သုဟးတ့ကြီတၢ် ပှၤဂ့ၤဂ့ၤဂ့ၤတမီၢ်ဒံးကမ့ၢ်ဒီးယၤ, အါ မ့မ့ၢ်တမ့ၢ်မ့ၢ်န့ၣ် တဲတဂ့ၤ, လဲၤကွၢ်န့ၣ်မဲာ်ချံဝံၤမး နကဟဲက့ၤမံမီၢ်ပျီၢ်သီ, ဟးရ့ လိာ်ကွၢ်မ့ၢ်ဝံၤမးတၢ်တဲအီၤ. ပှၤတနီၤနီၤဟဲကွၢ်ကူသူၣ်ကူလံနၤဧၢ, ပှၤလၢဖုကမဲအမ့ၢ်ဖုလံၤဖုပှၢ် ပှၤအဲၣ်ဒိးထံၣ်ဝဲဒီးသ့ၣ်ညါယဲဒီး, အ့ ပှၤထံၣ်ဒ်န့ၣ်ပှၤကိာ်ပူၤအီၤ, မ့ၢ်သပှၢ်ကတၢၢ်ဒ်သိးဖိဒံဖိသၣ်ဆၢန့ၣ်တဲမၢ, ဒီးအဂ့ၤရၤလီၤနၤပှၤတဂၤအံၤ, အ့ ကၢ်ကျီဘီ, န့ၢ်ဘၣ်ဖုလၢမါဒီးတၢ်ဘူၣ်ဂ့ၤဝဲသု. ပှၤတဘျီန့ၣ် မၤတဘၣ် ကတဲသကိးတဲတဘှံး တၢ်တဝဲလၢန့ၣ်တဂၤဒီး တမၤဘူးပိာ်တၢၢ်ပိာ်ခွါဘၣ်, ကစၢ်ပအဲၣ်ဒိးအိၣ်ကူသူၣ်ကူလံလီၤဒီး, ပှၤနၤတၢ်ကစီၣ်န့ၣ် ဟူထီၣ်သီလီၤလံ, ဟူထီၣ်တနံၤတကဲး, တယံာ်ဒံးအီၤကဲးနၤ, ပှၤတယံာ်တမီၢ်န့ၣ် တၢ်ဆၢကတီၢ်န့ၣ် ဟူထီၣ်သီလီၤလၢတဝီတဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်နၤ, ယံာ်ထီၣ်ယံာ်ထီၣ်လီၤဒီး ဝဲနၢ်ဟူထီၣ်လၢမုၣ်ကီၤလံၢ်ရၤနၢ်နၤဧၢ, နၢ်ဟူထီၣ်လၢမုၣ်ကီၤလံၢ်ရၤနၢ်န့ၣ် မုၣ်ကီၤလံၢ်န့ၣ် ဆိကမိၣ်အ့ ပှၤတဲဝဲဒၣ်တၢ်ပိာ်မုၣ်ဒီးန့ၣ် အက့ၢ်အဂီၤ, အခိၣ်သၣ်ဃံဆူၣ်ဒီးထီ, နါဒ့ခံကၠူကၠူ မဲာ်ဝါဝါ ပျံၤဂီၤဂီၤ ပျုၤဂီၤဂီၤ, မဲာ်တူၢ်ဆူၣ်ဒီးလီၤဘျ့ဘျီၣ်ဒ့ ကွၢ်ကစၢ်ဒီးလီၤအ့ကလ့ဒီးအဖီဒီး ဒီးကံၤထါပိၢ်န့ၣ် ဒိၣ်ပိာ်မုၣ်စ့တံၢ်နၤ ဒီးကၠူနၢတကၠူခီနၢတကဲနၤ ပှၤဂ့ၤလီၤကၠီ အ့ ကဘၣ်မ့ၢ်ဝဲဒၣ်တၢ်တဂၤန့ၣ်လီၤအသးဒီး က့ၤကတၢၢ်လီၤန့ၣ်ချ့ရၤလီၤနၤ, အပှၤနၤ တမံၤမံၤတမံၤမံၤဒီး သးကဘၣ်ကူၣ်ထီၣ်တၢ်ကူၣ်နီတမံၤ တချုးလၢသးဝၤသ့ၣ်ညါဘၣ်ဒီး သးဝၤမ့ၢ်သ့ၣ်ညါဆိဒီး တၢ်ကဘၣ်သးကကီနၤ, သးကဘၣ်ကူၣ်သံန့ၣ် တၢ်ပိာ်မုၣ်န့ၣ်, ပှၤတဘျီန့ၣ်န့ၣ် အဝဲခိးဆိကမိၣ်န့ၣ် ယဟီ ယဟီကၠီလီၤ ခိၣ်နူာ်ပီၢ်လံနၤဧၢ, ပှၤဘိးလၢမုၢ်ကဘၣ်လီၤန့ၣ် အဝၤန့ၣ်ဟဲက့ၤဖံးဟဲက့ၤမၤတၢ်န့ၣ် သူၣ်ဃၢသးဃၢ ဟဲက့ၤဘိးကတၢၢ်လီၤန့ၣ်န့ၣ်နၤ, မုၣ်ကီၤလံၢ်မုၣ်န့ၣ် အဝဲကမၢထီၣ်ဒီးစီၤဒံခံဖျၢၣ်နၤ, ကမၢထီၣ်စီၤဒံဖဲန့ၣ်ခံဖျၢၣ်လီၤဒီး ပှၤတၢ်က့ၤထီၣ်ဒီးကအုညါဟု ဟ့ မၤတဖ့ၣ်ဘၣ်, သံလီၤဒီး အဝၤတဲအီၤဒီးဖျီတၢ်န့ၣ် ပိာ်မုၣ်ပှၢ်, နကအုနကညီၤတၢ်လီၤနတၢ်န့ၣ်ဧါ, နဘၣ်ဒီးမနုၤလီၤ, ကိးနံၤကိးနံၤ တဘၣ်တၢ်နီတမံၤဒီးအံၤ နကအုနကညီၤတဘၣ်နီၤလီၤ, အ့ အိၣ်တဆူၣ်ဘၣ် တဲဝဲဒၣ်ခါဝ့ၤထီၣ် ခါဝ့ၤထီၣ်, ဟါ, ခါဝ့ၤထီၣ်, ဒီးနခါဝ့ၤထီၣ်နမၤဒီးကဲကဲလဲၣ်နၤနၤန့ၣ်, အ့ တယၤတဘၣ်ဘၣ် ပိာ်မုၣ်ပှၢ်ဧၢ ခါဝ့ၤထီၣ်တခါအံၤ တယၤတဘၣ်ဘၣ်, ဟဲလဲၣ်ကွၢ်ဒံး အဝဲကွၢ်အ့ ခါဝ့ၤထီၣ်ပှၢ်တဲဒီး ကဲအါထီၣ်ကိာ်ပူၤဒံး, အ့ အါထီၣ်ပ့ၢ်ဘၣ် နခါဆါတၢ်နမ့ၢ်လၢပှၤအါထီၣ် အါထီၣ်ပ့ၢ်ဘၣ်တဲဝဲ, အတၢ်တပ့ၢ်ဒီးမၤကဒီးကလီၤနၤန့ၣ်, အ့ မၤတဘၣ်ဘၣ် မ့မ့ၢ်တမံၤမံၤဒီး ပှၢ်တၢ်ဆါခါအံၤ တကဲထီၣ်သးလၢပှၤညီကီကီယဲဘၣ်, ဘၣ်ဒီးတၢ်ထံးခဲးကၠိကၠိနၤနၤ, အ့ ဒီးဝၤတဲအီၤဒီးမတၤဒုးထံးခဲးလီၤ, တယၤတဘၣ်ဘၣ် တမံၤမံၤတမံၤမံၤဒီး နလဲၤကဲလဲၤကၢ်လၢဝ့ဖးဒိၣ်ဖဲန့ၣ်တဂၤအိၣ်ဒံး, လဲၤကၢ်ဒ်မ့ၢ်အကတဲနၤယဲလဲၣ်, ဒီးလဲၤညါတၢ်တဟါညါအံၤလၢ်, လဲၤညါတၢ်တဟါညါအံၤလီၤ တၢ်တဲအီၤ ယကလဲၤညီဆ့ဒံးဝဲ, တချုးလဲၤလီၤဘၣ်လီၤဒီး အမါတဲအီၤဒီး နမ့ၢ်လဲၤန့ၣ် နလဲၤလၢကျဲလၢအပျီတဘိနီၤ ကျဲခဲမၤရံၤအီၤ အယံၤရၤမး, ကျဲခဲန့ၣ်မၤရံၤအီၤ, ဒီးအဝၤတဲအီၤဒီး ပလဲၤမၤကရီတၢ် ပလဲၤလၢကျဲခဲတဘိဒီး မၤသးဘူးဝဲတစဲးဖိဒီး မၤလၢကျဲပျီဒီး အဝဲယံၤတစဲးဖိ, လဲၤတဂ့ၤ ကျဲခဲန့ၣ် သးသူၣ်ကိၢ်သးဂီၤလၢနဂီၢ်ယဲ, ဘၣ်မနုၤအိၣ်လၢဂုၢ်သ့ၣ်တၢ်ဘီတယၤတဘၣ်ဘၣ် လဲၤလဲၤလၢကျဲလၢအဝဲဒၣ်အပျီတဘိန့ၣ်, တဘျီဒီးအဝဲစံၣ်ဒီးယူၢ်လီၤခီဒီးလဲၤဝဲန့ၣ်, ကွၢ်ဝဲဝၤခံတဒၢလံဧါ ခံတဒၢလံ, မုၣ်ကီၤလံၢ်န့ၣ် အဝဲဂဲၤထၢၣ်လံနီၤ, ဂဲၤထၢၣ်န့ၣ် ပှၢ်တလဲၤထီၣ်ခံန့ၣ် နံၣ်ဘၣ်ဘၣ်န့ၣ်တၢ်လံနီၤ, က့ၢ်မၤညါတူၢ် တူၢ် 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 လဲၤစံၣ်ပျဲၢ်ဃီလၢ ဖုဝ့ၢ်န့ၣ် လဲၤကိး ဟဲဖုဝ့ၢ် ဖုဝ့ၢ်, ဖုဝ့ၢ်တဲအီၤ ဧၢ, ဒီးဘီလီၤနၤန့ၣ်, တၢ်ဂ့ၢ်တၢ်ကျိၤမံၤ တၢ်ဂ့ၢ်တၢ်ကျိၤမံၤနီၤ ကဟဲငါနၤ ကဟဲငါနၤတဲဝဲ, လၢဖုဝ့ၢ်န့ၣ် နၢ်ဟူလၢကျိၣ်လၢစ့ဂ့ၢ်ကျိၤလီၤဒီး နၢ်ထူၣ်လီၤထီၣ်ယဲလီၤ, နကငါဖုမနုၤလဲၣ် ဖုလံၤမုၣ်, အံၤန့ၣ် သးဝၤမ့ၢ်ဟဲလၢနအိၣ်န့ၣ် အမ့ၢ်ဟဲဒွးတၢ်န့ၣ် တဲပျးယဲ, ပှၤဝဲဝါ အိၣ်ဒီးနီၢ်ကုလံတဲဝဲ, အဝဲ အဝဲဒၣ်ဖုဝ့ၢ်န့ၣ် အဝဲဒိးနၢ်ကလီၤ အဝဲတဲဝဲ ဝံၤလီၤဒုး okay တဝဲ, ဘၣ်ပိာ်ဘၣ်ပိာ်, နီၢ်ဟံၣ်ဒုးနၤက့နီၤအံၤ တဘိဖိ, တဘိဖိဒုးအိၣ်ပှဲၤပှဲၤဘၣ်ဒုးတယၤတဘၣ်ဘၣ်, ပှၤဟဲက့ၤကံၣ်နၤ ဟဲက့ၤကံၣ်တူၢ် တူၢ်တူၢ်တူၢ် ဟဲက့ၤကံၣ်က့ၤမံနီၤဃဲ တပျၢ်ဖိလီၤဒုး, ပှၤတဘီခွါန့ၣ် ဟဲတုၤလီၤနၤ ဟဲတုၤလီၤဒုး ဟီလီၤဖုလံ ဟဲတုၤလံဧါဖုဒဲး, ပှၤခိးလီၤနခိၣ်စဘၢၣ်စၢၤလံဒီးလဲၣ်, ဒီးဖုနသ့ၣ်ညါယလီၤသးဟဲ, ဒီးသ့ၣ်ညါဝဲဒၣ်နဟဲဖျါလၢန့ၣ်လၢပကွၢ်ကၠိနၤဖျါလံဒီး သ့ၣ်ညါဝဲ, အီ ကန့ၣ်ဟါ ဆူနၤနအိၣ်တၢ်စ့တၢ်ဘၣ်ဒီး, ဒီးဖုလံ နဟဲနကဟဲဒွးတၢ်တခါအံၤန့ၣ် ဘၣ်ဃးလၢနမါန့ၣ် အခါဝ့ၢ်မ့ၢ်ဧါ, ဖုလဲၤသ့ၣ်ညါယလီၤ, သ့ၣ်ညါဝဲသ့ တၢ်လၢဖုတသ့ၣ်ညါဒ်အိၣ်တအိၣ်နီတမံၤမံၤဘၣ်တဲအီၤ, ကဲ နမ့ၢ်အဲၣ်ဒိးဒွးန့ၣ် ဖုကဒွးစၢ်ပၠးထံနီၤ, မ့ၢ်နမါန့ၣ် အထံးခဲဒၣ်မနုၤဒုးဃိလဲၣ် ဒ်သိးကလီၤမၢ်အဂီၢ်န့ၣ် နကဘၣ်မၤကဲလဲၣ်န့ၣ် ဖုကဒွးစၢ်ပၠးထံ, ကဲ အိၣ်ဘှံးနီၤ အိၣ်ဘှံးအိၣ်ဘှီၣ်နီၤ, အိၣ်ဘှံးအိၣ်ဘှီၣ်လီၤ ပှၤပာ်ပျဲၢ်ဒွးလံနၤ ဒွးတဒွးကါတကါ ဒွးတဒွးကါတကါဖဲအါ, ယထံၣ်လံ ယသ့ၣ်ညါလံ ယထံၣ်လံ ယသ့ၣ်ညါလံ ဒီး မနုၤလီၤဖုဒုးဝဲဒၣ် တၢ်မါန့ၣ်ခါဘၣ်လီၤ, အပှၤနၤ နမါခါဝ့ၢ်ထီၣ်တခါအံၤန့ၣ် ထံးခဲဖးဒိၣ်ညါမးနီၤ, တၢ်မၤအကီတစဲးဖိနၤ မ့ၢ်နမၤကန့ၢ်ဒီးယၤ, ဒီးမနုၤဒုးတၢ်ဂ့ၢ်တၢ်ကျိၤလၢဖု နကဲတဲပၠးလၢတဲဝဲဒၣ် တမ့ၢ်ဘၣ် တဲဝဲဒၣ်ခါခါအံၤန့ၣ်, ပှၤပိာ်မုၣ်အိၣ်ဒၣ်တဂၤ တဲဝဲလၢသဝီဖဲန့ၣ်တဖျၢၣ်န့ၣ် ကိးပၠးဖဲန့ၣ်ဖဲန့ၣ် တဲဝဲဒၣ် ကဲဝဲဒၣ်ဖံဖံတိၢ်နီၣ်အလံၤမုၣ်, အဃိန့ၣ် အတၢ်ကအူကလိဒၣ် အတၢ်ထံးခဲတကၠိကၠိဒ်တယၤတဘၣ်ဘၣ် ဘၣ်ဒီးအတၢ်မၤဝဲဒၣ်နမါန့ၣ် အခါဝ့ၢ်ထီၣ်ဖးဒိၣ်ဖဲန့ၣ်ခံဖျၢၣ်, အတမံၤမံၤတမံၤမံၤန့ၣ်, နမ့ၢ်အဲၣ်ဒိးလၢအဘျါန့ၣ် နကဘၣ်လဲၤမၤသံအီၤဒီး ကိးတရံးအကိာ်ဘိန့ၣ် အသွံၣ်အထံန့ၣ် နမါမ့ၢ်အီၣ်ဘၣ်ဝဲမးဒီး အတၢ်ကဘျါလီၤ တၢ်တဲ အ့ဒီးဖု, အ့ဒီးပှၤခါဝ့ၢ်ခါဝ့ၢ်လဲၤဘၣ်ဆဲးဃာ်သးလၢမၤသံဝဲညီယီၤတၢ်န့ၣ် လၢသွံၣ်တသွံၣ်ခါန့ၣ်, တၢ်ခါန့ၣ်ဒီးဖုဒုးတဲလီၤတံၢ်တသ့ဧါ, ဘၣ်ဆၣ်သနာ်က့န့ၣ် အတၢ်ဒွးန့ၣ်ထီၣ်က့ၤလီၤဖုလံ, ဖုဒုးအတၢ်ဒွးဒ်တကမၣ်နီတဘျီဘျီဘၣ်, ဘၣ်ဆၣ်သနာ်က့ဒီး ဖုဒုးတဲပၠးနၤဝံၤလံ, အိၣ်ဒ်သိးသန့ၤသးနကစၢ်လီၤ, မ့ၢ်နမၤဘူၣ်တဘူၣ် နမၤမၢတမၢ ကဲတကဲဒ်ကွၢ်လၢနၤလီၤ တၢ်တဲနမါလၢနကစၢ်လီၤဒီး, က့ၤ က့ၤတဲပၢၢ်တဲပၢၢ်လီၤနမါန့ၣ် တၢ်တဲ ဟ့ၣ်လီၤဝဲက့ၤဝဲန့ၣ် တစဲးကွဲဝံၤလီၤဒီး ဟဲက့ၤနၤ, ဟ့ၣ်ဟဲက့ၤလၢကျဲဒီး ပှၤကညီခါဝ့ၢ်ခါဝ့ၢ်လၢဘၣ်လုၢ်ထီၣ်လၢပှၤကညီခါဒီး နနၢ်ဟူဝဲနီတဘျီလဲၣ်နၤ, ပှၤဟဲက့ၤန့ၣ်နၤ, ဟဲက့ၤဟဲက့ၤတုၤဝဲဟံၣ်န့ၣ် မဲာ်တမုာ်နါတမုာ်ဘၣ်, နစဲးလီၤမဲာ်သၣ်ဒီး အမါတဲအီၤ ဟ့ၣ်လီၤပာ်မုၣ်ပာ်ဖုပှၢ်, နလဲၤတၢ်ဒီးနဟဲက့ၤစဲးလီၤမဲာ်သၣ်မနုၤလဲၤဘၣ်လီၤနၤန့ၣ်ဧါ, အိၣ်နၤဖုဝံတဂၤဒွးတၢ်တၢ်ဒွးထီၣ်တမံၤယဲနၤ, ဒီးတၢ်ဒွးထီၣ်ယလီၤတဲပၠးဒီး လၢမၤတပ့ၢ်လၢၤဘၣ်, ယဟ့ၣ်ပကသံဒီး အတၢ်ဒွးထီၣ်နတၢ်ခိၣ်ဝ့တခါန့ၣ် ထံးခဲပှၤမုၣ်လံန့ၣ်တဂၤဒီး နမ့ၢ်အီၣ်ဘၣ်အသွံၣ်မးမး နတၢ်ကဘျါတဲဝဲဒၣ်, ဟါ, မ့ၢ်အီၤတဲဝဲ, အဝဲဂဲၤထီၣ်ညါရီၤနၤ အဝဲကွၢ်ဃီဘျီ, ပှၤနၢ်ဟူထီၣ်က့ၤဂ့ၢ်ထီၣ်တစဲးဝဲညါဧၢ တဲဝဲဒၣ်, တၢ်မၤအ့ၣ်ကၠိလဲၤလိၤ ပှၤဖုပှၢ်ဧၢ, ဒီးဒီးနၤ မံတန့ၢ်ဘၣ်တၢ်အံၤဒုး, ဘၣ်ဒီးမံတန့ၢ်ဘၣ်နၤ, တမံၤမံၤန့ၣ်ဘၣ်မၤန့ၢ်သၣ်သၢ, ဒီးမၤဘူၣ်ပှၤကညီဒီဂၤလဲၤမၤသံယဲန့ၣ် ပ့ၢ်ဝဲလဲၣ် ခုပလံၤဟဲဖီၣ်ဝဲဒီး အလါ ခဲန့ၣ်ပလံၤတအိၣ်မး တဲဆီဒီး, ခုခုဒီး မၤပ့ၢ်ဝဲလဲၣ် ပှၤကညီဒီဂၤလဲၤမၤသံ, နမ့ၢ်တမၤသံဘၣ်ဒုး နၤန့ၣ်နသူၣ်က့ၣ်နသးကါလၢယၤလီၤ, နဟံးယၤတကဲဘၣ် နပီယၤတကဲဘၣ် နအဲၣ်နုၢ်ဆံၣ်ယၤလီၤ နၤန့ၣ် နအဲၣ်န့ၢ်ဆူၣ်ယၤလီၤ, အဃိန့ၣ်ဒီး နၤန့ၣ်နအဲၣ်ဒိးတၢ်က့ၤအဖးယံာ်လံ, နသူၣ်တအိၣ်နသးတအိၣ်ယၤဘၣ်, အဝဲတဲပၠးဟီၣ်ပၠးဒီးပ့ၤ အဝဲထံၣ်လီၤပၠးမဲာ်ထံတစဲးတစဲးဖိနၤဧၢနၤ, ပှၤနၤတၢ်ပိာ်ခွါန့ၣ် အီပီဒီးအီပီဒီး ယီၢ်လီၤဖဲန့ၣ် နီၢ်ထံၣ်ဒီး ဘၣ်ကကိညါဝဲယဲတၢ်ယီၤယဲဘၣ်နၤ, ပှၤပိာ်ခွါဆံးဆံးနၤဝဲန့ၣ် ဝဲနၤ, ဝဲန့ၣ်ကနၣ်တကဲတကဲ, ဘၣ်လံဘၣ်လံ နမီၤပှဲၤန့ၣ်ဘၣ်လံ, နဟီၣ်ပှဲၤန့ၣ်ဘၣ်လံတဲဝဲဒၣ်, နဟီၣ်ဒီကါရ့ၣ်, ယကမၤန့ၢ်နၤဒၣ်ဝဲ, ဘၣ်ဆၣ်သနာ်က့ဒီး ယမၢယငါန့ၢ်ပှၤညီ ယလဲၤဖီၣ်မ့ၢ်ဝံၤ ယမ့ၢ်က့ၤကၠီၤဖဲတရီၤဖဲန့ၣ်ဖျၢၣ် နကစၢ်စ့က့ၤနီၤ တၢ်တသးမၤသံပှၤညီတဘူၣ်ဘၣ်, နမ့ၢ်ယကစၢ်ကမၤသပှၢ်ကတၢၢ်လၢ, နကစၢ်မၤတၢ်တဲအီၤ, မုၢ်ဝါထီၣ်တနီၤန့ၣ် အဝဲမံဒီးနၤန့ၣ် ပှၤသူၣ်ခုသးခုနၤ မုၢ်ကီၤလံၢ်န့ၣ်, မုၢ်ဝါထီၣ်တဂီၤလီၤဒီး ပှၤအဝၤန့ၣ်မၤသးကျိၣ်စ့အိၣ်ယဲ, ဘျီညါဖဲအီၣ်တၢ်မၤတၢ်, တဘျီန့ၣ်ငါဝဲပှၤဒူပရူဖိန့ၣ် လဲၤဖီၣ်န့ၢ်ဖံဖံတိၢ်နီၣ်တၢ်န့ၣ် အလံၤမုၢ်ယဲန့ၣ် ကငါတက့က့က့ ပှၤငါတက့န့ၣ်ဒီး ခဲန့ၣ်အိၣ်ခံဂၤသၢဂၤယဲနၤဧၢ, ငါဝဲက့အါယဲနၤ, အဘၣ်ပိာ်ဒီးက့အါဘၢဘၢ, ပှၤဝဲဒီမိၢ်ဝၤခံဂၤန့ၣ် လဲၤဝဲဒၣ်န့ၣ်, လဲၤလဲၤလဲၤတုၤတၢ်ဖဲသရီဖဲတဝီဃၢၤဖဲန့ၣ်တဖျၢၣ်လီၤဒီး အမၤတၢ်ကဲ, ပှၤဖုပှၢ်အိၣ်ခိးဖဲနီၤ နတလိၣ်လဲၤဘၣ် ခုခုဒီးနလဲၤနကွၢ်တဘူၣ်ဘၣ်ဒီး, အဝၤဆိကမိၣ် လဲၤခုဒုးပှၤမ့ၢ်ဖီၣ်ညါနကွၢ်တဘူၣ်ဘၣ် အဝၤန့ၣ်အိၣ်ခိးဖဲသရီန့ၣ်, အမါန့ၣ်ပျးထီၣ်သးခံဒီးတဝီဖိန့ၣ် ခံဂၤသၢဂၤလဲၤနၤ, လဲၤလဲၤလဲၤတုၤဝဲဖံဖံတိၢ်နီၣ်ဟံၣ်လီၤန့ၣ် ဖံဖံတိၢ်နီၣ်တၢ်တနံၤန့ၣ်အိၣ်လၢဟံၣ်လီၤ, ပှၤတဝီဖိဖဲဟဲပျးဝဲဒၣ်မုၣ်ကီၤလံၢ်န့ၣ်ခံန့ၣ် ကဲဖံဧၢ, လံၤမုၣ်အိၣ်ယၤခါအံၤ လံၤမုၣ်အိၣ်, တချုးလၢဟဲတုၤအီၤန့ၣ်, အဝဲဒၣ်အဖံလံၤမုၣ်န့ၣ်သ့ၣ်ညါဒၣ်လံ, တၢ်တဲအီၤဖံဖံဧၢ, တဘျီညါဒီး ပဒီသးတၢ်မုၢ်နံၤထီၣ်ဘးလံ တၢ်တဲအီၤသးအိၣ်နီၤနၤတသ့လၢၤဘၣ် သးကဘၣ်ထွဲလီၤနၤ, ဒီးနလဲၤထွဲဒီးဖဲလဲၣ်ဖုလံၤမုၣ်, ဒွဲဒၣ်သးတဲညါလံ လၢညါခီၣ်ထံးခီၣ်ဘိန့ၣ် နကွဲးသဲဖးဝဲသးမိၢ်လီၤဖဲန့ၣ် သးအိၣ်တသ့လၢၤဘၣ်, ဃၣ်ဃၣ်သးမံၤဟူသၣ်ဖျါဒီး ပှၤကဟဲဖီၣ်ဒီးပှၤကဟဲမၤသံသးလီၤ. ဒီးမတၤတဂၤကဟဲမၤသံနၤလဲၣ် တဲဝဲ. ဆၢကတီၢ်ဘူးကတုၤလံ နသ့ၣ်ညါတၢ်တၢ်လီၤ တၢ်တနံၤညါန့ၣ်, ပှၤတဲတကတၢၢ်ဒံးဒီး ပှၤဟဲပာ်အီၤလံနၤ, ကီးဖံ, လံၤမုၣ်အိၣ်ယၤ, လံၤမုၣ်အိၣ်မး တဲဝဲဒၣ်. တဘျီန့ၣ် ပှၤသ့ၣ်တဖၣ်န့ၣ် လဲၤထီၣ်တွံၢ်လီၤဒံး, ပှၤဒူဖိတဝီဖိဒီးဟဲကွၢ်ယၤဒီဒူၣ်ဒီထၢတဘီလီၤ. တၢ်ပိာ်မုၣ်တဂၤန့ၣ် အိၣ်ဒံးကျိၤဒံးကျါဒီး, ဟ့ၣ် မုၣ်ကီၤလံၢ်မုၣ်တဲဝဲဒၣ် သုတဘၣ်လိာ်ကွၢ်ယုာ်ကွၢ်ထီတဲပိၢ်တၢ်တဲအါနနီတမံၤတဂ့ၤ, သုတထံၣ်ယၤယထးခိၣ်ဝ့ဖးဒိၣ်ခံဖျၢၣ်အံၤ, လၢတၢ်ပိာ်မုၣ်တဂၤအံၤအဃိလီၤ, တမ့ၢ်လၢပှၤကူပှၤကညီပှၤဝံပှၤနါ အတၢ်ဂ့ၤယဲန့ၣ် ယလဲၤဒွးလၢဝံလၢကၢ်ယဲန့ၣ်ဒီး ယကဘၣ်ဟဲမၤသံယဲလီၤ. မ့ၢ်တမၤသံယၤန့ၣ် သုဒူပူၤတဝီပူၤန့ၣ် သုကဘၣ်အိၣ်ယဲန့ၣ်ယဲန့ၣ် တဲပျးဝဲဒၣ် တၢ်အီၣ်ဒီးကလီကး, တၢ်ကိၢ်ဒီးကဃ့ထီ ထံဒီးတအိၣ်လၢၤဘၣ်, သုအိၣ်ဘူးအီၤယဲန့ၣ် အိၣ်မုာ်ဧါ. တနီၤနီၤလၢညါန့ၣ် ပှၤနၢ်ကုဖှံဒီးယဲနၤ, ပှၤမ့ၢ်တဲလၢတၢ်ဝံတၢ်နါဂ့ၢ်လီၤဒီး ဝဲကနၣ်အီၣ်ဒီးတနီၤယဲနၤ. တဂၤဂၤကိးဆိကမိၣ်သး ဖိသၣ်ခွါယဲန့ၣ် ပှၤစိကၠီနၤ ဒီးပိာ်မုၣ်စ့တံၢ်ဒီးမၤသံယဲန့ၣ် ဟ့ၣ်ဝဲသးဒ်မီၤနၤ. မၤဘၣ်ဝဲနၤ, တဘျီဒီးလၢန့ၣ်တဂၤဒီး တၢ်နီၢ်လူၢ်သၣ်န့ၣ် ကဲထီၣ်တၢ်အိၣ်ဒီးဖုအ့သ့ဘျီဒီး ဘၣ်ဃးလၢတၢ်သူၣ်ဒိၣ်သးဖျိးဒီး တအိၣ်ဘၣ်ကဲတၢ်ပှၤကညီလၢပှၤစီပှၤဆှံ, စီဆှံဆှံလီၤဒၣ်န့ၣ်, မ့ၢ်ဘၣ်တဲတၢ်ကံးညာ်ဒီး တၢ်ကံးညာ်ဝါဒီဘ့ၣ်လီၤမီၤနၤ. ကဲ မုၣ်ကီၤလံၢ်မုၣ်တဲအီၤ ဖျီဘိးဒီးခိၣ်သၣ်ဃံ ဖျီဘိးဒီးခိၣ်သၣ်ဃံ, ပှၤဖျီဘိးဒီးဝဲခိၣ်သၣ်ဃံနၤ. ပှၤဖျီဘၢဒီးခိၣ်သၣ်ဃံလီၤဒီး ဟဲက့ၤ ပှၤဟဲက့ၤတွံၢ်ဟဲက့ၤတဆ့နၤဧၢ, ဟဲက့ၤတွံၢ်ဟဲက့ၤတတုၤဖဲသရိာ်လီၤဒီး အဝၤန့ၣ်ကွၢ်ဃီဘျီ တၢ်မဲာ်သၣ်န့ၣ် ပှၤကးဘၢဒီး ဝၤန့ၣ်တယာ်တဘၣ်, ပှၤက့ၤထီၣ်တုၤဝဲသရိာ်ပူၤနၤ ဝၤန့ၣ်အိၣ်ဝဲဖဲသရိာ်ခိၣ်ထီန့ၣ် တလဲၤဝဲနုာ်ဘၣ်, သရိာ်လီၤန့ၣ် ဖးဒိၣ်ညါယဲန့ၣ် တၢ်ဘူၣ်တၢ်ဘါတၢ်လုၢ်ထီၣ်တၢ်ဖျၢၣ်န့ၣ်, ကဲ မုၣ်ကီၤလံၢ်မုၣ်တဲအီၤ ဖီဃာ်နီၤ ယကကိးတရံးကီၢ်ဘိထံၣ်, ပှၤဖီဃာ်စုခီလံ, ကိးတရံးဝဲဒၣ်န့ၣ် ကိးတမူန့ၣ် နလၢနီၢ်လူၢ်သၣ်န့ၣ် ပှၤစုနၢ်န့ၣ် ပှၤပူၤဖး ပူၤဖး ဂဲၤပျုၢ်မး ဂဲၤပျုၢ်န့ၣ်မး ပှၤခွါဖီၣ်နစုဘျုးဂၤယါဒီး ကိးတရံးတဖျၢၣ်ဖိန့ၣ် လီၤဖဲစလိၤလီၤန့ၣ် ဝ့ၢ်သွံၣ်လဲၤလဲၤ ပှၤကညီသွံၣ်န့ၣ်ကွၢ်ဒီးဂ့ၤနၤ, ပှၤတဘျီန့ၣ် ဖးပျဲၢ်အီၣ်ညါ ကြီ ကြီတုၤလၢအီလၢာ်န့ၣ် အ့သ့ၣ်ဖးက့ၤဝဲဆီဒံၣ်ဃဲ အဘ့ၣ်အိၣ်န့ၣ် ဝဲပှၤမဲာ်တလံၣ်ဝဲထုးက့ၤဃဲနၤ, ပှၤခုၣ်လီၤကဘၣ်လီၤတစဲးဖိ, ပှၤတဝီဖိန့ၣ် ခံဂၤသၢဂၤ အၢ ဘျီဒိၣ်မုၢ်ပှၢ်, နတၢ်ဘျါညါမူနီၤမးနၤနီၤ, အဘျါဝဲ တၢ်လၢတၢ်ပိာ်မုၣ်တဂၤအဃိန့ၣ်ဒီး သးတၢ်ခိၣ်ကဲထီၣ်သး ခါတုၤလၢသးအီၣ်ဘၣ်သွံၣ်ဘၣ်ဒီး သးတၢ်ခိၣ်ဝံၤန့ၣ် အတၢ်ဘျါလံတဲဝဲဒၣ်, ကဲ တဘျီန့ၣ် အခိၣ်သၣ်ဃံန့ၣ် ပှၤဒီတိဝဲန့ၣ် မုၣ်ကီၤလံၢ်ဒီတိဝဲဃဲ ပာ်ဒီးအခိၣ်သၣ်ဃံဝဲတၢ်ပတီၢ်ခိၣ်န့ၣ်ဃဲနၤ, တဘျီန့ၣ်အံၤ ကုၢ်ထီၣ်က့ၤ ပာ်ဝဲန့ၣ် အိၣ်လၢဝဲဒၣ်ကူၣ်ဝဲန့ၣ်တစဲးဝဲနၤ, ပှၤကုၢ်လီၤနီၤ ဟဲက့ၤဝဲဒၣ်ဝဲနၤ, ဟဲက့ၤထီၣ်ဝဲတဲအီၤ ဖျီ တၢ်ခိၣ်မၤသးယီၤလီၤ ဘျါလံဧါ, အၢ ဘျါလံ ဘျါလံတဲဝဲဒၣ် ဟဲက့ၤတဲဝဲ, က့ၤတခီ မုၣ်ကီၤလံၢ်တဲအီၤ, တဘျီန့ၣ် အဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤဖဲန့ၣ် အဝဲသူၣ်ဃၢသးဃၢ အဝဲန့ၣ်တဲဒၣ်မးတမုာ်လီၤ အဂ့ၢ်တအိၣ်ဘါတအိၣ်လၢၤဘၣ် လၢကအ့ၣ်နီၣ်ဂီၢ်မးဆိဝဲတအိၣ်လၢၤဘၣ်ဒၣ်န့ၣ် ဘၣ်ဒီး မ့ၢ်အမါတဲအီၤဒီး တမံတဂဲၤတယၤ, ပှၤမံဂဲၤမံန့ၢ်ဘၣ် ပှၤမုၢ်ပှၢ်န့ၣ်မ့ၢ်ဘၣ်သးမံန့ၣ်တမံတၢ်တဲအီၤ, တမံဝဲဆိယကမံတဂၤလီၤ, မုၣ်ကီၤလံၢ်န့ၣ်မံနၤ မုာ်မုာ်ခုၣ်ခုၣ်ကသးသီပၠး ကြီ ကြီကြီနၤ, မ့ၢ်အဝၤန့ၣ် ဆိကမိၣ်ဒီးဃဲ ဃဲဃဲ သးမါတၢ်တဲဝဲဒၣ်လၢကိးတရံးဝဲကိးဒီးအီၣ်ဝဲသွံၣ်န့ၣ် ဒ်မ့ၢ်မ့ၢ်နီၢ်ယဲနၤ, ဆိကမိၣ်ဒီးယၤယၤပှၤကညီဒီတဂၤဒီး မ့ၢ်အဒွဲဝဲလၢယၤတလၢယၤကလဲၤကွၢ်ဒ်နၤ, ကံၣ်လီၤဒီးလွဲၤဝဲန့ၣ် လွဲၤ လွဲၤလွဲၤလွဲၤတုၤဒီးဖဲတၢ်သရိာ်တဖျၢၣ်န့ၣ်လွဲၤထီၣ်န့ၣ်, လွဲၤထီၣ်ဒီးဝဲထံၣ်န့ၣ် အဝဲထံၣ်ဝဲဒၣ်ဖဲ ပကတဲမး တၢ်ခိၣ်တၢ်ဃံတၢ်ကွဲနၤဧၢ, ထံၣ်ကဒီးတၢ်ဃံတၢ်ကွဲန့ၣ် အၢ ကွၢ်ဒီးဝဲဒ် အမါမုၢ်နၤ တၢ်ခိၣ်သၣ်ဃံတဖျၢၣ်အံၤပှ့ၤ, တဘျီန့ၣ် အဝဲဟီၣ်ဒီးဟီၣ် ဟီၣ်ဒီးဟီၣ် ဟီၣ်ညါ လီၤကၢ်လီၤကုနၤဧၢ, တဘျီမၤတဘၣ် အဝဲဒွဲထီၣ်က့ၤအမါခိၣ်သၣ်ဃံလီၤန့ၣ် အဃံအကွဲခိၣ်သၣ်ဃံကိးန့ၣ် ပာ်ထီၣ်ကွံာ်ဖဲအမါဃံကွဲလိၤန့ၣ်, ဟဲက့ၤထီၣ်ဖဲန့ၣ်တကၢးန့ၣ် ဟီၣ်ညါ ဟီၣ်ဟ့သးသူၣ်ကသဲၣ်ဖးသးကသဲၣ်ဖးလီၤ. တဘျီညါသ့ၣ်ညါဒၣ်လံ, ဘၣ်ဒီးသးမါန့ၣ် လ့ၣ်တဂၤယဲၢ်, လ့ၣ်န့ၣ်တဂၤန့ၣ် ဘၣ်ဒီးတမ့ၢ်သးမါဘၣ်နၤ, ပှၤသ့ၣ်ညါဒၣ်ခါယဲၢ်လီၤနၤ, တၢ် ပှၤလၢညါလၢဖျဲးဆၢဖျဲးလဲၤလိၤလၢအီပီဆၢအီပီလဲၤလိၤမၤတဘၣ်နၤ, တၢ်တဲအိၣ်ယဲၢ်ဒီးဘၣ်တဲယဲၢ်လီၤ, အိၣ်ဃူနီၣ်ဘၣ်, အိၣ်ယဲၢ်လီၤဘၣ်တဲယဲၢ်လီၤနၤ. ပှၤနၤ ဟီၣ်ဟီၣ်ဟီၣ်ဘျဲၣ်မးနၤ ဝဲဟဲက့ၤနၤ, ဟဲက့ၤဒီးန့ၣ် ကျိၤလီၤမ့ၢ်ကန့ၢ်န့ၣ် ဆိကမိၣ်ဒီးအမါဂ့ၢ်န့ၣ်ဒီး မဲာ်ထံမဲာ်နိ ပတုၤလၢမုၢ်ဝါထီၣ်ကဒီးတဂီၤလီၤဒီး ပှၤ အဝဲဖီအီၣ်တ့ၤအီၣ်တၢ်ဝံၤတဘျီဒီး အဝဲတလဲၤလၢဃုာ်လဲၤလၢသံဘၣ်, အဝဲစံၣ်လီၤဒီးလွဲၤလၢသရိာ်နၤ, လွဲၤ လွဲၤလွဲၤလွဲၤတုၤဒီးဖဲသရိာ်တဘျီန့ၣ် တၢ်တဲအဝဲဟီၣ်ဒီးဟီၣ် ဟီၣ်ဟီၣ်ဒီးဒီနံၤ လီၤဘဲလီၤအီၣ်လီၤလံနၤ, အီၣ်နုၤတနုၤနုၤအီၣ်န့ၢ်ဆူၣ်လီၤနၤ, အီၣ်ဟီၣ်ဟီၣ်ဒီးလံနၤ, ဟီၣ်ဟီၣ်ပတုၤဒီးမုၢ်ဘၣ်လီၤဒီးဟဲက့ၤ, မၤဝဲန့ၣ်ခံသီသၢသီ အမါတဲအီၤဒီးဖျီနၤန့ၣ် လဲၤဖံးလဲၤမၤလီၤ လဲၤက့ၤဖျီ ကးက့ၢ်ကးကိၣ်ယၤတၢ်လၢတဂ့ၤ, လ့ၣ်ဒီးတၢ်ဘၣ်ယၤတမုာ်ဘၣ်, ပှၤဝဲကိၢ်လိာ်အီၣ်ကယီယီနၤ, မုၣ်ကီၤလံၢ်မုၣ်ဒီးတဲ အတဲကဲလၢက့ဘၣ်နၤ, ဆိကမိၣ်တၢ်ပိာ်မုၣ်အသံလၢဒုးအိၣ်မုာ်မုာ်ခုၣ်ခုၣ်လီၤ. မၤဝဲဖဲန့ၣ်အနံၤအါအသီအါလီၤန့ၣ် ဘၣ်တနံၤန့ၣ် တၢ်ပိာ်ခွါန့ၣ်လဲၤထီၣ်ဖဲသရိာ်တဖျၢၣ်န့ၣ်နၤဧၢ, လဲၤဆ့ၣ်နီၤအိၣ်ဘှံးအိၣ်သါဖဲသရိာ်မဲာ်ညါန့ၣ် ဃဲဃဲဃဲတဖျၢၣ်ဖိန့ၣ် ကလံၤဟဲအူထီၣ်ကသု ကသုကသုချ့ချ့ချ့နၤဧၢ, တကၠိၢ်ဖိဒီးလီၤဒီး ဟဲပာ်ထီၣ်လၢထိၣ်ကးကဲခံဘ့ၣ် ထိၣ်ပာ်ကဲ ထိၣ်ကးကဲခံဘ့ၣ်န့ၣ် ဟဲကၠီၣ်လီၤတီတီဖဲသရိာ်ခိၣ်ဒီးယလီၤ. အဝဲကွၢ်ထီၣ်ဝဲတၢ်သီ ကွံကွံကွၢ်ကွၢ် ကွံကွံကွၢ်ကွၢ်နၤဧၢ, ထိၣ်ကးကဲခံဘ့ၣ်န့ၣ် အဝဲဘၣ်အမိၢ်ခံဘ့ၣ်ဒဲးလီၤနၤ. အဝဲကနၣ်ထံတဖျၢၣ်ဖိလီၤန့ၣ် အတၢ်တဲတၢ်သီၣ်လၢပှၤကညီနၤဧၢ, တၢ်တဲအခွါမုၣ် နဲဒၣ်တဂၤအံၤဒီး နဂ့ၢ်နကျိၤန့ၣ် နကဲတဲပျးသးတစဲးဖိတမှဲးဖိကသ့ဒီးက့ၤဧါနၤ, ဘၣ်မနုၤဃိလၢတၢ်ကဲထီၣ်သးလၢနၤလဲၣ်နၤ. သးကတဲဖဲနၤဒီးထံ ခွါမုၣ် တဝဲသးဂ့ၢ်သးကျိၤန့ၣ်အထီ သးကတဲဆိပျးနၤနီတကုာ်နီၤ တၢ်တဲအီၤ. အဝဲကွၢ် ဒီးထိၣ်ထိၣ်တဲဒၣ်သ့ဒီးဖဲလဲၣ် ထိၣ်ကးကဲခံဘ့ၣ် အဝဲကွၢ်န့ၣ် လၢအကျါတဘ့ၣ်န့ၣ် တၢ်တဲထီၣ်လံနၤဧၢ, သးဝဲဒၣ်န့ၣ်လၢညါခီၣ်ထံးခီၣ်ဘိခါန့ၣ် တဲဝဲဒၣ်သးအိၣ်ဒၣ်ဒီးဖုအံၤသုးလီၤ. တဲဝဲဒၣ်အဃိန့ၣ် တၢ်ပိာ်ခွါဝဲဒၣ်တဂၤ လဲၤမၤလိတၢ်ကူၣ်ဘၣ်ကူၣ်သ့လၢသးဖုအိၣ်ဝံၤလီၤန့ၣ် ဒီးသးဖုန့ၣ်ဟ့ၣ်သးလီၤသးလၢလူသးတဖျၢၣ်, သးဖုန့ၣ်တဲလီၤလံ မၢလီၤလံ နမ့ၢ်က့ၤလၢကျဲန့ၣ် လၢကျဲဆၢပူၤတီၤန့ၣ် ကျီသဲဖးတဂ့ၤ, ကျီသဲဖးတဂ့ၤ, ဖုန့ၣ်တဲဝံၤတဲက့ၤ တဲဝံၤတဲက့ၤ မ့ၢ်က့ၤတုၤလၢဟံၣ်မးဒီး မ့ၢ်ဘၣ်ကျီဒီးကျီ အဃိန့ၣ် အနၢ်ပူၤနၢ်တ့ၤတအိၣ်ဘၣ်. အဝဲဟဲက့ၤဟဲက့ၤလၢကျဲဒီးကျီသဲဖးဒီး ပာ်ထီၣ်ဝဲလၢသးန့ၣ်, ပာ်သးဝံၤဒီးက့ၤထီၣ်ဝဲန့ၣ် တုၤဖဲချၢၣ်တခိၣ်န့ၣ်ဒီး အတၢ်က့ၤတက့ၤလီၤကွဲးဒံးသးဒံးဘၣ်. အမၢသးအိၣ်ခိးလၢချၢၣ်ခံ, သးအိၣ်ခိးချၢၣ်ခံဒီးတၢ်က့ၤလီၤဝဲန့ၣ် က့ၤလီၤက့ၤန့ၣ် ဟဲလၢမုၣ်ကီၤလံၢ်မုၣ်တဂၤ ကီးကျဲမုၣ်တၢ်အၢတၢ်သီမုၣ်တဂၤနၤဧၢ မၤနၢ်ဖျဲးမုၣ်တဂၤ, ဟဲဃ့အီၣ်တၢ်ဟဲကွဲဟဲလွဲန့ၢ်သးလီၤန့ၣ် အယိလီၤတဲာ်သးလၢချၢၣ်ခံဒီး သးသံ, သးသံလီၤဝဲစၢၤလီၤသးဖဲထံကျါန့ၣ်လီၤ. တမံၤတမံၤဒီးပှၤနၤ မုၢ်ဘၣ်လံ မုၢ်ဘၣ်လံ တဲပျးနၤတကုာ်လီၤ. လၢခံတမးသးကတဲပျးလီၤနီၤနၤ, ပယူၤလၢတၢ်ဃၢၤမၤသးတဝဲ, ထိၣ်ကးကဲခံဘ့ၣ်န့ၣ် အဝဲယူၤလၢတၢ်ချၢန့ၣ်, ယူၤတၢ်ချၢလီၤန့ၣ် တၢ်ပိာ်ခွါတကနၣ်တ့ၢ်အံၤ တၢ်ဂ့ၢ်တၢ်ကျိၤဒီး ပှၤပှၤပှၤနီၤ ဟဲလီၤကျီသးလၢသးဂ့ၢ်သးကျိၤတစဲးဖိတမုာ်နၤဧၢ, တထိၣ်တဘ့ၣ်ဒီးတဲတၢ်တကုာ်လၢနၤဒၣ်, ဘၣ်ခိးကနၣ်ခဲဂီၤဒ် မ့ၢ်နီၤ ဖးထူဘၣ် ဖးထူ ဖးထူဝဲ ဖးထူ ဖးထူ ခိးကနၣ်လၢ FS study န့ၣ်, ပှၤဟဲက့ၤလီၤနၤ, ဟဲက့ၤတုၤဖဲဟံၣ်လီၤဒီး ဖီမ့ၤဖီထံကစၢ်ဂီၢ်လီၤဒီးမံလီၤ အမါတဲအီၤဒီးဖျီ နၤန့ၣ် နကတုၤနီတတီၤလီၤမံလီၤ နတလဲၤဖံးလဲၤမၤ အဝဲတဲပူတဲဝဲ အဝဲမံ, မံမံမုၢ်ဝါထီၣ်ကဒီးတဂီၤလံနၤ, မုၢ်ဝါထီၣ်ကဒီးတဂီၤလံ အီၣ်မ့ၤအီထံဝံၤဒီးလဲၤထီၣ်သရိာ်န့ၣ် လဲၤဆ့ၣ်နီၤခိးဝဲဃဲ တဖျၢၣ်ဖိဒီးထိၣ်ကးကဲခံဘ့ၣ်န့ၣ်ဟဲယူၤလီၤလံနၤ, ထိၣ်ကးကဲဟဲယူၤလီၤ သကိးလၢမ့ၢ်တၢ်တဲအီၤလံ ပလဲၤခွါမုၣ်, နကတဲအါထီၣ်နီၢ်နဂ့ၢ် န interview နီၢ်နဂ့ၢ်နီၢ်တစဲးဖိတမှဲးဖိဒီး တၢ်တဲအီၤ ဒဝဲဒၣ်စးထီၣ်မ့ၢ်သးလီၤထွံဝံၤန့ၣ် ဒဝဲဒၣ် သးလဲၤလီၤကတဲထီၣ်လၢညၣ်ဆၣ်ဂီၤတဘ့ၣ် သးလဲၤလီၤန့ၣ်လၢသးဝးထံဆၣ်ပူၤလီၤ ဖဲအလဲၤဒီဘၢန့ၣ် ဒဝဲဒၣ် အဃိန့ၣ် ညၣ်ဆၣ်ဂီၤတဘ့ၣ်န့ၣ်ဒီး သးဝးန့ၣ်ကွၢ်သးန့ၣ် တၢ်ခဲန့ၣ်ခါသးသူၣ်အိၣ်သးအိၣ်ဒံးက့လီၤ တၢ်သးဝးဒီးသးကစၢ်ဧၢ တၢ်တသ့ၣ်ညါဘၣ်ဒီး သးတပာ်ဒံးပာ်ကမၣ်အီၤက့ဘၣ် အဃိန့ၣ် အတၢ်ဖီၣ်န့ၢ်သးဒီးအတၢ်ကွၢ်သးန့ၣ် သးဒုးသူၣ်ဖှံသးဖှံအီၤမး, အိၣ်ဒီးအဝဲန့ၣ်တယံာ်တမီၢ်ဒီး 2 သီ 3 သီဒီး အမါမုၣ်ကီၤလံၢ်တဂၤန့ၣ် အတၢ်မၤသံသးဒီးအီၣ်ကဒီးသး, အီၣ်ဒီးသးအိၣ်ဒီးက့ၤအဃ့အကွဲန့ၣ် တၢ်တဲဝဲဒၣ် လၢခံန့ၣ်သးဝးန့ၣ် လဲၤခူၣ်လီၤလၢကထံပီၤကျါ, လဲၤခူၣ်လီၤလၢကထံပီၤကျါဝံၤအီၤဒ်န့ၣ် အတၢ်န့ၣ် အဝဲ သးဟဲကဲထီၣ်လၢထံပီၤတခိၣ်ဒီး သးဝးန့ၣ်ကဘၣ်သးအီၣ် တၢ်မ့ၢ်အီၣ်သးတတိၤဘၣ် ထံၣ်ဝဲန့ၣ်လၢသးသူၣ်ဖှံသး အဝဲသူၣ်ဖှံသးဖှံတကၠိလီၤ, ဟဲက့ၤပာ်တယံာ်တမီၢ်ဒီး မုၣ်ကီၤလံၢ်န့ၣ် အတၢ်အီၣ်ကဒီးဝဲ, အီၣ်ကဒီးဝဲဝံၤတဘျီဒီး အသ့အကါသ့ၣ်တဖၣ်န့ၣ်ဒီး သးဝးဒီးလဲၤထိၣ်လီၤထွံဖဲထံကျိပူၤန့ၣ်လီၤ. ထိၣ်လီၤထွံထံကျိပူၤဘျီဒ်န့ၣ် သးဟဲအိၣ်ဒီးဖံဖံတိၢ်နိတဂၤ, အဃိန့ၣ် ဖံဖံတိၢ်နိန့ၣ် အတၢ်ကွဲးသဲၣ်ဖးက့ၤသးမီလီၤဖျၢၣ်န့ၣ်ဒီး သးအိၣ်လၢမီလီၤပူၤတသ့လၢၤ, သးဘၣ်အိၣ်လၢတၢ်ချၢဒီးအီၤန့ၣ် သးမ့ၢ်ဟူသၣ်ဖျါယံာ်လီၤဒီး မုၣ်ကီၤလံၢ်န့ၣ်နၢ်ဟူ, ဘၣ်သးဝဲလၢယဝၤမ့ၢ်နၢ်ဟူန့ၣ် အတၢ်န့ၣ်ကမၤလီၤဖးဒီးအီၤကဲအံၤဒ်နုၤဒ်န့ၣ်ဘၣ်. အဃိန့ၣ်ဒီးတၢ်မၤသံသး အီၣ်ဝဲဒၣ်သးသွံၣ်န့ၣ်လီၤ. ကဲကဲကဲ, တဲဒၣ်ဒ်ယံာ်လံယံာ်လံ, တမံၤမံၤဒီးသးက ပက့ၤတခီတၢ်တဲအီၤ ယူၤဝဲလၢဃၣ်ဃၢၤ, ထိၣ်ကးကဲခံဘ့ၣ်န့ၣ် ယူၤတၢ်လၢဃၣ်ဃၢၤနၤ. နတၢ်ပိာ်ခွါန့ၣ်ကနၣ်ထံဒီးယၢ်ဟီ, တၢ်ဂ့ၢ်တၢ်ကျိၤခါဒ်အ့လီၤကလီၤတစဲးကွဲတမှဲးဖိနၤဧၢ, ခိးကွၢ်ခဲခဲဝဲဒ်အမဲာ်ဖးသရံးကအိၣ်ဒံးဧါနၤ, ဟဲက့ၤလံနၤ, ဟဲက့ၤ ဟဲက့ၤလီၤမံ မ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်တဂီၤဒီး ဝဲဟဲဆ့ၣ်နီၤဒီးလံနၤ, ကနၣ်စဘၣ်ထံနၤ ကနၣ်လီၤလံ ထိၣ်ကးကဲခံဘ့ၣ်န့ၣ် ဟဲဒီးလံနၤ, ဟဲလဲၤကွၢ်မုၣ်, တမံၤမ့ၢ်န့ၣ် သးအဲၣ်ဒိးသံကွၢ်ဆၢၣ်မဲာ်နၤထံၣ် ဒ်သိးလၢနသံယဲန့ၣ်, န့ၣ်မ့ၢ်ပှၤမ့ၢ် နက့ၤမူထီၣ်န့ၣ်ဒံးဧါ တၢ်န့ၣ်ပှၤမ့ၢ်မၤမူထီၣ်နၤ, မ့ၢ်လၢပှၤဂုၤပှၤဂၤဒီးမၤမူတန့ၢ်ဘၣ်, ဘၣ်ဆၣ်သနာ်က့လၢသးဝၤလၢသးကစၢ်လၢသးနာ်အီၤတဂၤန့ၣ် ဖဲသးဖုဟ့ၣ်သးလီၤအီၤလၢ သးတဂၤလၢအီၤတဂၤန့ၣ်, အဃိန့ၣ်န့ၣ် အမ့ၢ်အဲၣ်ဒိးလၢမၤမူထီၣ်ယၤန့ၣ်အီၤဒ်န့ၣ် အကဘၣ်မၤသံက့ၤဝဲအမါမုၣ်ကီၤလံၢ်မုၣ်တဂၤန့ၣ် ခီဖျိလၢအတၢ်အီၣ်ဘၣ်သးသွံၣ်သးသွံဒီး မၤမူဝဲမ့ၢ်ဝံၤ လဲၤမၤသံမ့ၢ်ဝံၤမး ဟဲက့ၤလူလီၤအသွံၣ်န့ၣ်ဒီး သးကမူထီၣ်န့ၣ်လီၤ. ဟဲက့ၤမူ ဟဲက့ၤဟံးန့ၢ်မုၣ်ကီၤလံၢ်န့ၣ် သွံၣ်ဘၣ်လူလီၤဖျီတီၤလီၤ, လူလီၤလၢနခီပူၤမ့ၢ် လၢနဃံနကွဲကျါလီၤ. လူလီၤတခါတခါဂ့ၤန့ၣ်လီၤ. မနုၤလူလီၤဖဲသးဃံသးကွဲကျါန့ၣ် သးက့ၤကမူၤထီၣ်က့ၤလီၤ. အတၢ်မ့ၢ်အဲၣ်သးသပှၢ်ကတၢၢ်မး ဘၣ်ဆၣ်သနာ်က့ဒီး တၢ်ဝဲတၢ်ခွဲးတၢ်ယာ်လီၢ်ခံကတၢၢ်တဘျီလီၤ. မ့ၢ်အဲၣ်သးဒီး အတၢ်ကမၤမူထီၣ်သး မ့ၢ်တအဲၣ်ဘၣ်လၢခံလၢလာ်ဒီး တစိၤလၢအတၢ်အိၣ်မူနွံစိၤနွံဃၣ် နွံစိၤမိၢ်နွံစိၤကွၢ်နာ်က့သ့ၣ်န့ၣ် ပတတိၢ်နီၣ်ဘၣ်လၢၤပသးလၢၤဘၣ်. အဃိန့ၣ် သးကဖျါသးယီၢ်စံးလီၤ. ဘျီဒုးတၢ်ဒီး မ့ၢ်တကျၢၤဘၣ်ဒုးတၢ်ဒီး နကဖျါညါသးကၠီလၢ နကဖျါညါ အဝဲဒၣ် သးယီၢ်စံးလၢနတၢ်န့ၣ် ကဲယူၤ ဝဲယူၤ အဝၤနၢ်ဟူလံ ပှၢ်နသူၣ်ဖှံသးဖှံလံနၤ ဘၣ်ပိာ်နၤ တဘျီညါဒီး မၤထီၣ်ဝဲဒ် မုၣ်ကီၤလံၢ်မုၣ်တဂၤန့ၣ် မၤဖုယမါညါတတီၤဝံၤတတီၤ တတီၤဝံၤတတီၤ ယမါဘၣ်တူၢ်ဘၣ်တၢ်ခီၣ်ဘၣ်တၢ်တဘၢဘၢအံၤ ဃးဃ့နၤ ပှၤဟဲက့ၤလံနၤ ဟဲက့ၤမိၢ်သးမးဟ့ၣ်ယိာ်လၢနၤ ဟဲက့ၤ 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 တအုးဒီးလီၤနီၤ တီၢ်လီၤတမံၤနၤ မံ မံ မံမုၢ်ဝါလီၤနၤ ပှၤ ဂဲၤထၢၣ်ဖီအီၣ်မ့ၤအီထံလၢၤဘၣ် ဖးပျဲၢ်ထုးထီၣ်ဝဲနၤပာ်ထီဘ့ၣ်နၤ ဖးပျဲၢ်ကျ့ထီၣ်ညါဂူၤတဂူၤ ဂူၤတဂူၤ ဂူၤတဂူၤ အ့လံတအ့ဒံးဘၣ် အ့လံတအ့ဒံးဘၣ် မုၣ်ကီၤလံၢ်ကွၢ်လီၤဒီး ဖလီၢ်ပာ်ဖုပှၢ် နကျ့နၤဖးထီတဘ့ၣ်လဲၤလိၤနကမၤမနုၤလီၤ ကးက့ၢ်ကးကိၣ်တဂ့ၤ, နၤဖးထီဒီးတၢ်အိၣ်ဒၣ်အနံၣ်ယံာ်လါအါလီၤထီၣ်တအံၣ်မနုၤတအံၣ် သးကဘၣ်ကျၢၤအ့ၣ်ထီၣ်ဝဲန့ၣ်တၢ်တဲအီၤ, အမါကွၢ်ဒီးတဘ့ၣ်ကစၢ် ကစၢ်ကစၢ်နၤ ကစၢ်ကစၢ်မၤဘၣ်, တဘျီန့ၣ်ပှၢ် ဖးပျဲၢ်ကျ့ဒီးကျ့, ကျ့ဒီးကျ့, ကျ့ဒီးကျ့, အ့ၣ်လံတအ့ၣ်ဒံးဘၣ်, အ့ၣ်လံတအ့ၣ်ဒံးဘၣ်နၤ ပှၢ်တုၤလၢကျ့ဝံၤလီၤဒီး အ့ၣ်တအ့ၣ်န့ၣ် ထဲးဝဲခိၣ်ဆူတဘိ, ပှၢ်ကလံၤဟဲပၠးကသု, ကသုတ့ၢ်လီၤတဲာ်ဝဲခိၣ်ဆူတဘိန့ၣ် ပီၣ်လဲၣ်တဲာ်တုၤဝဲနၤကနၣ်ခိၣ်လဲၣ် ပှၢ်နၤတဲာ်ခံကုာ်, ကွၢ်ဒီးဂ့ၤ, တဘျီန့ၣ်ဘျီဒီး ပှၢ်နၤဝဲဟဲက့ၤထီၣ်လၢမါအိၣ်နၤဧၢ, ဟဲက့ၤထီၣ်လၢမါအိၣ်န့ၣ် ဒီးမါတဲအီၤဒီး ဖလီၢ်ပာ်ဖုပှၢ်, ဒီးနကွၢ်မ့ၢ်ယမဲာ်သၣ်ဟ့ၣ်မးဟ့ၣ်ကတိၢ်ဒီးဘၣ်မနုၤလီၤ, ဘၣ်နီတမံၤဝဲလဲၣ် တဲဝဲဒၣ်, နကွၢ်မ့ၢ်နခီၣ်ထံးအါနမၤလီၤတဲဝဲဒၣ်, နမၤတဲာ်သဲးသၣ်တက့ၢ်ဝဲ, လၢမုၣ်ကီၤလံၢ်န့ၣ်ကွၢ်လီၤန့ၣ် ဖးပျဲၢ်တယါဒီးဝဲဒၣ်နၤဖးထီဖဲန့ၣ် ဖြး, ခိၣ်သၣ်ဃံတိညါဖြးနၤ, ဒီးခိၣ်သၣ်ဃံတိန့ၣ် တၢ်တဲဝဲဒၣ်ပှၢ် အဝဲမၤကတဲာ်ကတီၤပာ်ဝၣ်ပီၤဝံၤလံ, ဝံၣ်ဒီးလီၤဖဲဝၣ်ပီၤပူၤန့ၣ် သွံၣ်လီၤကၠီညါန့ၣ် ဝံၣ်မိၢ်ပှၢ်ထူတတဲာ်သး ဖီဖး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 နၤဧၢ, သွံၣ်လီၤလူလီၤလူဖဲဝၣ်ပီၤပူၤန့ၣ် ခံကပီၤနၤဧၢ, ဝၣ်ကျုၢ်ပီၤဖးဒိၣ်ဝဲ ဝၣ်ကျုၢ်ပီၤလံညါလၢပျၢၤဒီး ပှၢ်ခံကပီၤနၤ, ဘၣ်လီၤဃးဃဲဧါ ပှၢ်အဝဲဘျးလီၤဝဲဃဲ, တဘျီဒီးလဲၤခူၣ်လီၤက့ၤဝဲဒၣ်, မၤဝဲဒၣ်မုၣ်ကီၤလံၢ်န့ၣ် ကၠိၣ်န့ၣ်လၢတၢ်ဝဲဆါကျါဒၣ်ခူၣ်လီၤဘၢဘၢတဘၢဘၢဝံၤလီၤ, ထွံၣ်မ့ၢ်ဘၣ်သးဝး ထွံၣ်မ့ၢ်ဘၣ်သးအီၣ် ကွၢ်လၢထွံၣ်လီၤနၤန့ၣ် ထွံၣ်တၢ်ဂ့ၢ်တၢ်ကျိၤ မ့ၢ်သးတၢ်ဂ့ၢ်တၢ်ကျိၤဘၣ်, ပှၢ်နဟဲက့ၤမၤကဆှဲကဆှီဝဲဟံၣ်လီၤဒီး ပှၢ် တၢ်ဝဲဒၣ် မုၣ်ကီၤလံၢ်မုၣ်သွံၣ်ခံကပီၤန့ၣ် အဝဲလဲၤဝဲလၢသရိာ်နၤ, အဝဲလဲၤ လဲၤလဲၤတုၤဝဲသရိာ်န့ၣ် အဝဲလူလီၤဝဲဒၣ် မုၣ်ကီၤလံၢ်မုၣ်သွံၣ်န့ၣ် လူလီၤလူလီၤတုၤလၢလၢၢ်ခံကပီၤလၢာ်ဘျီန့ၣ် တပျၢ်ဖိန့ၣ် ပှၢ်အမါဃံအကွဲခါန့ၣ်, အဃိန့ၣ် ကလၢာ်လၢာ် ကလၢာ်လၢာ် ကၠိဖိန့ၣ် အညၣ်န့ၣ်ဟဲက့ၤထီၣ်ဘၢသးလံ ကၠီကဲး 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 ကၠီပျၢ်ဖိန့ၣ်ပှၢ် အမါန့ၣ်တၢ်တဲဝဲဒၣ်, ကဲထီၣ်မးမုၢ်ဒိၣ်ပှၤမုၢ်ဒီတဂၤန့ၣ် နလိၤနၢမူ နၢမူဒ်သိးဖီစဘဲနၤဧၢနၤ, ပှၤတဖျၢၣ်ပူၤလီၤတၢ်ဆ့ၣ်နီၤ ဂဲၤထၢၣ်ဆ့ၣ်နီၤန့ၣ် လၢဂဲၤထၢၣ်ဆ့ၣ်နီၤန့ၣ်နၤ ပှၤန့ၣ်ထံၣ်နီၤန့ၣ် သူၣ်ခုသးခုတမဲာ်ထံမဲာ်နိနၤ, တဘျီန့ၣ်လဲၤဖီၣ်ဃုဝဲအမါန့ၣ် တၢ်တဲအီၤပိာ်မုၣ်ပှၢ်ဧၢ နဝံသးစူၤ နဝံသးစူၤလီၤ လၢသးတသ့ၣ်ညါဘၣ်အဃိဒီးသးမၤကမၣ်ဘၣ်လီၤ အဃိန့ၣ် ပာ်ဒ့ၣ်ပာ်ကမၣ်သးတဂ့ၤ, အံၤဒုးပာ်ဝံသးစူၤလီၤ နသးမ့ၢ်သ့ၣ်ညါသးတမၤဘၣ် တလိၣ်ဘၣ် ပှၤဖုပှၢ်, အခီပညီန့ၣ် သးအဲၣ်ဒိးဟ့ၣ်နၤတၢ်ခွဲးတၢ်ယာ်, အဃိန့ၣ်လၢနဂီၢ်ဒီးတၢ်ခဲလၢာ်တစဲးခံဒံးဘၣ်, ဘၣ်ဆၣ်သနာ်က့နမ့ၢ်တမၤမူထီၣ်ဘၣ်သးဘၣ်ဒီး သးကပာ်လၢနၤန့ၣ် နတအဲၣ်သးနတကွံသးဘၣ်လီၤ. ခီဖျိလၢနဒုးနဲၣ်ပျးသးလၢနတၢ်အဲၣ်လၢနဟဲက့ၤမၤမူထီၣ်ယၤအဃိန့ၣ်ဒီး ယနာ်နၤဒံး အဃိန့ၣ် တၢ်ခဲလၢာ်ခဲဆ့န့ၣ် တပျီလဲဘၣ် သးတၢ်အဲၣ်နၤ သးအဲၣ်နၤလီၤ. ကဲကဲကဲ ပိာ်မုၣ်ပှၢ်ဧၢ မ့ၢ်တမံၤမံၤတမံၤမံၤဒီး ကဲ တဲအါတဲစှၤလီၤတဂ့ၤ ပက့ၤတခီ တၢ်တဲအပှၤဒၣ်လီၤဖးတၢ်တဘျုးနံၣ်တဘျုးလါလံနၤ ထံၣ်ဘၣ်နၤသူၣ်ခုသးခုသၢ, အဝဲပၢတၢ်မါန့ၣ်ဟဲက့ၤဝဲန့ၣ်နၤ, အံၤဒီးမါတဲအီၤဒီးပုၢ်သးယဲန့ၣ်တဂ့ၤန့ၣ်နၤ, အါ ပုၢ်တဂ့ၤလၢမါတဂၤလၢကဃၢမၤတၢ်န့ၣ်ဖဲလဲၣ် ဃၢဒိးန့ၢ်ကျီညါ 1 ကံလိဒီးတမ့ၢ်ဝဲလဲၣ်နၤ ပှၤဟဲက့ၤပုၢ်, မၤဘၣ် အဝၤပုၢ်ဒီးပုၢ်န့ၣ် ဟဲက့ၤန့ၣ်, ဟဲက့ၤဟဲက့ၤတုၤဖဲဟံၣ်လီၤဒီး ဒီးဘျီ န့ၣ်မုၣ်ကီၤလံၢ်မုၣ်န့ၣ်မး, မုၣ်ကီၤလံၢ်မုၣ်န့ၣ် ကးရ့ လဲၤလၢကစၢၢ်ကျၢ ယဆၢလၢပျုၤခီၣ်ဖးယံာ်လံတဝဲ, ဒီးနမၤက့ၤကၠိၣ်ဃီလီၤ, ကၠိၣ်ကၠၢ်ကး ကလဲၤခူၣ်လီၤဘၢဘၢတဘၢဘၢဝံၤလံ ဒီးမၤဘၣ် ဒီးနသးမုာ်အီၤ နမၤသ့မုၣ်ကီၤလံၢ်မုၣ်န့ၣ် တၢ်နအိၣ်လီၤတဘျုးနံၣ်ဘျုးလါဒီး, အါ အိၣ်လီၤတဘျုးနံၣ်ဘျုးလါနာ်က့သ့ၣ် သးတမံဘိးလီၤနီတဘျီ သးသ့ၣ်ညါလီၤ တၢ်ဒီးတမ့ၢ်နၤဘၣ်န့ၣ် သးသ့ၣ်ညါကဒၢကဒၢ တၢ်မၤဒ်န့ၣ် သးတသ့ၣ်ညါလီၤတံၢ်ဘၣ်ဒီး သးဟးမၤကျီညါကၠိတသ့ဒီးယဲဘၣ်, မံလၢကဘၣ်နမံနမုာ်ယဲဘၣ် ဒီးကပၢနၢဒီးဟုဟုဟု နၢတၢ်န့ၣ်ဆူၣ်ဒီးန့ၣ်ပယိၣ်လိၤဒံးဒီး ပယိၣ်လိၤန့ၣ်နၢမူဒီး တၢ်မၤလၢညါပယိၣ်လိၤတအိၣ်ဘၣ်မး ကဲ တမံၤမံၤတမံၤမံၤဒီး ပိာ်မုၣ်ပှၢ်, အဃိန့ၣ်ဒီး ပလဲၤဟးလၢမိၢ်ပၢ်အိၣ်တဘျီ, ဒီးလဲၤလဲၤသ့ဒၣ် ပကဘၣ်လဲၤမၤဂ့ၤမၤဝါသးနီတစဲးဖိဒံး, တဘျီလၢကွဲထီၣ်ဝဲမါစုန့ၣ်လဲၤန့ၣ် လဲၤလဲၤတုၤဖဲခီၣ်ထံးကိး အၢမိၢ်, အၢပၢ်, အၢ ဟီလီၤဖိခွါ, မိၢ်ပၢ်ကွၢ်လီၤ ဟၢ ဒီးဖျီၣ်နၤန့ၣ်, နဟဲက့ၤကွဲလၢမုၣ်ကနီၤဃၣ်ဃၢၤဒီး နမါတဂၤန့ၣ်မး, တဂၤန့ၣ်မ့ၢ်ယမါမးတဝဲဒၣ် ပှၤကညီဆါကျါဒါမုၢ်သ့ၣ်ကျုး ဆါကျါဒါလီၢ်ကီၢ်ရ့ၣ်, အမိၢ်တဟဲက့ၤထီၣ်က့ၤထီၣ် နဒုးတၢ်ဂ့ၢ်တၢ်ကျိၤကဲသိးနၤန့ၣ်, အဝဲလဲၤထီၣ်ဝဲန့ၣ် ဒီးမုၢ်ဝါခံဂၤန့ၣ်, လဲၤထီၣ်တုၤဘျီဒုန့ၣ် အမိၢ်သံကွၢ်လီၤဝဲတဲပၠးဝဲတၢ်ဂ့ၢ်တၢ်ကျိၤန့ၣ် တီဘၣ်တီတီဘၣ်တီလၢဝဲကိးလီၤဝဲဒၣ်လူၢ်သးန့ၣ် ဟဲဖျါန့ၢ်တၢ်ပိာ်မုၣ်တဂၤအံၤလီၤ. သးတဲနၤဂ့ၤအဝါန့ၣ် ဒီးမ့ၢ်မၤလၢတၢ်တဂၤဒီး ကိးညါဝဲမၤလၢညါတဂၤဒီး မ့ၢ်သ့ကုာ် မ့မ့ၢ်မ့မ့ၢ် ကၢ်ပျံၤ မ့မ့ၢ်မ့မ့ၢ် အတၢ်န့ၣ်, အမဲတရီတကဲပိာ်တူ မဲာ်ချံတကျ့ကဲမနုၤလဲၣ် အတၢ်န့ၣ် မဲာ်ချံခံဖျၢၣ်န့ၣ် ဖီလီၤသးဘိကတုၤလံဒီး အသူသူခံဖျၢၣ်န့ၣ်, မၤဒဲမုၣ်လၢတဂၤဒီး စီဆှံဝဲစဲးဝဲဒီး အမံၤပှၢ်ဟဲလဲၣ်လဲၣ်လဲၣ်, တဲပၢ်မုၣ်နီၤ မ့ၢ်မ့ၢ်ကွၢ်ထံဝဲနၤတဘျီဖိ, အမိၢ်န့ၣ်ကွၢ်ထံဝဲဒၣ်န့ၣ် အစုအခီၣ်န့ၣ် စုနၢတစုခီၣ်နၢတစဲးန့ၣ်, ဒီးအဝဲမ့ၢ်နံၤဒ်န့ၣ် နပှၢ်စ့တံၢ်နဘူၣ်လီၤထီခိၣ်, ဒီးဒဲမုၣ်တဂၤတခိၣ်ညါဝဲ တလိၣ်ပျဲဖံးပျဲမၤတဂ့ၤဘၣ်တဂ့ၤ အိၣ်ဒီးဝဲန့ၣ်ခံသီသၢသီလီၤန့ၣ် မ့ၢ်တဲလၢဖုၣ်န့ၣ် အမါတဲအီၤ မ့ၢ်ဘၣ်ပိာ်မုၣ်ပှၤ ပိာ်ဖုပှၤ, အံၤဒီးသးလီၤဖးဒီးသးဖံဖံတိၢ်နိလၢညါဒုး သးအိၣ်လၢၤဘၣ်တတီၤဖိယဲနၤ သးကက့ၤဟးလၢအိၣ်တဘျီမးကသ့ဧါ, သ့သ့သ့, သးမ့ၢ်က့ၤဒုး တမံၤမံၤတမံၤမံၤဒီး သးကက့ၤယုာ်နၤ သးတပျၢ်လိာ်နၤတဂၤဘၣ်တဝဲ ဘျီညါဒုး သးတပာ်တ့ၢ်ကြီနၤတဂၤလၢၤဘၣ်. ဒီးမိၢ်ဝၤခံဂၤန့ၣ် ဒၢးထီၣ်လ့ၣ်ဒီးလဲၤ, လဲၤလဲၤတုၤဝဲဖံဖံတိၢ်နိတဝီန့ၣ်ဒီး ဝဲပှၤဒူဖိတဝီဖိကွၢ်ဒီးဖျီၣ်, ဒီးတၢ်ပိာ်မုၣ်ဂၤဒီး ပှၤတဲပှၤမၤသံအီၤဝံၤလံဒီး ဟဲက့ၤထီၣ်ဖျီၣ်နၤ, ဝဲတနီၤနီၤလဲၤဆံကွၢ်လံ, က့ၤတုၤဝဲဖံဖံတိၢ်နိဟံၣ်လီၤကိးဝဲဖံ, ဖံဖံတိၢ်နိ ဒီးမဲာ်ထံမဲာ်နိ နီၣ်ဘၣ်လံၤမုၣ်ကိးမုၢ်နံၤနၤ, ဒီးဖီလီၤတၢ်လံၤမုၣ်, ဒီးဘၣ်ယၤတဲမ့ၢ်ဘၣ်ယၤစံးမ့ၢ်အီၤသံလံမ့ၢ်အီၤ, ဒီးသံလံ, ဒီးနသံလံဒီးနဟဲက့ၤကလီၤဖံတဲနၤန့ၣ် နကဲထီၣ်တၢ်ဝံတၢ်ကလၤတဲပြဲၢ်မ့ၢ်ဝဲလီၤ. မ့ၢ်ဘၣ်ဖု ဖံဧၢ တဝဲဒၣ်သးဝၤန့ၣ် မၤသမူထီၣ်က့ၤသး အံၤမးသးဝၤတဝဲ, ကွၢ်အီၤ နဝၤဒိၣ်ဘၣ်ခွါစံမၢနၤမနီၤ လၢကျိၤလၢကျါ, ဒီးတၢ်ဂ့ၢ်တၢ်ကျိၤန့ၣ်ကဲလီၤဖံတဲ, ဖံဒီးတယာ်တၢ်ခိတၢ်ခံတဘၣ် စးထီၣ်မ့ၢ်လၢဝၤက့ၤကွဲနၤဒီး ဖံမံတန့ၢ်အီၣ်တန့ၢ် တန့ၢ်လၢၤဘၣ်, လဲၤဖံးလဲၤမၤတၢ်တမုာ်လၢၤဘၣ်, တၢ်သ့ၣ်နီၣ်ဘၣ်လၢနၤယဲ တၢ်ဖံဆိကမိၣ်ဃဲးဃဲးဒီး ဖံဖံတၢ်ကမၤက့လီၤ, လၢဖံဖံတၢၢ်က့ၤဘၣ်နမီလီခီကုသဲဖးန့ၣ်, ဖံဧၢ တၢ်ဝံၤန့ၣ်ဝံၤအီၤ ပာ်ဒ့ပာ်ကမၣ်တဂ့ၤ, သးဒီးဆိကမိၣ်ဆိကမးသူၣ်ထီၣ်သးဖျိးနၤတၢ်နီတမံၤဘၣ်, သးသ့ဝံၤန့ၣ် တၢ်ဝဲဒၣ်မုၣ်ကီၤလံၢ်မုၣ်န့ၣ် ကိးတရံးဝဲသးကိာ်ဘိ မၤဒီၣ်တိၤသးကိာ်ဘိန့ၣ် သးသံဒံးအဃိန့ၣ် သးဝၤန့ၣ် တဲပၠးတီဘၣ်တီအီၤ တၢ်လၢညါတၢ်သူတၢ်ဖိ တဲပၠးနၤကသ့ၣ် ကဲတၢ်မုၢ်ဆ့ၣ်မုၢ်ဂီၤလီၤနၤ တၢ်သူတၢ်ဖိဒီး, နတဲလၢခါခါအံၤ ပှၤဆိကမိၣ်တဲပြဲၢ်ဟဲက့ၤဝဲဒီး ဒီးဖုမ့ၢ်သ့ၣ်ညါယဲန့ၣ် ကိးညါဝဲဖံဧၢ, ဒီးဖံဧၢ မံၤမ့ၢ်ဒီး အဝဲမ့ၢ်တ့ၢ်ဒီးဖံဖဲန့ၣ်တနၤ, မုၢ်ဝါထီၣ်လီၤဖံဧၢ မံၤမ့ၢ်ကက့ၤဆိဒီးယတပဲာ်အီၤ နကက့ၤအိၣ်ဒီးသးလၢန့ၣ်က့ဧါ, လၢဘၣ်ဖံလံတဝဲဒၣ် ဖံမ့ၢ်သ့ၣ်ညါလၢနအိၣ်ဘၣ်လီၢ်မုာ်လီၢ်ခုၣ်ဒီးနဝၤမ့ၢ်အဲၣ်မ့ၢ်ကွံနၤယဲန့ၣ် ဖံဖံဒ်သးမုာ်လီၤဖံတဲ, အဃိန့ၣ်တၢ်ဖံဒ်အဒူၣ်တဝီဟံၣ်ဃီအီၣ်ဖဲလၢလၢညါလဲၤလံ လၢညါလၢနီၢ်ဆံးခါလံလံလံ ဖံကအိၣ်ထီၣ်ဖဲလီၤ, ဘၣ်ဆၣ်သနာ်က့ဒီး တမံၤမံၤတမံၤမံၤ နမ့ၢ်ချုးမ့ၢ်ဒၣ်ဟဲက့ၤအိၣ်သကိးဖံဒ်ယဲအီၤ ဖံမ့ၢ်ကက့ၤဆိဒီးတပဲာ်ဒီး ဒီးမိၢ်ဝၤခဲန့ၣ် ဝဲကလီၤထီၣ်က့ၤဖံဘၣ်လီၤဝဲဖံမံမုၢ်နီၢ်နီၢ်လီၤ ဟဲက့ၤနၤ ဟဲက့ၤ ဟဲက့ၤတုၤဝဲဟံၣ်န့ၣ် ပမ့ၢ်တဲမး, စးထီၣ်ဖဲမုၢ်တနံၤဒီးခါဆူညါန့ၣ် အဝဲသ့ၣ်ဒီမိၢ်ဝၤခဲန့ၣ် အိၣ်ဝဲဒၣ်ပှဲၤဒီးတၢ်မုာ်တၢ်ခုၣ်လၢကျဲလၢဒၣ်လၢခံဒီးက့ၤဟးအိၣ်သကိးဒၣ်ဖံအသ့ၣ်တဘျီဘျီ ဘျီဘျီလီၤ. ယံာ်ထီၣ်ယံာ်ထီၣ်ထီၣ်ဒံးဘၣ်ဖိဒီး အိၣ်မူဆိးပၢၤဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢနီၢ်လူၢ်သး, နီၢ်လူၢ်သးနၤနီၤ, မ့ၢ်တၢ်တဲတဖျၢၣ်ဒ်မ့ၢ်ကမုာ်ဧါ, တမုာ်ဘၣ်ဒီး တယာ်တဘၣ်ဘၣ်နီၤ ဒီပုၢ်ဒီဝဲၢ်သ့ၣ်, ဒိးသ့ၣ်နီၣ်ပှၤကနၣ်တၢ်ဖိလီၤ. တနီၤနီၤဒီးကနၢ်ဟူဘၣ်ဝဲလံ, တနီၤနီၤတနၢ်ဟူဘၣ်ဝဲဒံးဘၣ်, တနီၤနီၤကနၢ်ဟူဘၣ်တကုာ်တကျီ, တနီၤနီၤနၢ်ဟူဘၣ်တလီၤဂာ်ဘၣ်ဒီး အိၣ် တၢ်တဲဒီးပှၤတဲအါဂၤဒီးအါမံၤ, အဃိန့ၣ်ဒီး တမံၤမ့ၢ်ဒီးတဲလီၤတိၢ်လီၤတဲကူမူမးမ့ၢ်ဒီးဝံသးစူၤ, ဘၣ်ဆၣ်သနာ်က့ဒီး တချုးလၢမၤကတၢၢ်လီၤန့ၣ် ဒ်သိးတဲဘၣ်နသုအသိးန့ၣ်, မ့ၢ်ဘၣ်ဃးလၢဖိဒံဖါသၣ်ခါခါဒီး ပှၢ်နၤကုကယၤမ့ၢ်မူနီၤ, ကီၢ်န့ၣ်ဖိသၣ်ဒီးဆိးက့ညီရၤမးနီၤ ကလံၤတဲမနုၤတဲယဲ ပှၤသူၣ်က့သးပှၢ်နာ်ကသ့ၣ် ဘၣ်ကုကယၤလီၤယဲလီၤ, တၢ်လၢတၢ်ဆူးတၢ်ဆါဒီး ယွဲပှၤသူၣ်က့သးပှၢ် သူၣ်ဘီၣ်သးစၢ်ဖိဒံဖိသၣ်ဘၣ်, အဃိန့ၣ်မံၤမ့ၢ်ဒီးလၢတၢ်သူၣ်ကိၢ်သးဂီၤအါ ဟ့ၣ်ပလီၢ်သု, အဃိန့ၣ်မံၤမ့ၢ်ဒီးတၢ်ဆၢကတီၢ်လၢာ်လံ ပကမၤပတုာ်ဆိဘၣ်ယဲပှဲၤပှဲၤအံၤလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါမ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.